FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤ, အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၣ်သုလၢ ဘၣ်ဃးဒီးကညီတၢ်ဃဲၤပူတဖျၢၣ်နၤနီၤ, တၢ်တဲဖျၢၣ်န့ၣ် ကဲဒၣ်တၢ်တဲယိယိလီၤ. ယယုၢ်တၢ်ခိၣ်တီလၢ ဖိၣ်ဃဲမုၣ်ဖိ, ဖိၣ်ဃဲမုၣ်ဖိနီၤနီၤ, တၢ်လၢဖိၣ်ဃဲမုၣ်ဖိတဖျၢၣ်န့ၣ် ဟဲဒီးလၢဒ့မုၣ်လၢအိၣ်ဝဲတဘျီန့ၣ် အဝဲဆှၢန့ၢ်ဝဲအစှၤသၢနဖီနွံန့ၣ်နီၤ. အဃိဒီးမ့ၢ်ဘၣ်ဃးလၢပှၤကညီတၢ်ဃဲၤပူတၢ်တဲသ့ၣ်တဖၣ်ဒီး ကလီၤဃာ်သးဒီးကအိၣ်တနီၤ, ဒီးပှၤကညီလၢကနၣ်ဟူဘၣ်ဝဲဒီးကအိၣ်တနီၤနၤနီၤ. အဃိန့ၣ် တမံၤမံၤမ့ၢ်မ့ၢ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤဒီးဖိၣ်ဃဲမုၣ်ဖိန့ၣ်လီၤနၤနီၤ. ပှၤတဲစိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ပှၤနီၢ်ဒီမါဝၤအိၣ်ဝဲဒၣ်ခံဂၤ, ပှၤနီၢ်ဒီမါဝၤခံဂၤန့ၣ် တၢ်တဲဝဲဒၣ် အဲၣ်ဒိးသးကွံဒီးသးဂ့ၤမးနၤဧၢ. တၢ်မၤကဲဒၣ်ပှၤကညီလၢ ပှၤနီၢ်ဖှီၣ်နီၢ်ယာ် ပှၤမၤလၢဂီၤအီၣ်လၢဟါန့ၣ်လီၤ. တၢ်မၤဒီး စးဒၣ်မ့ၢ်လၢအထီၣ်ပှၢ်န့ၣ် တၢ်တဲဝဲဒၣ် အဒံၣ်အဖိန့ၣ် တအိၣ်ဝဲဒၣ်နီတဂၤဘၣ်. တဘျီဒီးအဝဲသ့ၣ်သ့ၣ်ခံဂၤန့ၣ် ဆိၣ်လီၤခိၣ်ဒီးမၤကစုအီၣ်ကစုမၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ပှၤမၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ် တနံၣ်ဘၣ်တနံၣ် တလါဘၣ်တလါဘျီဒီး ပှၤဘၣ်တနံၤန့ၣ် အမါဒုးပဒိးပဒ့ၣ်ထီၣ်တၢ်လံနၤဧၢ. ပှၤနၤတမ့ၢ်ဘၣ် တၢ်တဲအီၤပိာ်ဖုပှၢ်, ပခံဂၤဒီးပထီၣ်ပှၢ်တၢ်အံၤ တဘျုးနံၣ်တဘျုးလါလံဒီး ပဒံၣ်တအိၣ်ပဖိတအိၣ် ပကမၤနီၤကဲလဲၣ်နတၢ်အံၤ. တၢ်မၤစးထီၣ်လၢပထီၣ်ပှၢ်ဒီး ဘၣ်ယၤပသမူသကိးလၢထီၣ်ပှၢ်တပူၤဃီလၢပှၤသ့ၣ်တဖၣ်န့ၣ်ဒီး အဒံၣ်အဖိအိၣ်စံၣ်ဂဲၤလိာ်ကွဲကိးမုၣ်ကိးပၢ်သ့လံ. တကးဒံးဘၣ်န့ၣ် တနီၤနီၤလၢ ပှၤကညီလၢသူၣ်ဘီၣ်သးစၢ်လၢပလီၢ်ခံတရၢၢ်န့ၣ်ဒီး အံၤထီၣ်ပှၢ်ဖိအိၣ်ဒီးလံ. မ့မ့ၢ်လၢပခံဂၤမ့ၢ်ဘၣ်ဒီးက့မတၤဒ်လဲၣ်, မ့ၢ်ပတၢ်ဒဲးတိၢ်တၢ်ဒဲးဘးအိၣ်တကၠိၣ်ကၠိၣ်ဟီဧါ, ဒီးပထီၣ်ပှၢ်တၢ်အံၤဒီး ပဖိတအိၣ်နီတဂၤဒ်မၤတဘၣ်ဘၣ်, တဲဝဲဒၣ်လီၢ်ကီဖိဒုးလီၢ်ကီဖိနၤ တၢ်ဘၣ်မၤကဲလဲၣ်. တဘျီန့ၣ် အဝၤတဲအီၤဒုးတယာ်တဘၣ်ဘၣ်, တၢ်တဲအီၤပိာ်မုၣ်ပှၢ် သးနာ်က့သ့ၣ်သးဂုာ်ကျဲးစၢးတ့ၢ်လဲၤလိာ်ယံၤလီၤ တန့ၢ်ဘၣ်လီၤ တကဲထီၣ်လၢမၤတဘၣ်ဘၣ်နၤ. တမ့ၢ်ဘၣ် တၢ်တဲအီၤပိာ်မုၣ်ပှၢ်, တၢ်မၤလၢအိၣ်တနံၤန့ၣ် အဝဲဒၣ်ကလဲၤမၤစၢၤဝဲဒၣ်ယဒိၣ်ဖုဂၤနၤ, အတၢ်ဖံးတၢ်မၤတၢ် ပှၤလၢညါမ့ၢ်ကိးဘုကိးဟုန့ၣ် ကိးဒီးကိးကၣ်မး တဲဧါ, မၤစၢၤဝဲဝံၤလီၤသးလဲၤမၤစၢၤန့ၣ် သးတဲသကိးဘၣ်ဃးလၢအဝဲဒၣ်သးဒံၣ်သးဖိ သးဖိသးမါဂ့ၢ်ကျိၤလီၤ. သးတကိးတဲသးလၢဒီးနထီၣ်ပှၢ်တၢ်ဖးယံာ်ဒ်နဒံၣ်တအိၣ်နဖိတအိၣ်နီတဂၤ နမၤယဲလဲၣ်. အဃိန့ၣ်ဒီး ယတဲအီၤလၢယမၤတဘၣ်ယံၤဘၣ်, တၢ်ဂုာ်ကျဲးစၢးနာ်က့သ့ၣ်မၤတဘၣ်လၢတၢ်တဟ့ၣ်ဘၣ်ဘျီလၢမၤဘၣ်တဲဝဲ, ယတဲအီၤယဲန့ၣ်မး. တဘျီန့ၣ်သးဒိၣ်ဖုန့ၣ် အတၢ်တဲသးလၢဟ့ၣ်ဂံၢ်ဟ့ၣ်ဘါသးလၢ ဟ့ၣ်ကူၣ်ဟ့ၣ်ဖးသးလၢတဲဝဲဒၣ်လၢသဝီဃၢၤန့ၣ် အိၣ်ဒၣ်ဒီးဖုချၢၣ်ဖးဒိၣ်တခိၣ်နၤ, ကွၢ်ချၢၣ်ဖးဒိၣ်တထူၣ်န့ၣ်ဒုး နလဲၤဃ့ဒၣ်ဒ်အါတက့ၢ်ဒ်လၢထီၣ်ပှဲၤထီၣ်ယံၤလီၤ. ဘၣ်မနုၤဃိလၢတၢ်တဲအခ့ဖဲန့ၣ်ဆၢကတီၢ်ခါန့ၣ် ဒ်သိးတၢ်ဘူၣ်တၢ်ဘါလၢခရံာ်ဖိဘၣ်သီခါသ့ၣ်မတၤဒုး တၢ်တဲတအိၣ်ယံၤဘၣ်, အိၣ်ဒီးပှၤဘၣ်တၢ်သ့ၣ်ခိၣ်မုၢ်ဃါ တနီၤနီၤတၢ်စူၢ်တၢ်နာ်အိၣ်ဒၣ်တၢ်သ့ၣ်တီတီန့ၣ်လီၤ. အဃိန့ၣ်ဒီး မါတဲအီၤဒီးမ့ၢ်န့ၣ် ဒီးမ့ၢ်ဘၣ်ဃးလၢချၢၣ်ဖးဒိၣ်တခိၣ်န့ၣ်အိၣ်ဖဲလဲၣ်တပၤလီၤ. ဘၣ်တဲဖိစၢ်န့ၣ် သဝီတဖျၢၣ်ဃီနာ်က့သ့ၣ်ဒုး တၢ်လၢတၢ်ဖံးတၢ်မၤဒုးဟးတချုးက့ၤတချုးယံၤဘၣ်. သးဒိၣ်ဖုန့ၣ် တဲဝဲဒၣ်အိၣ်တၢ်လၢဝဲလ့ၣ်န့ၣ်တကပၤန့ၣ် တၢ်တဲအီၤ, မ့ၢ်ဒ်တမံၤမံၤမ့ၢ်မ့ၢ်ဒုး ခဲမုၢ်ဆ့ၣ်ဒုး ပကလဲၤဃ့ဝဲန့ၢ်ဝဲပဖိတဘျးဖိမ့ၢ်ကန့ၢ်ယၤတၢ်တဲအီၤ, မ့ၢ်န့ၢ်တန့ၢ် တန့ၢ်အီၤဒီးမၤတဘၣ်ဘၣ်. တဘျီန့ၣ် အဝဲသ့ၣ်သ့ၣ်နီၢ်ဒီမါဝၤခံဂၤန့ၣ် တဲဝဲဒၣ်ပတုၤလၢဖံးတၢ်မၤတၢ်ဝံၤလီၤ ဟဲက့ၤဝဲလၢကစၢ်ဟံၣ်ကစၢ်ဃီန့ၣ်, ဟဲက့ၤတုၤန့ၣ် ဖီအီၣ်တ့ၤအီၣ်တၢ်အီၣ်မ့ၤအီထံဝံၤ မုၢ်ဘၣ်လီၤဒီးမံဒီးဝဲန့ၣ်, မံ မံမံမံတဲလၢဖုန့ၣ် ပှၢ်မုၢ်ဝါထီၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ်, ဒီမါဝၤခံဂၤန့ၣ် တၢ်တဲဂဲၤထၢၣ်ဖီအီၣ်တ့ၤအီၣ်တၢ်လံ, ပှၢ်ဒ်သိးလၢကလဲၤလုၢ်ထီၣ်တၢ်ပာ်ထီၣ်တၢ်နၤဧၢ, ဘိၣ်နဝဲမ့ၢ်ဘၣ်ဃးလၢမ့ၤဘိၣ်ထံဘိၣ်ဒီး တဲမးဒီးဆီချီမနၤချီနၤ ဒီးကိၣ်ဖိနီၢ်ဖိ, ပှၢ်တုၤလၢဝဲကတဲာ်ကတီၤထီၣ်ဘၣ်တၢ်ဖိတၢ်လံၤဖဲကီၢ်လဲၤပူၤဝံၤတဘျီဒီး, ပှၢ်မုၢ်ဝါထီၣ်တၢၢ်, မုၢ်ဝါထီၣ်တၢၢ်ဘျီန့ၣ် တၢ်တဲဝဲဒၣ် ပှၢ်တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွဲးဒၣ်သးကဲပိာ်မုၣ်ပှၢ် တဲဝဲဒၣ်ပလဲၤတခီတၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤ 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 လဲၤတုၤလၢချၢၣ်ဖးဒိၣ်တခိၣ်န့ၣ် အခီၣ်ထံးဘျီဒုန့ၣ်, အိၣ်ထံၣ်ဘၣ်ဃးလၢချၢၣ်ဖးဒိၣ်တခိၣ်န့ၣ် အခီၣ်ထံးဒု မ့ၢ်ပနဲဧါ မ့ၢ်တၢ်အီၣ်တၢ်အီဧါ မ့ၢ်ဖိထံဖိဧါ သ့ၣ်ဖိမ့ၢ်ဖိဧါ ပှၢ်ဒီဒူၣ်ဒီထၢ, တဲဖိစၢ်န့ၣ် ဘၣ်ဒီးပှၤကဟဲဃ့ထီၣ်တၢ်သ့ၣ်ဒီဒူၣ်ဒီထၢညါက့ တဘျီဒု ကွၢ်လၢပှၤကူပှၤကညီဝံၤလံစ့လံဘျီန့ၣ် ပှၤက့ၤလဲၤလီၤဒု အဝဲသ့ၣ်သ့ၣ်နီၢ်ဒီမါဝၤခံဂၤန့ၣ် လဲၤပာ်ထီၣ်ဝဲဒၣ်တၢ်ခိၣ်တၢ်နၢ် မ့ၢ်ဖိထံဖိသ့ၣ်ဖိမ့ၢ်ဖိဆီချီဖိမနၤချီဝံၤလီၤန့ၣ်, ဒီးမိၢ်ဝၤခဲန့ၣ် ထူဖးသးကမျၢ်လံ, ကဲ တၢ်ထံတၢ်တီကစၢ်ဧၢ, ဖုချၢကစၢ်ဧၢ, အအံၤဒ်သးဟဲဝဲဒၣ်လၢနအိၣ်န့ၣ် သးတဃ့နၤလၢတၢ်ဂုၤတၢ်ဂၤတၢ်လီၤတိၢ်လီၤဆီတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ပနီၢ်ဒီမါဝၤခံဂၤဒ်စးထီၣ်လၢပထီၣ်ပှၢ်န့ၣ်ဒီး ပဒံၣ်တအိၣ်ပဖိတအိၣ်နီတဂၤဘၣ်. ပှၤကညီလၢထီၣ်ပှၢ်တပူၤဃီလၢပှၤသ့ၣ်မ့ၢ်ဂ့ၤ, ပှၤကညီထီၣ်ပှၢ်လၢပလီၢ်ခံသ့ၣ်မ့ၢ်ဂ့ၤ, ယအိၣ်ဒီးအဒံၣ်အိၣ်ဒီးအဖိ, ဝဲဒၣ်ပခံဂၤဒီးပဖိတအိၣ်နီတဂၤအဃိန့ၣ် ပလိၣ်ပဖိနီတဂၤသ့မး. အဃိန့ၣ် ပိာ်မုၣ်အပိာ်ခွါ ကွၢ်ဖဲသုနတၢ်သူၣ်ကညီၤသးကညီၤအိၣ်ဝဲဒီး နဟ့ၣ်အီၤမ့ၢ်သ့ နဟ့ၣ်အီၤတထံၣ်ဝံသးစူၤလီၤ. အဃိန့ၣ်ဒီး အံၤဒီးပအိၣ်ဒၣ်ပခံဂၤဒီး ပဖိတအိၣ်ဘၣ်ဒီး မ့ၢ်တုၤလၢပမ့ၢ်သူၣ်က့သးပှၢ်လီၤဒီး မ့ၢ်ပမၤတၢ်တဘၣ် ပမၤတၢ်တဖိအံၤဘၣ် ဖုချၢ ဝါ, ထူကဖၣ်သးကမဲာ်တၢ်ဝံၤလီၤန့ၣ် ကလံၤဟဲအူထီၣ်ဃူ, ပိၢ်စၢ်န့ၣ်ဒီး တၢ်တူၢ်လိာ်တၢ် တၢ်ထူကဖၣ်သးကမဲာ်နၤဧၢ, တဘျီဒီးဝဲထူကဖၣ်သးကမဲာ်တၢ်ဝံၤလီၤ ကဲ တၢ်တဲအီၤပိာ်မုၣ်ပှၢ် ပက့ၤတခီ တၢ်တဲအီၤ, တဘျီန့ၣ် ဒီမါဝၤခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဒီးပဟံၣ်န့ၣ် ဘိၣ်ဒီးမ့ၤဘိၣ်ထံဘိၣ်ဒီးလဲၤဒီးဝဲလၢဃုာ် လဲၤဒီးဝဲလၢသံၣ်န့ၣ် တၢ်မၤကဘၣ်လဲၤလၢဃုာ်ဒီးကဘၣ်လဲၤဖးယံၤဖိညါကဲး ဒီးအတီၤဒဲဖဲတဝီဃုာ်န့ၣ် ဝဲနၤတၢ်တြၢန့ၣ် လဲၤဒီးဖဲဃုာ်ပူၤန့ၣ် ဖံးတၢ်မၤတၢ်သူၣ်ဖှံသးဖှံတပှၢ် ဒီမါဝၤခံဂၤန့ၣ် ဆၢမုၢ်လၢ်ဝဲဒၣ်လၢအတၢ်ဃ့ထီၣ်ဒီး ပှၤကမၤလၢပှဲၤန့ၣ်ယလီၤ. တဘျီန့ၣ် ဖံးတၢ်မၤတၢ်ပၢၢ်တုၤလၢမုၢ်ဘၣ်လီၤလီၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲန့ၣ် ဖီတဲတၢ်မ့ၢ်တဲလဲၤဖုန့ၣ် မၤကဒံမၤကဒါ မုၢ်ဟါကဒီးန့ၣ်တဟါနၤ, မုၢ်ဟါကဒီးန့ၣ်တဟါန့ၣ်န့ၣ် ဒီမါဝၤခံဂၤန့ၣ် မံ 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 မံဒီးတၢ်န့ၣ် တၢ်တွဲကဘၣ်ဒီးလၢဖးဖီမုၢ်တကွၢ်မုၢ်နၤဧၢ, အဝဲသ့ၣ်သ့ၣ်နီၣ်ဒီမါဝၤခံဂၤန့ၣ် တၢ်မံမီၢ်န့ၣ်ကျီၤလီၤသးနၤ, ဒ်သိးသိးဝဲတဖျၢၣ်ဃီန့ၣ်, မ့မ့ၢ်လၢအမါတၢ်န့ၣ် မံမီၢ်ဒၣ်လၢ တဲဝဲဒၣ်အလဲၤဝဲလၢကျဲန့ၣ်, အထံၣ်ဒီးလၢဖီန့ၣ်ခံဖီနၤဧၢ, ပှၤဖီခံဖီန့ၣ် တၢ်နၢမူဝဲဂ့ၤမးနၤ, တဘျီန့ၣ် အဝဲလဲၤဖီၣ်ထီၣ်ဖီခံဖီန့ၣ် နၢမူဒၣ် ပှၤနၢထီၣ်ဝဲဒၣ်န့ၣ်, ပှၤဖီခံဖီဒုးနၢမူဒုးနၢမူနၤ, တၢ်မၤအနၢမူဒိၣ်တဖီ နၢမူဆံးတဖီနၤ, တၢ်လီၤတိၢ်လီၤဆီယဲ, ဝဲမ့ၢ်တဲလၢဖုန့ၣ် ဝဲပၢၢ်တုၤလၢမုၢ်ဝါထီၣ်လီၤဒီး ဆ့ၣ်နီၤဆိကမိၣ်တၢ်ဃဲ ဃဲဃဲတဘျီဒီး အဝၤတဲအီၤ အၢ ပိာ်မုၣ်ပှၢ်, ဒီးမၤမနုၤလီၤ, မၤနီတမံၤဘၣ် တၢ်တဲအီၤပိာ်ဖုပှၢ်, ယအဲၣ်ဒိးတဲနၤတၢ်တမံၤ ယတၢ်မံမီၢ်တဲဝဲ, အဝၤတဲအီၤ ယၤနာ်က့ ယအဲၣ်ဒိးတဲနၤ ယတၢ်မံမီၢ်ယဲ ပိာ်မုၣ်ပှၢ်တဲဝဲ အမါတဲအီၤ မ့ၢ်န့ၣ် တဲပၠးဆိယၤထံး နတဲပၠးမ့ၢ်ဝံၤမး ယကတဲပၠးနၤ, အအံၤယၤတမ့ၢ်ဘၣ်, ပိာ်မုၣ်ပှၢ်တဲဝဲ သးတၢ်မံမီၢ်မနုၤကီးန့ၣ် လီၤတိၢ်လီၤလးယဲ, သးလဲၤထံၣ်န့ၣ်လၢဖီခံဖီတဲဝဲဒၣ်, သးလဲၤထံၣ်န့ၣ်ဖီခံဖီန့ၣ် သးဒဲးညါခံဖီလၢာ်တဲဝဲ, တၢ်တဒဲးတဖီယဲဘၣ် သးဒဲးညါခံဖီလၢာ်န့ၣ်, အတၢ်နၢမူထီၣ်ဖးညါ, ဖီခံဖီန့ၣ် လၢဟီၣ်ခိၣ်ချၢန့ၣ် တၢ်နၢမူယဲတနၢမူအနီတဘျီယဲဘၣ်, တၢ်မၤနၢမူဒိၣ်တဖီ နၢမူဆံးတဖီမး တၢ်တဲအီၤ, လၢနၤမးန့ၣ် ဒီးလၢယၤနာ်က့သ့ၣ်ဒီး အမါန့ၣ်ကနၣ်ဃီမဲာ်သၣ်ချံကျိၣ်လီၤကိာ်ပူၤအီၤ, ဒီးတၢ်တဲအီၤပိာ်ဖုပှၢ်, ဒီးနတၢ်မံမီၢ်န့ၣ် ယတၢ်မံမီၢ်န့ၣ်ဒုး ဒ်သိးသိးလီၤမၢ်, ယၤနာ်က့သ့ၣ်တၢ်မံမီၢ်ဒ်သိးနၤယဲ တဲဝဲ ဖီခံဖီန့ၣ် ယဒဲးခံဖီလၢာ်ယဲလီၤ. ဝဲတဘျီန့ၣ် အဝဲခံဂၤန့ၣ် ဆိကမိၣ်တၢ်ယၢ်ဃီ, ယၢ်ဃီယၢ် အမါတဲထီၣ်မ့ၢ်ဘၣ်ပိာ်ဖုပှၢ်, ဘၣ်သ့ၣ်သ့ၣ်ဒီး ပမံမီၢ်တၢ်ခဲကဲဒၣ်ဖိသၣ်အကၠိဧါ တဲတဘၣ်ဘၣ်. အံၤဒုးဘၣ်ဒီးဖုချၢၣ်ဒုး လၢသူၣ်ကညီၤသးကညီၤအါဒီး မ့ၢ်ဟ့ၣ်သါဝဲပဖိပလံၤဟါ, ပှၤဒီမါဝၤခံဂၤန့ၣ် အဝဲသူၣ်ခုသးခုတၢ်ဖးညါတဘျီန့ၣ် တၢ်တဲဒၣ် အဝဲသ့ၣ်သ့ၣ်ခံဂၤန့ၣ် မၤကဒီးဖံးအီၣ်ကဒီးမၤကဒီးန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, ပှၤမၤဝဲခဲန့ၣ် တယံာ်တမီၢ်န့ၣ် အမါန့ၣ်အိၣ်ထီၣ်ဒီးဟုးဒီးသး, ဒၢထီၣ်ဝဲဖဲန့ၣ် ခံလါသၢလါလီၤဒီး ဟဲဖျၢၣ်န့ၣ်ဖျါထီၣ်လံ. ပှၤဒီမါဝၤခံဂၤန့ၣ် သူၣ်ခုသးခုတၢ်ဖးညါ, တၢ်မၤတသးပ့ၤနီၣ်ဝဲဖုချၢၣ်အဘျုးအဖှိၣ်ဘၣ်. တဘျီန့ၣ် တၢ်တဲဝဲဒၣ်အဝဲလဲၤဝဲလၢဖုချၢၣ်န့ၣ် လဲၤမၤဘူၣ်မၤဘါထီၣ်ကဒီးတၢ်အီၣ်တၢ်အီ မွဲဒဲးဖိပနဲဖိနၤဧၢ, စံးဘျုးစံးဖှိၣ်အဖုချၢၣ်န့ၣ်, ပှၤတၢ်ဒီးတၢ်ဒိၣ်တၢ်ထီကစၢ်ဖုချၢၣ်ဧၢ, အအံၤဒ်ပှၤသးစံးဘျုးစံးဖှိၣ်နၤဒိၣ်မး လၢနမၤလၢပှဲၤဒၣ်သးတၢ်လိၣ်ဘၣ်န့ၣ်, အအံၤဒ်သးဖိကအိၣ်ဖျဲၣ်လီၤ, နဝဲစံးဘျုးစံးဖှိၣ်နၤ, တဲတသ့တဲတဘၣ်လၢၤဘၣ်, မ့ၢ်ဖုချၢၣ်န့ၣ် နံၤမူကမူၣ် ကမူၣ်ကမူၣ်နၤဧၢ ဖုချၢၣ်န့ၣ်သူၣ်ခုသးခုကၠီယဲ. တဘျီန့ၣ် တၢ်တဲဒၣ်ဒီမါဝၤခံဂၤန့ၣ် ဟဲက့ၤအိၣ်ဒီးလၢဟံၣ်ဒီး တဘျီန့ၣ် အမါန့ၣ်တဲဒၣ်အဝၤန့ၣ်ပျၢ်လၢဟံၣ်လီၤ, ကစၢ်ဖံးတၢ်ကစၢ်မၤတၢ်ခံဂၤန့ၣ် တၢ်တဲအဲၣ်လိာ်သးဂ့ၤမး, စးထီၣ်မ့ၢ်လၢထီၣ်ပှၢ်န့ၣ် တအ့ၣ်ဒိးဆိက့လိာ်သးနီတဘျီဘျီယဲဘၣ်နၤ. တၢ်တဲဒၣ်မါမ့ၢ်ဂ့ၤန့ၣ် ဝၤဂ့ၤယဲလီၤ, ဝၤမ့ၢ်ဂ့ၤဒီးမါကဂ့ၤယဲလီၤ, ဘၣ်မနုၤအဝၤမ့ၢ်တဂ့ၤန့ၣ် မါမ့ၢ်ဂ့ၤဒီးမါသိၣ်သီဒီး ဘၣ်သ့ၣ်သ့ၣ်ဒီး ဝၤန့ၣ် နၢ်ကုဟဲလိၤထီၣ်က့ၤ နၢ်လိၤထီၣ်က့ၤအိၣ် တနီၤနီၤဒီး မါမ့ၢ်နၢ်မ့ၢ်တလိၤဘၣ်ဒီး ဝၤမ့ၢ်ပျးကျဲဒီး ဝၤဒီးသိၣ်သီဒီး မါမ့ၢ်ကနၣ်ဖုးဒီး အဝဲလဲၤထီၣ်လဲၤထီသ့လီၤမး တၢ်ယဲန့ၣ်ဒ်ဧါ. တဘျီန့ၣ် အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ် ပမ့ၢ်တဲလၢဖုန့ၣ် အိၣ်ပှဲၤထီၣ်ဝဲ 9 လါလီၤန့ၣ် သ့ၣ်သ့ၣ်နီၣ်ဒီမါဝၤခံဂၤန့ၣ် တၢ်တဲလဲၤအိၣ်ဖျဲၣ်ဝဲအဖိလၢချၢၣ်ဖးဒိၣ်တခိၣ်န့ၣ် အခီၣ်ထံးနၤ လဲၤအိၣ်ဖျဲၣ်ဝဲန့ၣ် တၢ်တဲစးထီၣ်မ့ၢ်ဟၢဖၢဆါဝဲန့ၣ် တယံာ်တမီၢ်န့ၣ် ဖိအိၣ်ဖျဲၣ်လီၤနၤ, ဖိအိၣ်ဖျဲၣ်လီၤန့ၣ် အတၢ်ဟဲလီၤန့ၣ်လၢပနၢ်တဒု ဒီးအဝဲန့ၣ်ကၠီၣ်ထံမးဒီးဖလီၢ်ဒၣ်, ဒီးယမါဒီးကဲပှၤကညီ ယကစၢ်ဒီးကဲပှၤကညီဒီး အိၣ်ဖျဲၣ်ဒီးဟဲလီၤလၢပနၢ်တဒုဒီးဖဲလဲၣ်, တၢ်တၢ်လီၤတိၢ်လီၤဆီတၢ်လံ အမ့ၢ်အမါဒီးဟၢဖၢဆါန့ၣ်နီၤ ဒီးမါတဲဝဲဒၣ်ဒီးသးဖိမနုၤလီၤတဲဝဲ, အဝဲဒီးတဲပျးဝဲဒီပုၢ်ဝဲၢ် မၤတဘၣ်နၤ, မၤဒ်မနုၤဝဲဆူဝဲတပှၢ်တၢ်န့ၣ် တၢ်ဟဲလီၤကဒီးတဂၤနၤ, ဟဲလီၤဒီးတဂၤန့ၣ် ပိာ်မုၣ်ဖိနီၤ ခိၣ်သၣ်ဃံဆူၣ်သူကရံနၤ ကပၢၤလၢဖိကဖီလီၤဖိနီၤ, ပှၢ်ဘျီန့ၣ် ဝဲဝၤန့ၣ်သူၣ်ခုသးခုနၤ, တုၤလၢဟံးထီၣ်န့ၢ်ဝဲအဖိခံခါခံဂၤန့ၣ် ခံဒုန့ၣ်ဝံၤလီၤဒီး ပှၢ်ဝဲစံးဘျုးစံးဖှိၣ်ဒီးဖုချီၣ်န့ၣ် ဝဲဟဲက့ၤဝဲန့ၣ် ဖုချီၣ်လီၤဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃိလီၤဒုန့ၣ် ပှၢ်မၤက့ၤလၢမါမ့ၣ်အူဒိထီၣ်န့ၢ်ဝဲထံချီနၤ, မၤပာ်ဝဲဘၣ်ဃးဖိဆံးထံတယီထံကတၢၢ်နၢမူနၢဆှီဒီးတယီဖိမနုၤဖိ မၤဝဲလၢလၢပှဲၤပှဲၤဒ်သိးပှၤအိၣ်ဖျဲၣ်ဝဲဖိသီယန့ၣ်သ့ ဝဲနၤ, တဘျီန့ၣ်အမါတဲအီၤဒီးဖဲလီၤပိာ်ဖုပှၢ်, ယဖိန့ၣ်ပိာ်မုၣ်မ့ၢ်ပိာ်ခွါလီၤ. ဒီးဝၤတဲအီၤပိာ်မုၣ်ပှၢ် ပဖိန့ၣ်ဟဲလီၤခံဂၤတဲဝဲဒၣ်. ဟါ, ပှၢ်မါဒုးသူၣ်ခုသးခုခံဂၤတဲဝဲဒၣ်, ပိာ်မုၣ်တဂၤပိာ်ခွါတဂၤဟါ, မ့ၢ်ပိာ်မုၣ်ခံဂၤလၢာ်ပိာ်ခွါခံဂၤလၢာ်ဟါ. တဲဝဲဒၣ်ပိာ်မုၣ်တဂၤနၤ, ပိာ်မုၣ်ဖိတဒါတၢ်တဂၤန့ၣ်, လၢဝဲတဂၤန့ၣ် တမ့ၢ်လၢပှၤကညီတဲဝဲ. ဟါ, တမ့ၢ်ပှၤကညီတကဲတမနုၤလီၤ. အတၢ်ကဲလၢပနၢ်တဒုလီၤ, တၢ်တဲအီၤ. လၢကွၢ်ဃီၤဝဲဒၣ်ဖိပနၢ်တဒုန့ၣ် တၢ်ကသါကိးနံၤ, ကိးနံၤကိးနံၤ တၢ်ကဲတၢ်လၢမိၢ်ဒုဖိဒု, ကဲဝဲစုပှဲၤဂ့ၤခီၣ်ပှဲၤဂ့ၤ ပှၤကူဂ့ၤ ပှၤတမ့ၢ်ပှၤကညီဘၣ်သ့ၣ်မတၤဒု တၢ်လၢသွံၣ်လၢထံ သးအိၣ်ဝဲက့ၤလီၤ. အဝၤန့ၣ်တၢ်တဲတလီၢ်ကီဝဲဒိၣ်ဒိၣ်ဘၣ်, ခဲကုဝဲမ့ၢ်သ့ၣ်ညါပိာ်ထွဲပခံဒီးမ့ၢ်ပှၤကဆိကမိၣ်ဒီးလၢမ့ၢ်ပဝံပနါပဖိန့ၣ် ကဝံကနါတကၠိကၠိဧါ. အဝၤန့ၣ်ကအဲၣ်ဒိးလဲၤလီသံဝဲယ့ၣ်. အမါတဲအီၤမၤက့န့ၣ်တဂ့ၤ, မၤက့န့ၣ်တဂ့ၤ, ပိာ်ဖုပှၢ်, တၢ်အံၤဖုချၢၣ်ဟ့ၣ်သါပှၤ, ဖုချၢၣ်မ့ၢ်ဟ့ၣ်သါပှၤဒီးကဘၣ်မ့ၢ်လၢတၢ်ဂ့ၤတၢ်ဝါလီၤ. မ့တမ့ၢ်လၢဖုချၢၣ်ဟ့ၣ်သါပှၤဒီး ပကတဲတမံၤဒံး. အဃိန့ၣ်ဒီး ခံမံၤတမံၤတၢ်လၢဖိဒံဖိသၣ်အံၤန့ၣ် ဆၣ်ဖိကီၢ်ဖိအံၤ ပှၤကူပှၤကညီဂ့ၤန့ၣ် ကဲဒၣ်တၢ်က့ညါဝဲဝါတက့ၢ်လီၤ တၢ်တဲအီၤ. မၤရ့ကစၢ်တကျၢၤတၢ်ခိၣ်တၢ်ခံနီတမံၤဘၣ်, နကွၢ်မ့ၢ်မၤသးကကွၢ်. တဘျီန့ၣ်အဝၤန့ၣ် တတဲအါတဲစှၤလီၤ ကွၢ်လၢအမါသးန့ၣ်. တဘျီန့ၣ် ဒီမါဝၤခံဂၤန့ၣ် လုၢ်ဒိၣ်ထီၣ်ဝဲအဖိန့ၣ် တနံၤဘၣ်တနံၤ တသီဘၣ်တသီ, ဝဲတုၤလၢအဖိန့ၣ် တၢ်တွဲပှဲၤထီၣ်ဝဲ 7 နံၣ် 8 နံၣ်လံ. အပနၢ်တဒုန့ၣ်ဒီး ဖးဒိၣ်ထီၣ်က့လံနၤဧၢ တဘျီညါအံၤန့ၣ်. ပှၤမ့ၢ်ဘၣ်ဃးလၢအမါန့ၣ် တဘျီညါအံၤ ဆိးက့ဖးဒိၣ်နၤ, မ့ၢ်မၤထီၣ်ဝဲပိၢ်စၢ်ကလဲၤသ့ၣ်ညါဘၣ်, တုၤလၢဆိးက့ဖးဒိၣ်န့ၣ် အဝၤန့ၣ်ဃုန့ၢ်အကသံၣ်ကပၢ်ဟဲက့ၤကူစါယါဘျါလၢာ်လၢ ကူစါယါဘျါတန့ၢ်ဘၣ်. မ့မ့ၢ်ဘၣ်ဃးဒီးလၢအဖိမုၣ်နီၤဒ်န့ၣ် မုၢ်မ့ၢ်ဆ့ၣ်ထီၣ်မုၢ်မ့ၢ်ဆ့ၣ်ထီၣ်န့ၣ် ကွဲထီၣ်ဒီးကၠီပနၢ်တဒုန့ၣ် ဘၣ်လဲၤဝဲလၢဃုာ်လဲၤဝဲလၢသ့ၣ်ဟးပျဲအီၣ်ဝဲဆၣ်ဒ်သိးပှၤကွၢ်ကျီၢ်ကွၢ်ပနၢ်န့ၣ် မ့မ့ၢ်အပၢ်ဒ်ဒီးတၢ်ဖံးတၢ်မၤအိၣ်အသိးဒီးကဘၣ်မၤဝဲဒၣ်န့ၣ်, တုၤလၢယဒီးမိၢ်ဒုးပှၢ်နၤ တၢ်တွဲတၢ်ဆိးက့ဖးဒိၣ်လံ, မၤတဘၣ်လၢၤဘၣ်. အမိၢ်ဒုးသ့ၣ်ညါလီၤသးလၢဘၣ်ဒီး တယံာ်တမီၢ်န့ၣ်ဘၣ်ဒီး ယကသံအီၤလီၤသ့ တၢ်အံၤဒ်ဘၣ်ဒီးယတပူၤလၢၤဘၣ်နၤ, တၢ်ဆိးက့ဆါဘီတဘျီညါဒုး ပှၢ်နးတၢ်မး, တဘျီန့ၣ်ကိးဝဲဒၣ်ဝဲန့ၣ် ပိာ်ဖုပှၢ် ပိာ်ဖုပှၢ်, ဘျီန့ၣ်ဝၤဟဲလံ ဝၤဆ့ၣ်နီၤဖဲခီၣ်ထံးလၢဝၤဖီၣ်ထီၣ်စုန့ၣ် တၢ်တဲအီၤဘၣ်လီၤပိာ်မုၣ်ပှၢ် လီၤဘဲဟီၣ်မ့ၤကအီၣ်ကသံၣ်ကသီ အီၣ်မ့ၤအီထံအကဲကဲတဲပၠး ယကမၤန့ၢ်နၤဒၣ်ဝဲ တၢ်တဲအီၤ, တမ့ၢ်လၢတလီၤဘဲဘၣ် တဲဝဲဒၣ် ဘၣ်ဆၣ်သနာ်က့ဒီး တချုးလၢယခိၣ်လီၤဘၢဘၣ်ဒီး ယအဲၣ်ဒိးဃ့နၤတၢ်တမံၤနၤ. တဘျီန့ၣ်အဝၤတဲအီၤဒီး ပိာ်မုၣ်ပှၢ်ဧၢ ပှၤတကိးကးတၢ်က့န့ၣ်ဘၣ်, ပှၤဆိးက့သ့န့ၣ် ပှၤဘျါသ့လီၤ တၢ်တဲအီၤ. အဝဲဒၣ် ယဆိကမိၣ်လီၤယသးဒီး တမ့ၢ်လၢယကပူၤလၢၤဘၣ် ပိာ်ဖုပှၢ် အၢၣ်လီၤယၤ တၢ်တဲအီၤ ယကဃ့ကညးနၤတၢ်တမံၤ. ယကအၢၣ်လီၤနၤ ဒီးနကဃ့ဒီးမနုၤလဲၣ် ပိာ်မုၣ်ပှၢ်. ယဒုးတချုးလၢယခိၣ်လီၤဘၢန့ၣ် ယအဲၣ်ဒိးသ့ၣ်ညါနအၢၣ်လီၤယၤန့ၣ် ခုခုလၢပၢၢ်တုၤလၢယခိၣ်မ့ၢ်လီၤဘၢ ယမ့ၢ်သံဘျီဒုန့ၣ် မ့ၢ်ဘၣ်ဃးလၢနမါဖိသၣ်ဒ်ဟံးတဂ့ၤ, နမ့ၢ်ဟံးဘၣ်ဖုးနမါဖိသၣ်ဒ် ဘၣ်သ့ၣ်သ့ၣ်ဒီးပှၤကမၤနၢၤမၤဃါဘၣ်ဖုးပဖိဒီး မ့ၢ်သ့ၣ်ညါယဒုးသးသူၣ်တမုာ်သးတမုာ်ယဘၣ်. အဃိန့ၣ်ဒီး တချုးလၢယသံတဘၣ်ဒီး ယအဲၣ်ဒိးမၢနအၢၣ်လီၤယၤလၢနတအဲၣ်နမါဖိသၣ်ဘၣ် တၢ်တဲအီၤ. လီၢ်ကိၢ်န့ၣ် တၢ်တဲအီၤပိာ်မုၣ်ပှၢ် တဘၣ်တၢ်နီတမံၤဘၣ်, သးကစၢ်ဖိဒီးသးကစၢ်န့ၣ် သးကကွၢ်လုၢ်ဒိၣ်ထီၣ်က့ၤဒၣ်ဝဲ, တလီၢ်ကိၢ်တဂ့ၤ တၢ်တဲအီၤ. တဲကတၢၢ်န့ၣ် အမါန့ၣ် သးကတၢၢ်ဒီးတၢ်သံ, သံလၢန့ၣ် အဝၤန့ၣ် ဟီၣ်ဟီၣ်န့ၣ်တုၤလၢ မူတဲဒၣ် မၤတၢ်မ့ၢ်တသီခံသီ မၤဘူၣ်မၤဘါမၤဂ့ၤမၤဝါထီၣ်ဝဲအမါဝံၤလီၤဒီး ကဘၣ်ကွၢ်ဖိၣ်ဃဲကွံာ်အဖိန့ၣ်, မ့မ့ၢ်လၢအဖိမုၣ်န့ၣ် တၢ်တွဲကွဲထီၣ်လၢအကၠီန့ၣ် တၢ်တွဲလဲၤဝဲလၢပှၤစံးကပၤမနၤကပၤဟးအီၣ်ဝဲနီၣ်န့ၣ် လဲၤကွၢ်ဝဲဒၣ်အကၠီန့ၣ်, အပၢ်ဒုးလဲၤဒီးဝဲလၢဃုာ်ပူၤ လဲၤဒီးလၢသ့ၣ်ပူၤန့ၣ်, ဘၣ်မနုၤဃိလၢအမါသံနာ်က့သ့ၣ် အမိၢ်သံနာ်က့သ့ၣ်န့ၣ် ဒီးဖိမုၣ်ဒီးဖိပၢ်တထီၣ်န့ၣ် အဲၣ်ဒိးသးကွံသးဂ့ၤမး, မ့ၢ်ဘၣ်ဃးလၢအဖိမုၣ်န့ၣ် တၢ်သူၣ်ဖှံသးဖှံအိၣ်ဒီးမး, တၢ်တခါန့ၣ် ပှၤမၤထီၣ်ဖဲန့ၣ်ခံလါသၢလါလီၤနၤ, အမါန့ၣ်ထံၣ်န့ၢ်ဒီးလၢပိာ်မုၣ်ကဒီးတဂၤက့ ပှၤပိာ်မုၣ်တဂၤန့ၣ် တၢ်တဲဝဲဒၣ်ပှၤတ့တၢ်သ့တမး ပှၤတၢ်ခိၣ်သ့နၤဧၢ, ဒ်သိးပှၤသးပှၢ်တဲဒၣ်ပှၤမဲာ်ညါဆီဒံၣ်ဆီဖိ ပှၤလီၢ်ခံဆီဒံၣ်ဘ့ၣ်အိၣ်ယန့ၣ်သိးနၤ, တဲဒၣ်ကဲဒၣ်ပှၤကညီလၢပှၤဘျံးကဒံဘျံးကဒါသ့, တဲအီၣ်ပှၤဂ့ၢ်တဆူၣ်, အဒီးဟဲလၢယဟံၣ်န့ၣ် တဲအီၣ်ပှၤလၢန့ၣ်တဂၤဂ့ၢ် တမူတကိးဂ့ၢ်, လဲၤဒီးလၢသမူသကိးဂ့ၢ်န့ၣ် တဲအီၣ်ဒီးလၢယဂ့ၢ်ဒီး အတၢ်န့ၣ်လဲၤသးယဲန့ၣ် ပှၤကညီလၢ ကတဲလၢမုၣ်ကီၤလံၢ်သဲတဲသ့လီၤမး ပှၤကညီလၢညါသူၣ်က့ၣ်သးကါ ပှၤဒိလီၤဝဲအါတက့ၢ်လၢမုၣ်ကီၤလံၢ်လီၤ. ပှၤတဘျီဃီန့ၣ် အဝဲဆီကဒံဆီကဒါတ့ဒံတ့ကဒါဝဲဒၣ် တၢ်ဖုပှၢ်တဘိန့ၣ် တၢ်ဖုပှၢ်ဖိန့ၣ်ကနၣ်ဒီးဝဲ ခံမံၤတမံၤဒီး သးမါနာ်က့အတၢ်သံလံ အတၢ်မၤတၢ်အၢၣ်လီၤသးဒီး သးတဘၣ်မၤမါလၢသီဘၣ်ဒီး မုၣ်ကီၤလံၢ်တၢ်တဲအီၤန့ၣ် တၢ်မုၣ်ပှၢ်ဘိန့ၣ် တၢ်တဲအီၤ တဘၣ်နီတမံၤဘၣ် တၢ်တဲအီၤကၠီ ဒိၣ်ဖု တမံၤမံၤမ့မ့ၢ်န့ၣ် မ့ၢ်အဲၣ်ဒိးယၤန့ၣ် တဲဝဲဒၣ်နဖိန့ၣ် တဲဝဲဒၣ်သးကကွၢ်ထွဲနၤဂ့ၤဒိၣ်န့ၣ် သးကကွၢ်ထွဲနၤဂ့ၤဒိၣ်န့ၣ် နမါသးပှၢ်ကွၢ်ဒံးတၢ်တဲအီၤ ယၤန့ၣ် ကမ့ၢ်ဒၣ်ပှၤတဂၤလၢယအဲၣ်ဝဲဒၣ်ဖိဒံဖိသၣ် ယခုဂ့ၤမး ယသူၣ်ဂ့ၤယသးဝါဒ်အံၤဒ်နုၤ အပၢ်ဒီးအပၢ်ဘၣ်ဒီးပှၤကညီလၢညါန့ၣ် ခိၣ်နူာ်နာ်က့သ့ၣ်အံၤဘၣ်ဒီးလီၤတိၢ်အိၣ်မးဒံးဧါ ပှၤကညီမ့မ့ၢ်လၢပှၤဂ့ၤဒ်တမ့ၢ်လၢပှၤကတဲလိာ်သးလၢပှၤဂ့ၤဒ်အံၤဒ်နုၤထဲန့ၣ်တဘၣ် တၢ်လၢပှၤဂ့ၤန့ၣ် တတဲကြီထီၣ်ဘၣ် အဃိန့ၣ် တဘျီမၤတဘၣ်ခံမံၤတမံၤဆိကမိၣ်ဒီးဝဲ သးဝဲဒၣ်သးတချုးတဒါဘၣ် တဘျီခီၣ်သးဘၣ်လၢမံတ့ၢ်လၢဃုာ်လၢသံၣ် သးကွၢ်ထွဲသးဖိဒီးတချုးဒီးယ့ၢ်ဘၣ် ဒီးခံမံၤတမံၤဒီး သးမ့ၢ်ဃုန့ၢ်အမိၢ်န့ၣ်သီဒီး ဘၣ်သ့ၣ်သ့ၣ်ဒီး အတၢ်ကကွၢ်ထွဲနၤ ဝဲဆိကမိၣ်ဒီးက့န့ၣ်တကပၤဒီး တဘျီန့ၣ် အဝဲအဲၣ်ဝဲဒၣ်လၢတၢ်မုၣ်ပှၢ်တဘိန့ၣ် တၢ်မုၣ်ပှၢ်တဘိန့ၣ် တဲဖိသၣ်န့ၣ် အဖိတအိၣ်နီတဂၤယံၤဘၣ်နၤဧၢ, ဝဲမ့ၢ်ဘၣ်ဃးတၢ်မုၣ်ပှၢ်တဘိန့ၣ် ဟဲအိၣ်ဝဲဒၣ်လၢတၢ်ဖုပှၢ်တဘိန့ၣ် သီသီခါန့ၣ် အဲၣ်ညါပှၤဖိဂ့ၤမး ဖိမုၣ်နီၤ, မိၢ်ဒၣ်နမ့ၢ်ဘၣ်သးဂဲၤလိာ်ကွဲန့ၣ် ဂဲၤလိာ်ကွဲဖဲဟံၣ်ပူၤန့ၣ်နီၤ, မ့ၢ်ဘၣ်ဃးလၢဟံၣ်ပူၤဃီပူၤန့ၣ် မိၢ်ကဖီအီၣ်တ့ၤအီၣ်ဒၣ်ဝဲ, ခဲခဲန့ၣ်ဒ်တၢ်တဲဝဲဒၣ်အဖိမုၣ်နီၤဒီး ကအိၣ် 8 နံၣ်ဘျဲၣ် 9 နံၣ်ဘျဲၣ်လံန့ၣ် တၢ်ပှၤကညီ 8 နံၣ် 9 နံၣ်ဒီး ပှၤကျၢထီၣ်ဝဲဖးဒိၣ်ယံာ်လံနၤဧၢ. တဘျီန့ၣ် တၢ်တဲဝဲဒၣ်ပှၤအိၣ်ဒီးဖဲန့ၣ် ကပှဲၤတၢ်ဖဲန့ၣ်တနွံန့ၣ် ပှၤအိၣ်လီၤနၤဧၢ. ဝါ တဘျီညါဒ်ဝဲကွၢ်ဝဲဒၣ်ပှၤဖိတမုာ်လၢၤဘၣ်, တၢ်တမ့ၢ်လၢကစၢ်သွံၣ်ကစၢ်ထံဘၣ်နၤဧၢ. တၢ်မၤဝဲအိၣ်ဒၣ်ဒီး ပှၤပၢ်န့ၣ်ဒ်တဒၢယံၤဘၣ်နၤ, ဘၣ်ဒီးဟဲအိၣ်တနွံယဲန့ၣ် တကဲထီၣ်တဝါဒံးယံၤဘၣ်. မ့ၢ်ဘၣ်ဃးလၢပှၤပၢ်န့ၣ် တချုးလဲၤတၢ်မၤဘၣ်န့ၣ်နၤ, တၢ်တဲအီၤ ဖိမုၣ်နီၤ အိၣ်လၢဟံၣ်ဒီးမၤနီၣ်မ့ၢ်လိၤနီၤ ပၢ်တဲ, အဖိမုၣ်န့ၣ် တၢ်အၢၣ်လီၤဝဲအီၤန့ၣ် တဘျီန့ၣ် အမါန့ၣ်တၢ်တဲအီၤပှၤဖုပှၢ်, တဘျီလၢသုးကိၢ်သးဂီၤလၢနဖိမုၣ်ဂီၢ်တဂ့ၤ, နဖိမုၣ်န့ၣ်တဂၤလီၤ သးကွၢ်ထွဲနၤသ့လီၤ တၢ်တဲအီၤ, တလိၣ်ကိၢ်ဘၣ်လဲၤလဲၤ လဲၤဖံးလဲၤမၤန့ၣ်, အမါန့ၣ်ဘိၣ်ထီၣ်ဝဲမ့ၤဘိၣ်ထံဘိၣ်ဝဲန့ၣ် အဝၤန့ၣ်လဲၤဝဲလၢဃုာ်လဲၤဝဲလၢသံၣ်န့ၣ်, မ့မ့ၢ်ဘၣ်ဃးလၢအဖိမုၣ်န့ၣ် အီၣ်မ့ၤအီထံဝံၤန့ၣ် တဲဖိစၢ်န့ၣ် ကလဲၤကွၢ်ဝဲကၠီယံလီၤ, ကလဲၤကွၢ်ဝဲပနၢ်န့ၣ်, တဘျီန့ၣ် ဝါ မုၣ်ကီၤလံၢ်မုၣ်န့ၣ် တၢ်တဲအီၤ ဟဲ တၢ်ကိၢ်သံမုၣ်, နကလဲၤဖဲလဲၣ်ဧါ ဟ့န့ၣ် တၢ်တဲအီၤမိၢ် ယကလဲၤကွၢ်ပနၢ်, ကိးယၤလၢမိၢ်လိမါရ့, ယတမ့ၢ်နမိၢ်ဘၣ်နီၤ, စံၣ်ဒီးနၤကဲရ့, နဟဲက့ၤလၢတဘျီဖိ, နအိၣ်လၢဟံၣ်ပူၤဒီးနအိၣ်အီၣ်မံ, နအိၣ်အီၣ်မံ နကၢၢ်သံယုၢ်ယုၢ်ယုၢ်, နတဖံးတမၤစၢၤတၢ်တုၤလၢဟံၣ်ပူၤဃီပူၤနီတကဲးကဲးဒီး, အံၤဒီးနမူကနီၤထီၣ်လံဒီး နကျၢၤဝဲဒၣ်ယဲ တလိၣ်လဲၤကွၢ်ဒံးနပနၢ်ဒံးတဂ့ၤ, နပနၢ်တဒုလီၤ. လဲၤ, လဲၤကျီဆိဝဲယသ့ၣ်မုၢ်ဝၣ်ဘိန့ၣ် လၢယတချုးယတဒါဘၣ်, ယကဘၣ်ထါဒံးတၢ်ဒံး, တဲကတၢၢ်န့ၣ်မၤတဘၣ်နၤ, တဘျီန့ၣ်ဘျီဒုန့ၣ်, အဝဲတၢ်တဲဒၣ်ဖိမုၣ်န့ၣ်မၤတဘၣ်, တလဲၤဘၣ်န့ၣ် ပှၤတီၢ်ပၠး, တဘျီန့ၣ် ပှၤစှီၤပၠးခိၣ်သၣ်ဃံဆူၣ်န့ၣ် ပှၤဒဲပၠးမဲာ်သၣ်န့ၣ် ကစၢ်ဟီၣ်ဒၣ်ဖဲညါ, တဘျီန့ၣ်မၤတဘၣ်မးနၤဧၢ, တဘျီန့ၣ်အဝဲဘၣ်လဲၤကျီန့ၢ်ဝဲသ့ၣ်မုၢ်ဝၣ်ဘိန့ၣ်, တုၤလၢလဲၤကျီဝဲသ့ၣ်မုၢ်ဝၣ်ဘိဝံၤတဘျီဒုန့ၣ်, ပှၤဟဲက့ၤန့ၣ် ကလဲၤကွၢ်ပနၢ်ဒီး လဲၤကွၢ်ဒံးပနၢ်နီတစဲးတဂ့ၤ, နတၢ်ဖံးတၢ်မၤတဝံၤတဘၣ်, လဲၤဒ့ၣ်က့ၤထံဖိနိဖိန့ၣ်, ဒ့ၣ်ဖိထံထံဖိနိဖိထိးလီၤဟံၣ်ပူၤဃီပူၤခွဲးပျီထီၣ်မ့ၢ်ဝံၤမးလဲၤကွၢ်နပနၢ်န့ၣ် ဝဲန့ၣ်လီၤမၤတဘၣ်နၤ, တၢ်ပိာ်မုၣ်ဖီန့ၣ်ဘၣ်မၤဝဲဒၣ်န့ၣ် မၤဝဲဒၣ်ပှၤမၤမၤမၤပှၤနၣ်ရံၣ် 10 မးအတၢ်ဝံၤယဲနၤဧၢ, တုၤလၢနၣ်ရံၣ် 10 အတၢ်ဝံၤလီၤန့ၣ် အဝဲလဲၤကွၢ်ဝဲဒၣ်ပနၢ်န့ၣ်, လဲၤကွၢ်ပနၢ်ဘျီဒုန့ၣ် တဲဝဲဒၣ်ပှၤ အမိၢ်န့ၣ်ကွၢ်ဃီၤဃဲဃဲအမိၢ်န့ၣ် တမ့ၢ်ယဒုၣ်ယဖိယသူၣ်ယထံဘၣ်က့ၤ, ကွၢ်ဖဲယကမၤ, တဘျီန့ၣ် တၢ်တဲဝဲဒၣ်ဖိမုၣ်န့ၣ် လဲၤကွၢ်ဝဲပနၢ်န့ၣ် ဝါ မ့ၢ်ဘၣ်ဃးမုၣ်ကီၤလံၢ်ဒီးအိၣ်လၢခံန့ၣ် ကစၢ်တီၢ်သးညါဖးန့ၣ်ယလီၤ. တဘျီန့ၣ်အိၣ်ဝဲယံာ်ထီၣ် ယံာ်ထီၣ်တနံၤဘၣ်တနံၤ တသီဘၣ်တသီန့ၣ် တၢ်တဲဝဲဒၣ်ပှၤမၤနၢၤမၤဃၣ်ဝဲပှၤဖိမုၣ်န့ၣ်ကိးမုၢ်နံၤနၤဧၢ, မ့မ့ၢ်လၢပှၤဖိမုၣ်န့ၣ် သူၣ်တမုာ်သးတမုာ်ဘၣ်နၤဧၢ. တဘျီန့ၣ် တၢ်တဲမ့ၢ်ဘၣ်ဃးလၢအကၠီဖးပနၢ်တဒုန့ၣ် ကွၢ်ဃီၤဒ့မုၣ်န့ၣ် တၢ်တဲဒ့မုၣ်နီၤ နတဘၣ်လိၣ်သူၣ်ဆံးသးဆံးတဂ့ၤ, တၢ်တဲအီၤကၠီတဲ, မူမူတအိၣ်ဝဲဘၣ်ဆၣ်သနာ်က့န့ၣ် ကၠီကၠီအိၣ်ဒံး ကၠီကၠီကကွၢ်ထွဲနၤ. တဘျီန့ၣ် အဝဲဖုးမၤဆၢဖုးနၤ, ဘၣ်မနုၤဃိလဲၣ် စးထီၣ်မ့ၢ်လၢအဝဲကွၢ်ဝဲဒၣ်အကၠီပနၢ်တဒုန့ၣ် အကၠီန့ၣ်တတဲတၢ်ဒီးနီတဘျီဘၣ်. တဘျီန့ၣ်အဝဲဖုးဘၣ်မၤသးလၢဝဲကွၢ်ဝဲဟါ, ကၠီ, နတဲတၢ်ဘၣ်ယီၤ တဲဝဲဒၣ်. ဒီးဒ့မုၣ် ကၠီတဲတၢ်ဘၣ်ဝဲ တဲဝဲဒၣ်. ဒီးတၢ်တဲအီၤ ကၠီဧၢ နတဲတၢ်ဘၣ်ဒီး ဘၣ်မနုၤဃိလၢ နတတဲတၢ်ဒီးသးဘၣ်လဲၣ် တၢ်တဲအီၤ. တၢ်သးကတဲဒၣ် တၢ်ဂ့ၢ်တၢ်ကျိၤသးရ့ဒိၣ်ဧါ, ကၠီနီၢ်သ့ၣ်တဲတၢ်တမုာ်တယုၢ်ဘၣ် တၢ်တဲအီၤ. တၢ်မၤကခါဒီးနလီၤဘၣ်တၢ်ကီတၢ်ခဲဒီး ပှၤကညီတအိၣ်လၢနဃၢၤနီတဂၤဘၣ်. အဃိဒီးကၠီဒုးကဘၣ်ဟ့ၣ်ဂံၢ်ဟ့ၣ်ဘါနၤမး တၢ်တဲအီၤ. ပှၤတဘျီန့ၣ် ကစၢ်သူၣ်ခုသးခုညါ ဖီၣ်ဃုာ်ထီၣ်ဝဲကၠီဖးပနၢ်တဒုန့ၣ် ပှၢ်မဲာ်ထံလီၤ. အကၠီဖးပနၢ်တဒုန့ၣ် နာ်က့သ့ၣ်တၢ်တဲကွၢ်ဒ့မုၣ်န့ၣ် သူၣ်ကညီၤသးကညီၤဝဲက့ၤ. တဘျီန့ၣ် ပၢၢ်တုၤလၢမုၢ်ဘၣ်လီၤန့ၣ် ဟဲက့ၤလံ. ဟဲက့ၤလီၤန့ၣ် မုၣ်ကီၤလံၢ်မုၣ်တၢ်တဲအီၤဖျီ လီၤမၢ်ညါဒီဒီတနံၤနၤဧါ, ဟဲက့ၤ ဟဲက့ၤ ဟဲက့ၤဖီထီၣ်မ့ၤဖိထံဖိ, ဒီယုၢ်ဒီပျၢၤကန့ၣ်တဂ့ၤ. ပှၤတုၤလၢဟဲက့ၤဖီထီၣ်ဒီးမ့ၤဖိထံဖိန့ၣ် သ့သ့တသ့သ့န့ၣ် ဘၣ်ဂုာ်ကျဲးစၢးဝဲလဲၤလိၤနၤဧၢ. အိၣ်နၤ တၢ်တဲမ့ၢ်ဘၣ်ဃးလၢ ပှၤပၢ်ဘူးကကဟဲက့ၤတုၤလီၤ တၢ်တဲအီၤဖိမုၣ်နီၤ, နလဲၤဂ့ၢ်လိာ်ကွဲက့ၤသ့လံတဲဝဲ, ပၢ်နာ်က့သ့ၣ် မိၢ်နာ်က့သ့ၣ် မိၢ်ကမၤက့ၤဒၣ်ဝဲ. ပှၤတချုးပှၤပၢ်ဟဲက့ၤအီၤန့ၣ် ခိၣ်နူာ်လၢယလီၤ. တုၤလၢပှၤပၢ်ဟဲက့ၤလီၤန့ၣ် ပှၤထံၣ်လၢ အမါဂၤဒ်အတၢ်အဲၣ်ဝဲအဖိဂ့ၤမး, အပၢ်ဒ်တဆိကမိၣ်တၢ်နီတမံၤယဲၢ်ဘၣ်. တဘျီန့ၣ် တၢ်တဲမၤဝဲဒၣ်တနံၣ်ဘၣ်တနံၣ် တလါဘၣ်တလါနၤဧၢ. ဝဲတၢ်တဲဝဲဒၣ်ဖဲတၢ်ခံနံၣ်သၢနံၣ်လွံၢ်နံၣ်အတီၢ်ပူၤန့ၣ် မုၣ်ကီၤလံၢ်မုၣ်န့ၣ် မၤနၢၤအီၣ်ဝဲဒၣ်ပှၤဖိမုၣ်လၢာ်လီၤ. တၢ်မၤတဘျီညါဒ်ပှၤဖိမုၣ်ဒီး ပှၤလိၣ်ဘီဘိထီၣ်လံနၤဧၢ, ပှၤကညီကအိၣ်လၢ 12, 13, 14 လံနၤဧၢ, 13, 14 လီၤဒီး ပှၤပိာ်မုၣ်န့ၣ် တၢ်ဒိၣ်ဖျဲၣ်န့ၣ် ပိာ်ခွါဒီး ဖဲဖှီၣ်ထီၣ်သးတစ့န့ၣ် ပှၤ ဝဲလိၣ်ဘီဘိလီၤ ဒိၣ်ပိာ်မုၣ်ဒီးဂ့ၤမးနၤဧၢနၤ, ပှၤမ့ၢ်ဘၣ်ဃးလၢမဲာ်တူၢ်ဆူၣ် မဲာ်တူၢ်ဆူၣ်ခံဘိန့ၣ်သူခရံာ်, ဒီးခိၣ်သၣ်ဃ့ဆူၣ်လီၤလၢကစၢ်ရၤမး မ့ၢ်လဲၤပှ့ၤကသံၣ်ပူၤခိၣ် ဝဲခဲလၢာ်တစဲးလၢာ်ဒ်တ့ၢ်တဘၣ်ဘၣ် လီၤကီယဲၢ်ကသံၣ်ပူၤခိၣ်န့ၣ်, ဝဲတဘျီန့ၣ်နၤ ပှၤမိၢ်န့ၣ်မၢနာ်အီၤလံ, မုၣ်ကီၤလံၢ်မုၣ်န့ၣ် အဖိတအိၣ်နီတဂၤယဲၢ်ဘၣ်နၤ, စးထီၣ်မ့ၢ်လၢထီၣ်ပှၢ်ဒီးပှၤပၢ်န့ၣ်, အတၢ်န့ၣ်လီၤကမၢမးယဲၢ် ပှၤတဒၣ်ပှၤပၢ်မ့ၢ်တအိၣ်အလီၢ်ခံန့ၣ်, တချုးအီၣ်မ့ၤအီထံန့ၣ် ပှၤကဝီၤခိၣ်ပှၤဒဲမဲာ်, ဒီးတၢ်မူကနီၤလီၤလံ မ့ၢ်ဘၣ်ဒ်သိးလၢခံခါဒံးဘၣ်ဒီး, ပှၤမိၢ်ဖိသၣ်မၤကြီကဲန့ၣ် တပ့ၢ်အံၤဘၣ် ခုပှဲၤထိလီၤနကွၢ်ဒီးဂ့ၤနၤဝဲန့ၣ်, တဘျီန့ၣ်န့ၣ် ပှၤကညီလၢညါမ့ၢ်တဲလၢအီၣ်ပီၣ်ဒီးအီၣ်ပီၣ်သးဂ့ၤဆၢဒီးသးဂ့ၤတၢ်န့ၣ် မၤဘၣ်ဘၣ်နၤ, လၢအၢဆၢအၢလဲၤလိၤ တဘျီန့ၣ် တၢ်တဲတချုးအီၣ်မ့ၤအီန့ၣ် ပှၤဘှ့လီၤန့ၣ် မ့ၤဖိထံဖိန့ၣ် လၢကျီအံၤခိၣ်ပနၢ်အံၤခိၣ်န့ၣ်, ပှၤမၢအီၣ်က့န့ၣ် ပှၤတဲအီၤနကၢၢ်သံယုၢ်နတဖံးတမၤဘၣ် အီၣ်က့န့ၣ်ကဲလံ. ဝဲနၤကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် တဘျီထၢထီၣ်ဖဲမ့ၤဖိ မ့ၤဖှံဖိမနၤဖိန့ၣ်, ဖဲအမိၢ်ကွၢ်အခါဒီး ဘၣ်ထၢအီၣ်နါစိၤဝဲယဲန့ၣ်, တၢ်မၤအီၣ်ဒီးအီၣ်ဒီးဘူၣ်အီၤမး, မၤတၢ်ဖဲန့ၣ် ယံာ်ထီၣ် ယံာ်ထီၣ်ယီၤန့ၣ် ဘၣ်တနံၤန့ၣ် တၢ်တဲဝဲဒၣ် မ့ၢ်ဘၣ်ဃးဒီးလၢအဝဲဒၣ် ပကတဲမး ဖိၣ်ဃဲမုၣ်ဖိန့ၣ် ပကကိးလၢဖိၣ်ဃဲမုၣ်ဖိလီၤမးနီၤနီၤ, ဘၣ်မနုၤလၢခံန့ၣ် အကဘၣ်စံၣ်ဖျိးက့ၤဃိမိၢ်ပၢ်တအိၣ်ဘၣ်အဃိဒီး ပကကိးဆိက့ၤလၢဖိၣ်ဃဲမုၣ်ဖိလီၤ. ပှၤနၤ တၢ်တဲဖိၣ်ဃဲမုၣ်ဖိန့ၣ် တၢ်တနံၤန့ၣ် အဝဲလဲၤကွၢ်ဝဲဒၣ်အကၠီဝံၤန့ၣ် အဝဲဟဲက့ၤဝဲဒၣ်မုၢ်ထူၣ်ခါနၤဧၢ, ဟဲက့ၤမၤမနုၤလဲၣ်မၤမနုၤလီၤ ဘၣ်ဒီးကသါပ့ၤနီၣ်ထၢၣ်ဖိမီၤဖိတကၠိကၠိဧါ. ဟဲက့ၤဝဲလၢယံၤန့ၣ် ထံၣ်ဝဲဒၣ်အမိၢ်ဖိသၣ်န့ၣ် အတၢ်အဲၣ်ဘၢဝဲအပၢ်နၤဧၢ. အဲၣ်ဘၢဒီးပှၤတဂၤန့ၣ် တမ့ၢ်လၢပှၤယံၤပှၤယီၤတက့ၢ်ဘၣ်, အဲၣ်ဝဲဒၣ်လၢဝံဖဲန့ၣ်တဂၤနၤဧၢ, ဝံပှၤဒွးတၢ်ကါတၢ်နၤ သရၣ်ဖဲန့ၣ်တဂၤန့ၣ် အဲၣ်ဘၢဝဲဒၣ်. ပှၤကစၢ်ထံၣ်အီၤလံ သူၣ်ဘၣ်ဖှီၣ်သးဘၣ်ဖှီၣ်စၢၤပၢ်ယံၤ ဆိကမိၣ်ထီၣ်ဝဲဒၣ်လၢသး မ့ၢ်ဘၣ်ဃးလၢမုၣ်ကီၤလံၢ်မုၣ်တဂၤဒ်သးပၢ်ဒီး အဲၣ်အီၤတၢ်ဖးညါ တပျဲဖံးတပျဲမၤအိၣ်ဒီးလၢဟံၣ်ပူၤန့ၣ် မၤနၢၤမၤဃၣ်အိၣ်ဒီးပျၢ်ယၤ အအံၤန့ၣ် အဝဲအဲၣ်ဘၢပျၢ်ယပၢ် တၢ်ယပၢ်မ့ၢ်သ့ၣ်ညါဒီး အသူၣ်ဘၣ်ဖှီၣ်သးဘၣ်ဖှီၣ် အသူၣ်က့န့ၢ်သးက့န့ၢ်ယၤတထဲလဲၣ်. ပှၤနၤ ဘၣ်ဆၣ်သနာ်က့န့ၣ် တတဲပျးပၢ်ဘၣ်, မ့ၢ်တဲပျးပၢ်နာ်က့သ့ၣ်ဂ့ၤန့ၣ် အပၢ်န့ၣ်ခါခါန့ၣ် အတၢ်အိၣ်သးအတၢ်ပျီနၤ တဲဝဲဒၣ် တဒ်သိးလၢညါအအိၣ်ဒီးအမိၢ်ဘၣ်. အန့ၣ်ဒီးအမါဖိသၣ်လၢပကတဲမး တၢ်လၢဝၤအံၤန့ၣ် ပိာ်ခွါမးနီၤ တၢ်မၤတမ့ၢ်လၢကိးဂၤဒဲးဘၣ်, တမ့ၢ်လၢပတဲဆူးတဲဆါဘၣ်, ပတဲဖဲတၢ်တဲတဖျၢၣ်အပူၤလီၤ. ခီဖျိလၢအဝဲန့ၢ်ဒီးအမါတဂၤလၢတပျးကျဲဘၣ် လၢအဝဲ လံၣ်မၢ် ပကတဲမးသူၣ်က့ၣ်သးကါအဃိဒီး အမါန့ၣ်တကနၢၤတကဲးကဲးယၤဒီး မါမ့ၢ်နၢၤဘျီဒီး အဝၤနာ်က့သ့ၣ်န့ၣ် ဘၣ်မၤပိာ်ထွဲဝဲအမါခံဂၤန့ၣ် အဃိန့ၣ် အဖိမုၣ်န့ၣ်ဆိကမိၣ်န့ၣ် သးမ့ၢ်တဲပျးဝဲသးပၢ်နာ်က့သ့ၣ် တမ့ၢ်လၢသးပၢ်ကနၣ်အီၤဘၣ်. အဃိန့ၣ် ခိးကွၢ်ကၠူၣ်ဝဲအမိၢ်ခီၣ်ခါန့ၣ် တၢ်တဲဝဲတနံၤဘၣ်တနံၤ တသီဘၣ်တသီ ပှၢ်ခိးကွၢ်ကၠူၣ်န့ၣ် တၢ်ဟဲအဲၣ်ဘၢအီၤကိးမုၢ်နံၤ ကိးမုၢ်နံၤ ကိးမုၢ်နံၤ ကိးမုၢ်နံၤနၤ ပှၢ်ဖိၣ်ဃဲမုၣ်ဖိဒုးသူၣ်တမုာ်သးတမုာ်ဘၣ် ဘၣ်သးတဲဝဲအပၢ်လဲၤလိၤ တတဲဘၣ်နၤ တၢ်မၤကွၢ်ဒီး တကြၢးတဲဘၣ် တၢ်မ့မ့ၢ်ဒ်သိးခံခါဒီး ပှၤကတဲအီၤသၢ လၢညါန့ၣ် တဲအဘၣ်ဘၣ်နၤ တၢ်လၢပျၢၤမ့ၢ် မၤတဘၣ်အံၤနၤ တဘျီန့ၣ် တၢ်တဲဝဲဒၣ်အဝဲအိၣ်ဒီးဖဲန့ၣ် ယံာ်ထီၣ် ယံာ်ထီၣ် ယံာ်ထီၣ်တန့ၣ် တဲဝဲဒၣ်ပှၤ ဘၣ်တနံၤန့ၣ်နၤဧၢ ကွၢ်ဒၣ်ပှၤဖိမုၣ်တမုာ်ဘၣ် တဘျီန့ၣ် ပှၤဖိမုၣ်ဟဲက့ၤတုၤန့ၣ် တၢ်တဲအီၤကဲ တၢ်ကၢၣ်သံမုၣ် နလဲၤမုၢ်ဆ့ၣ်ဆ့ၣ်ဒီးနလဲၤကွၢ်ဒီးပနၢ်တဒုန့ၣ် လဲၤလိၤမုၢ်ဟါဒီးလဲၤကွၢ်လဲၤလိၤ လၢဟံၣ်ပူၤဃီပူၤမ့ၢ်အိၣ်လၢခံမ့ၢ် ယကဘၣ်မၤတဂၤလၢဟါ, ယကဲဒၣ်လၢတၢ်မိၢ်တၢ်ပၢ်တမ့ၢ်ဒီး ဟါ, ဟဲက့ၤထီၣ်မ့ၢ်ဖျဲၣ်နၤအံၤ, လၢဟဲက့ၤထီၣ်ဟံၣ်ပူၤန့ၣ် ဖါပျဲၢ်ကဝီၤခိၣ်ဒဲမဲာ်ထိၣ်နၢ်လဲၤလိာ်, လၢန့ၣ်တဂၤနာ်က့သ့ၣ် လီၤဆီဒီးယိၤတၢ်မူကါယံာ်ဘၣ် ဆဲးလဲၤမုၢ်သးဂ့ၤလၢပှၤယါဖးန့ၣ်နၤ, အီလၢန့ၣ် ပှၤယါဖးန့ၣ်လီၤန့ၣ် ကစၢ်မဲာ်ထံလီၤ, တဘျီန့ၣ်ပၢၢ်တုၤလၢမုၢ်ဘၣ်တဘျီန့ၣ်, ပှၤပၢ်ကဟဲက့ၤလီၤဒီး ကဲကဲက့ၤလၢလီၢ်ကျဲန့ၣ်တဝဲ တဘျီပှၤဖိမုၣ်န့ၣ်က့ၤလၢလီၢ်လၢကျဲန့ၣ်, တဘျီန့ၣ်ဝၤန့ၣ် ဘိးဟဲက့ၤကတုၤလီၤန့ၣ်, ပှၤမုၣ်ကီၤလံၢ်မုၣ်န့ၣ် လီၤဆါထီၣ်သးလံ, ဒ်သိးအိၣ်တဆူၣ်အိၣ်တချ့ဘၣ်နၤဧၢ, ကအဲၣ်ဒိးမၤလီၤဖးဝဲဒၣ်ပှၤဖိဒီးပှၤပၢ်နၤတၢ်န့ၣ်, တဘျီန့ၣ်ဝၤဟဲက့ၤတုၤလီၤဒီး ဖီလီၤတၢ်တဲအီၤပှၤမုၣ်ပှၢ်, ဒီးတၢ်တနံၤညါန့ၣ် မဲာ်တမုာ်နနၢ်တမုာ်ဘၣ်နီတမံၤလီၤ. သ့ၣ်ညါဘၣ်တၢ်တဲအီၤပှၤဖုပှၢ်ဧၢ, နဖိမုၣ်ဧါဒီးတၢ်ကၢၢ်သံကျိၤသံ, ဒီးအိၣ်လၢဟံၣ်ပူၤအိၣ်လၢဃီပူၤဒီးတဖံးတမၤဘၣ်တၢ် ယတဲဒီးတကနၣ်ဘၣ် ယမ့ၢ်အ့န့ဒီးပှၤကတဲဒီးလၢယသူၣ်က့ၣ်ယသးကါဒီး ဒီးနတဲစၢၤဝဲယၤယမ့ၢ်တၢ်အံၤတၢ်ယကဘၣ်ဖံးတၢ်မၤတၢ်လဲၤလိၤဒီး ယလိၤကလၢာ်ကလၢာ်တၢ်ဘၣ်ယၤတမုာ်တဘၣ်ဘၣ် တၢ်တဲအီၤ. တဘျီန့ၣ်ပၢ်တၢ်ကဲဖိမုၣ်နီၤ, နဟဲက့ၤထီၣ်လၢပၢ်အိၣ်တကၠိၢ်ဖိတၢ်တဲအီၤ. အဝဲဟဲ ဒီးဘၣ်လီၤတၢ်တဲအီၤပၢ်, နဲဒၣ်ဒီးနဲဒၣ်ဖိမုၣ်နီၤ, ဒီးနအိၣ်လၢဟံၣ်လၢဃီဒီးမၤစၢၤဝဲနမိၢ်တၢ်ဖံးတၢ်မၤယဲၢ်မး, တမ့ၢ်လၢနမိၢ်နီၢ်ကစၢ်ဘၣ်သ့ၣ်ဒီး နမိၢ်အယၢ်နာ်က့သ့ၣ် အကဲဒ်သိးနမိၢ်တဂၤယဲၢ်လီၤ. အဃိန့ၣ် အိၣ်လၢဟံၣ်ပူၤဒီးမၤစၢၤဝဲက့ၤတသ့ဖဲသ့န့ၣ်, မၤဒီးလဲၤကွၢ်ဒီးနကၠီကျီၢ်တဒုန့ၣ်ဒီးယုၢ်လီၤဒီး နကွၢ်ဘှီဘှီန့ၣ်သ့လီၤ, မၤစၢၤဝဲက့ၤလၢတၢ်လၢဟံၣ်ပူၤလၢဃီပူၤဟီ ဒီးပၢ်ဒီးတဝဲသးမၤမၢၤတဝဲဒၣ်, ပှၤမိၢ်န့ၣ်ဂီၤထီၣ်ညါရီၤ, တၢ်တဲနတဘၣ်လိၣ်လံၣ်တၢ်တဂ့ၤနီၤ, မ့မ့ၢ်လၢနပၢ်မဲာ်ညါန့ၣ် နတဲဆၢတၢ်ပဲငဲပဲငဲပဲငဲ, လီၢ်ခံနာ်က့သ့ၣ်မၢနၤတန့ၢ်ဘၣ် နၢ်ပူၤနၢ်တံၢ် နကၢၢ်သံယုၢ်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 ဒီး, တၢ်အံၤဒီး ယမ့ၢ်တဲကဒီးဒီး ပှၤကတဲဒီးလၢယသူၣ်က့ၣ်ယသးကါ, တၢ်အံၤကဲဒၣ်မိၢ်ဖိသၣ်အံၤတညီလဲၣ် တၢ်တဲအီၤပှၤဖိပှၢ် ခံမံၤတမံၤဒီး နဖိနာ်က့သ့ၣ်ဂ့ၤဒီး သိၣ်သီအီၤက့, ဝဲဒၣ်ပကဲဒၣ်လၢပှၤမိၢ်ယၢ်ဒီး ပကတဲလၢခဲလၢာ်ခဲဆ့ဒီး ပတဲတသ့ဒီးယဲၢ်ဘၣ်. အဃိန့ၣ်ဒီး နမ့ၢ်တတဲဘၣ်ဒီး ပှၤယၤနာ်က့သ့ၣ် ကအိၣ်ဒီးနၤတမုာ်ယဲၢ်ဘၣ်. န့ၢ်ဝၤတဂၤဒီးတပျးကျဲ ခံဂၤတပျးကျဲဒီး, ဝါ, ဆံးလီၤမဲာ်ထံ, တယိၣ်စီၤန့ၢ်ဒီးယဲၢ်နၤဧၢ ပှၤရၤန့ၣ် လီၤဆီတမံၤမီၢ်ကိယဲၢ်ဘၣ်တယိၣ်စီၤ, ဝဲတၢ်ပၢ်ဒ်သူၣ်အ့န့သးအ့န့ဒီးဖိမုၣ်န့ၣ် တၢ်တဲအီၤဖိမုၣ်နီၤ, လၢခံန့ၣ်မၤနီၢ်သးကဲန့ၣ်တဂ့ၤ နၢ်ဟူပၢ်တဲ, ပၢ်မ့ၢ်နၢ်ဟူဒီးလၢခံတဘျီ ပၢ်ကတီၢ်ပသ့ထုးနီၤဒ် အဖိမုၣ်န့ၣ်မဲာ်ထံလီၤ, တတဲပိၢ်တဲအါလီၤ, မ့ၢ်တဲနာ်က့သ့ၣ်န့ၣ် တလၢထီၣ်ပှဲၤထီၣ်တၢ်ပူၤတၢ်တ့နီတမံၤလၢၤဘၣ်. ကျဲကျါလီၤဝါခိၣ်ကျဲကျဲကျဲန့ၣ်, မုၣ်ကီၤလံၢ်မုၣ်နံၤလၢသးဝဲ, နပိာ်မုၣ်တပၢ်အံၤ မ့ၢ်ဒိၣ်ပိာ်မုၣ်ကဃံလၤဒိးန့ၢ်ယၤဒုး ယတအဲၣ်ဝဲလဲၣ်. မ့မ့ၢ်မ့မ့ၢ်ယကဘၣ်မၤဒ်လၢသုဒီဖိပၢ်ခံဂၤန့ၣ် လီၤဖးထီၣ်ဟီ. အီတၢ်တဝဲဒၣ်န့ၣ် အိၣ်ဒီးဖဲန့ၣ်တသီခံသီန့ၣ်, ပှၤအဝဲလီၤဆါတၢ်န့ၣ်သးဒိၣ်န့ၢ်လီၤန့ၣ် ပၢၢ်တုၤလၢမုၢ်ဘၣ်လီၤန့ၣ် အဝၤဟဲက့ၤလုၢ်ထူလုၢ်နီၢ်ကွၢ်ဒီးမါန့ၣ်, ဒီးဖီလီၤပိာ်မုၣ်ပှၢ်, ဒီးနတၢ်အံၤဒီးဖီလီၤ နဆိက့ဆါဘီတကၠိၣ်ကၠိၣ်ဟါ နၤဒီးကကွ့ၢ်ဖဲလဲၣ်. မၤတပ့ၢ်ဘၣ်. တၢ်တဲအီၤပိာ်ဖုပှၢ်ဧၢ, တၢ်လဲၤဟံးန့ၢ်ယၤကသံၣ်ကသီနီတခါခါမး, ဒီးခဲမုၢ်ဆ့ၣ်န့ၣ် နမ့ၢ်လဲၤဝဲဒၣ်မ့ၢ်ဝံၤန့ၣ် ဟဲက့ၤကၠီၤန့ၢ်ယၤကသံၣ်ကသီနီၤ. တဝဲဒၣ်, တဘျီန့ၣ် ပၢၢ်တုၤလၢမုၢ်ဝါထီၣ်ဒီးအဝၤန့ၣ် လဲၤမၤကဒီးတၢ်နၤ, လဲၤမၤကဒီးတၢ်န့ၣ်, ပှၤဝၤလဲၤတလၢဒီး, ပှၤသရၣ်ဝံသရၣ်န့ၣ် ဟဲတုၤဒီး ဟဲတုၤန့ၣ် မံဃုာ်အဲၣ်ဘၢဒီးအဝၤဒီးနၤ, မ့ၢ်ဘၣ်ဃးဖိမုၣ်န့ၣ် ထံၣ်ဒီးယန့ၣ်သူၣ်ကိၢ်သးကိၢ် တဲဒီးတဲတသ့သ့တၢ်အံၤမၤတဘၣ်နၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ထီၣ်ဖိလီၤခိၣ်န့ၣ် အဝဲတဲသကိးတၢ်ဒ်ဒ်န့ၣ်န့ၣ် ပကမၤလီၤဖးက့ၤဘၣ်ဃးလၢပှၤဒီဖိပၢ်သ့ၣ်တဖၣ်န့ၣ်, အဟီၣ်ခိၣ်လီၤမနုၤလီၢ်ဟံၣ်ဃီန့ၣ် သးကဘၣ်သ့ခဲလၢာ်လီၤ. အဃိန့ၣ် OK အ ပှၤတဲသွံတဲကဖးတၢ်နၤ, OK OK တၢ်ဂၤတၢ်တၢ်, ခဲလံ, တမံၤမံၤခဲမုၢ်ဆ့ၣ်နီၤ မၢလၢာ်ဒွးတၢ်ကါတၢ်လၢယိၣ်နၤဝဲ, တဲကတၢၢ်န့ၣ် လၢန့ၣ် အဝဲထုးစက့ဝံၤလီၤဒီး အဝဲက့ၤဝဲလၢကစၢ်ဟံၣ်ကစၢ်ဃီန့ၣ် အီၣ်ခီလီၤအီၣ်သံဝဲဒၣ်န့ၣ်, တဘျီဒီးပၢၢ်တုၤလၢမုၢ်ဘၣ်လီၤန့ၣ် ဟဲက့ၤလီၤလံ, ဟဲက့ၤ ဟဲက့ၤ ဟဲက့ၤတုၤလီၤဒ်န့ၣ်, ပှၤတၢ်တဲဝဲဒၣ်ဟဲက့ၤကၠီၤန့ၢ်ကသံၣ်ကသီ, လၢန့ၣ်တဂၤဒ်လိာ်ကိၢ်ထီၣ်လၢဆဲးဒီးယိၣ်စးသးလၢလိာ်နၤမ့ၢ်ကိၢ်ကါယလဲၣ် ပှၤတဂၤန့ၣ် တပျၢၤဝဲလဲၤလိာ်ယလီၤ. ပၢၢ်တုၤလၢမုၢ်ဟါယီၤထီၣ်လီၤန့ၣ် အဝဲဟံးန့ၢ်ဝဲဒၣ်ဆီဒံၣ်န့ၣ်ခံဖျၢၣ် တဒိၣ်တဆံးဝဲ ဆီဒံၣ်ဒ်ဒိၣ်ထဲလဲၣ်ဆံးထဲလဲၣ်သ့ၣ်ညါမး, ဂီၤနုာ်ဖဲအကိာ်ပူၤန့ၣ်ဒုး, မ့မ့ၢ်ဒီးမုၢ်ဆ့ၣ်မုၢ်ဂီၤဒ်လၢခ့ခါန့ၣ်လဲၤဂီၤနုာ်ဒုး နကိာ်ပူၤဒုးဆီဒံၣ်ဖျါဝဲက့ၤ, မ့ၢ်လၢညါဘၣ်ဒီးတၢ်တဂၤန့ၣ် ကိာ်ပူၤလဲၤလၢဟီတယၤဘၣ်ဘၣ်, ဂီၤနုာ်ဆီဒံၣ်န့ၣ် အခါဂဲၤထံးန့ၣ် တခါပာ်ပာ်ဖျၢၣ်ဖျၢၣ် တပာ်ဖျါကအုညါ အဝၤနီၢ်သးဖီလီၤတၢ်တဲအီၤပိာ်မုၣ်ပှၢ်တဘၣ်မနုၤလီၤ, တဲလီၤလီၤ ယခါဆါ ယခါဝံၤလီၤဝဲတကီဒုး ပှၤဖုပှၢ်, ဝဲကွၢ် ဒီးကစၢ်ကျီဘီမ့ၢ်ဖးဒိၣ်လီၤလီၤတဲ, ဖီစပျးဒံး လၢထီၣ်လီၤဝဲကဲန့ၣ်, လၢထီၣ်သံဃုဃာ်ဟီၣ်ဒ်တဂ့ၤဒုး ဆါဒီး, ဒီးဆါဒီးဒၣ်အံၤဘၣ်မနုၤလီၤတဝဲ သးတၢ်ခိၣ်ဝ့ဒီး တၢ်ခိၣ်ဝ့ဒီး, ဒီးတၢ်အံၤတၢ်ခိၣ်ဝ့ထီၣ်ဒီး နဘၣ်ဒီးက့မတၤလဲၣ် တၢ်မၤက့ၤကၠီလီၤ. မၤတဘၣ်လၢၤဘၣ်ဝဲ ကဲမ့ၢ်ဆ့ၣ်အ့ၣ် ယမၤတပ့ၢ်လၢၤဘၣ် တၢ်အထံၣ်န့ၣ်လီၤဖျါတကဲးကဲးဘၣ်က့ၤယုၢ်နုာ် ထူပှဲၤဒိထူပှဲၤတသ့အ့ၣ် တၢ်သ့ၣ်ညါဒီး ခဲမုၢ်ဆ့ၣ်မၤယလီၤတဝဲ, ခဲမုၢ်ဆ့ၣ်ဘၣ်ဒီး ပကဘၣ်လဲၤဒွးလၢဝံအိၣ်လၢသရၣ်အိၣ်တဘျီဝဲ မ့ၢ်တၢ်ခိၣ်အဘၣ်ဒီးမတၤလဲၣ် မ့ၢ်အထံခဲဒီးတမံၤမံၤဟါ, ဘၣ်ယဟဲအိၣ်လၢခီၣ်ထံးခီၣ်ဘိတဘၣ်နီတမံၤမံၤဒီး, အမါအဝၤတဲအီၤမ့ၢ်န့ၣ်တမံၤမံၤမ့ၢ်ဒီး ခဲမုၢ်ဆ့ၣ်မုၢ်မ့ၢ်ဝါထီၣ်မး, ယကလဲၤဒွးစုနၤကၢ်စုနၤတထံၣ်, အဝဲအိၣ်မုၣ်ကီၤလံၢ်မုၣ်န့ၣ် ဒ်ယိၣ်စီၤဒီနၤ ပှၤမ့ၢ်ပှၤဖိမုၣ်ဒိၣ်တၢ်ဃၢၤတကနၣ်ဃီၤဃဲ, သ့ၣ်ညါဘၣ်ဝဲတၢ်ခဲလၢာ်လဲၣ်, မ့မ့ၢ်လၢမုၣ်ကီၤလံၢ်မုၣ်တဂၤဒီး တမ့ၢ်လၢတၢ်ခိၣ်ကဝံနီတကကိးဘၣ် ဆိကမိၣ်တၢ်မၤနၤဒ်နၤတကဲးတနၤတကဲးဘၣ်မးဒ်ဧါ, ပတုၤလၢမုၢ်ဝါထီၣ်တလၢာ်ဒီး, ဒီးမုၢ်ဝါခံဂၤန့ၣ် ကွဲထီၣ်သးဒီးလဲၤဝဲလၢသရၣ်တဂၤန့ၣ်အိၣ်န့ၣ်, တဘျီဒီးမ့မ့ၢ်လၢအဖိမုၣ်န့ၣ် လဲၤကွၢ်ဝဲအကၠီပနၢ်တဒုန့ၣ်, အီၣ်လဲၤတုၤလီၤန့ၣ် ကိးဝဲရၣ်, ဝဲရၣ်, မၤဆၢနီၣ်လၢဘီ, မၤဆၢနီၣ်မ့ၢ်, ဘၣ်ဘၣ်မ့ၢ်မ့ၢ်အီၤ, ဘၣ်ဝဲဘၣ်ဝဲတၢ်လိၣ်တၢ်လဲၤအိၣ်ဝဲတဝဲ, မ့ၢ်အိၣ်န့ၣ်ဟဲထီၣ်ဟဲထီၣ်, တဘျီလဲၤထီၣ်ဝဲလၢဟံၣ်ပူၤန့ၣ် လဲၤထီၣ်တုၤဝဲလၢဟံၣ်ပူၤလီၤဒီး ဒီးဖျီၣ်ဒီပုၢ်ပှၢ်ဒီး နမါတၢ်တၢ်ခိၣ်ဘၣ်မနုၤလီၤ, ယတယာ်တဘၣ်ဘၣ် တၢ်ခိၣ်ဝ့ထီၣ်ဖျၢၣ်ဖျၢၣ်ဖးဒိၣ်ဒီး ပှၤတၢ်ခိၣ်ဝ့ထီၣ်တမီၣ်အံၤတထံၣ်ဘၣ်နီတဘျီ မ့ၢ်ဝ့ထီၣ်လၢအကိာ်ပူၤတကပၤဟီ တယာ်တဘၣ်ဘၣ်တဝဲဒၣ် တထံၣ်အခိၣ်အနၢ်ဒီး, ယဲနကဲဒွးနကဲကၢ်ဝဲထံၣ် မ့ၢ်အထံးခုၣ်ထံးခဲးလၢမတၤဒုးအိၣ်လဲၣ်နၤ, မ့ၢ်သးမါတၢ်တၢ်ခိၣ်ဝ့ထီၣ်မးတဘၢဘၢဒ်တၢ်ကသံသဒၣ်ပှဲၤသးဒီးဒီးတဲအီၤ ဘၣ်နီတမံၤ ဘၣ်နီတမံၤ ယကဒွးတထံၣ် ယကဒွးတထံၣ်, နမါနာ်ကသ့ၣ်ဒ်သိးဒီး သးမါယၤအမၤဒ်တၢ်ခိၣ်ယၤ နမါနာ်ကသ့ၣ်ဒ်သိး သးဒိၣ်မုၢ်ပှၢ်လီၤမးတၢ်တဲအီၤ, အဝဲထုးထီၣ်ဝဲဒွးထီၣ်လံ, ဒွးလီၤဝဲဒၣ်လံ ကွဲးလီၤဝဲဒၣ်ဃဲ, ဃဲဃဲဃဲ ကွဲးလီၤဝဲဖိအါပှၤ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  တၢ်တခါဒုးနနၤကျၢၤကျၢၤနၤဒီပုၢ်တဝဲ, ဟါ, တမတၤဒုးနနၤကျၢၤကျၢၤလီၤ, နမါဂၤတၢ်ထံးခဲးဝဲဒီး, ဒီးထံးခဲးဝဲဖးဒိၣ်တဝဲဒၣ်, ဒီးထံးခဲးဒီးမတၤဒုးဃိလဲၣ် နကဲတဲပျးသးတထံၣ်ဒီပုၢ်, အံၤတဝဲနဟံၣ်န့ၣ်အိၣ်ဒီးပနၢ်တဒုမ့ၢ်ဧါတဝဲဒၣ်, အိၣ်ဒီးပနၢ်တဒု ပနၢ်တဒုန့ၣ်သးဖိမးတဝဲဒၣ်, လၢပနၢ်တဒုန့ၣ်အဃိလီၤ နမါန့ၣ်အတၢ်ခိၣ်ဝ့ထီၣ်တဝဲဒၣ် ဟါ, ဒီးပနၢ်ဒုန့ၣ်အိၣ်ဒ်ကျီဒ်ကျါဒီးတၢ်တဲအီၤဒီပုၢ် လၢဘၣ်ဆဲးဃာ်ဒီးယမါတၢ်ခိၣ်ဝ့ထီၣ်ကလဲၣ်, နဲဒၣ်န့ၣ်တသ့ၣ်ညါဘၣ်, နီၢ်ကီၢ်ကီၢ်နီၢ်ကသ့ၣ်ဒီး ယတဆိကမိၣ်လၢကမ့ၢ်တၢ်မ့ၢ်တၢ်တီယဘၣ်, ဘၣ်ဆၣ်သနာ်က့န့ၣ် ယတၢ်ဒွးန့ၣ်အထီကန့ၣ်လီၤဒီပုၢ်ဧၢ, တၢ်ဒွးထီလၢ ဘၣ်ဃးပနၢ်တဒုန့ၣ် အခိၣ်ဃိန့ၣ်ဒီး နမါန့ၣ် အတၢ်ခိၣ်ဝ့ထီၣ်လီၤ တၢ်တဲအီၤ တၢ်န့ၣ်ဒုးမ့ၢ်ဘၣ်ဖီၣ်တရံးဘၣ်မၤယလီၤဒီပုၢ်တဝဲဒၣ်, ဒ်သိးသးမါတၢ်ခိၣ်ကဘျါန့ၣ်, ဒ်သိးနမါတၢ်ခိၣ်ကဘျါန့ၣ်, နကဘၣ်ဒိသံလီၤန့ၢ်အီၤပနၢ်တဒုန့ၣ်, အမ့ၢ်အီၣ်ဘၣ်ပနၢ်တဒုန့ၣ် အညၣ်ဘၣ်ဒီး အတၢ်ဝ့န့ၣ်ကဘျါန့ၢ်အီၤလီၤ. အပှၤနတၢ်ဒီပုၢ်ဧၢ, တၢ်ပဖိဒီးပမၤပသးတိၤဝဲလဲၣ်တဝဲဒၣ်, နဒံၣ်နဖိအံၤတၢ်ကဲတၢ်ဆၣ်ဖိကီၢ်ဖိတဒုလီၤ, မ့မ့ၢ်လၢပှၤကညီတဂၤန့ၣ်ဒုး ပကမၤနာ်က့သ့ၣ်ပသးတိၤဝဲလဲၣ်, တၢ်မၤပထံၣ်လၢကဲဆၣ်ဖိကီၢ်ဖိတဒုအဃိန့ၣ်ဒီး ပမၢပတဲပၠးနၤကဲန့ၣ်ဟီ, တၢ်မၤဒ်လဲၣ်ဂ့ၤဒ်လဲၣ်ဂ့ၤဒီး နမၤဒိသံက့ဧါတက့ဧါဒီး အိၣ်ဒိသန့ၤသးသုဒီမုၢ်ဝၤခံဂၤန့ၣ် သုကက့ၤဆၢတဲာ်လီၤသုသးယလီၤတဝဲ, တၢ်မၤသးတၢ်ဒွးထီယဲဒီးသးဘၣ်တဲပၠးနသုကဲလီၤ. တဝၤန့ၣ်တၢ်ကိၢ်ထီၣ်လီၤလံ, တၢ်န့ၣ်သးဖိက့လီၤဟဲ တၢ်န့ၣ်မၤဒ်မၤသးတတိၤဘၣ်, မ့ၢ်ဒိၣ်ဖုတၢ်ဘျီနီၤ ကက့ၤဆၢယၤ, တဘျီန့ၣ်အဝဲဟဲက့ၤဒီမုၢ်ဝၤခံဂၤန့ၣ် မုၣ်ကီၤလံၢ်မုၣ်န့ၣ်လၢချၢန့ၣ် ဝဲမ့ၢ်ဘၣ်ဃးလၢအဝၤန့ၣ် တပိၢ်တၢ်တတဲတၢ်ဘၣ်, ဟဲက့ၤဟဲက့ၤတုၤဝဲဟံၣ်လီၤဒီး, နမါတဲအီၤဖျီၣ်လီၤပှၤပုၢ်ဝဲ, နဆိကမိၣ်ဆိကမးကဲလဲၣ်, တၢ်နကပာ်သံညါယၤကဲလၢ် တၢ်အံၤဒုး, ဝဲပာ်သံနၤဒုးပာ်သံနၤဘၣ်, တၢ်တဲအီၤပိာ်မုၣ်ပှၢ်ဧၢ, အအံၤဒီးမ့ၢ်ဘၣ်ဃးကဒီးလၢ တၢ်ပနၢ်တဒုန့ၣ် အကဲဒၣ်သးမါဖိအံၤမး သးကစၢ်ဖိက့လီၤ အိၣ်ဖျဲၣ်လီၤလၢခီၣ်ထံးခီၣ်ဘိခါဒီး တယာ်တဘၣ်ယဘၣ်ဟဲလီၤပှၤကညီဒီးပနၢ်တဂၤတဒုဒီး, ဖဲအဝဲတဲဒၣ်ခါန့ၣ် တၢ်တဲဝဲဒၣ်အဖိမုၣ်န့ၣ်ဟဲက့ၤနၤဧၢ, ကဟဲက့ၤဘၣ်ဒီးသးပ့ၤနီၣ်မ့ၤဘိၣ်ထံဘိၣ် ဟဲက့ၤဟံးမ့ၤဘိၣ်ထံဘိၣ် ဟဲက့ၤကနီၣ်ဆီကနၣ်ဟုၣ်ဝဲဃဲ နၢ်ဟူဝဲဒၣ်အမိၢ်ဒီးပၢ်တဲတၢ်န့ၣ် ဒီးမုၣ်ကီၤလံၢ်မုၣ်တၢ်တဲအီၤဒ်လဲၣ်ဂ့ၤဒ်လဲၣ်ဂ့ၤဒုး နကဘၣ်ဒိသံလီၤန့ၢ်ယၤ နပနၢ်တဒုန့ၣ်, နမ့ၢ်ဒိသံလီၤန့ၢ်ယၤ နပနၢ်တဒုန့ၣ် ဘၣ်ဒီးယထးခိၣ်ဝ့ကဘျါလီၤ. တၢ်မၤနဒိသံလီၤမ့ၢ်တမုာ်ဘၣ်ဒီး နမ့ၢ်ဘၣ်သးပာ်သံဒီးပာ်သံ, ဆိကမိၣ်ဒီးနၤဒ်ဘၣ်ဒီး ယမ့ၢ်သံနသူၣ်ကခုသးကခုလီၤန့ၣ် နကအဲၣ်ဒိးလၢနမါလၢအကၢ်ဃၢၤ, အဃိန့ၣ် ယကွၢ်လၢပှ့ၤတမံၤ နကအဲၣ်ယၤဒိၣ်ဒိၣ်ယံၤဘၣ်, နအဲၣ်ဒိးန့ၢ်နမါလၢဃၣ်ဃၢၤဖးယံာ်လံ, နကတဲဒီးလၢ ယမါတဂၤယၤအ့န့ၢ်တၢ်ဆူၣ်ကလၤတၢ်ဆူၣ်, တၢ်လၢပှၤအ့န့ၢ်တၢ်ဆူၣ် ပှၤကလၤတၢ်ဆူၣ်န့ၣ် ပှၤအဲၣ်တၢ်, ပှၤတဲသးပှၢ်တဲနၢ်ဟူယၤ ပှၤအဲၣ်ဒိၣ်ဒိၣ်တီၢ်ဆါဆါန့ၣ်, တၢ်အံၤဘၣ်တဲဒၣ်ယလီၤဘှံးလီၤတီၤ ဝါ တဲတထံၣ်အ့န့ၢ်ထံၣ်ကလၤထံၣ် ပှၤကနၣ်လၢကလုၢ်န့ၣ်လီၤဆါဃးယံၤနၤ, အဝၤတၢ်မ့ၢ်န့ၣ်ခီ, တမံၤမံၤမ့ၢ်မ့ၢ်ဒီး တၢ်ဂ့ၢ်တၢ်ကျိၤတၢ်ပဖိဒီးပကစၢ်ဒီး ပကဆၢတဲာ်ဖျုဖျုယဲန့ၣ် ပမၤတသ့ဘၣ်, ဒ်နမၤတသ့ကလီၤဟါ, နဖိဒီးတၢ်တမ့ၢ်လၢပှၤကူပှၤကညီဒီး နဆိကမိၣ်ဝဲမ့ၢ်ထံမး, နမါလၢညါန့ၣ်အသံန့ၣ်အသံကလီၤ, အသံလၢတၢ်ဆူးတၢ်ဆါအဃိတမ့ၢ်ဧါ, လၢပနၢ်တဒုန့ၣ်အဃိလီၤ အထ့ခဲန့ၣ် အထ့ခဲဃိန့ၣ်ဒီးနမါန့ၣ်အသံ, အသံန့ၣ် အံၤခဲခါဒီး ယဟဲပိာ်လီၤဒီး တယံာ်တဘၣ်ဒီး ယတၢ်ကိၢ်န့ၣ်ဝ့ထီၣ်, နကမၤထီၣ်ကၠီ, နကဆၢသံဆၢပှၢ်ညါနၤဒံးအီၤ, ယမ့ၢ်သံယကသံဝံၤသ့စ့ကညီထံၣ်ဧဲ, အဲၣ်ဂ့ၤနဝၤနမါလၢသီန့ၣ်တဝဲ ဝဲဝဲရိးဖးထီဝဲဒၣ်, ဖးမုၢ်ဘၣ် ဖးမုၢ်ဘၣ် ဘၣ်လံ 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 ပှၤန့ၣ်, ဝါ အံၤမး နတၢ်ခိၣ်ဝ့တမီၢ်န့ၣ် နပဒိးပဒ့တၢ်မုာ်န့ၣ် နအံၤန့ၣ်နကဲ, မ့ၢ်တဝ့ထီၣ်ပၠးထံၣ်ဒုး ဒီးနကနၣ်ယံနၢ်ဖံကလီၤ, ဒၣ်ဝဲ ဒၣ်ဝဲ ဒၣ်ဝဲ, ခဲမုၢ်ဆ့ၣ်မး, မ့ၢ်နခဲမုၢ်ဆ့ၣ်ဘၣ် ခဲမဟါမးတဝဲဒၣ်, မ့ၢ်ဟဲက့ၤတုၤဒုး ယကလဲၤဒိးသံနၤသပှၢ်ကတၢၢ်လီၤ, တၢ်တဲနကအီၣ်ဘၣ်ညၣ်ဒ်လီၤတံၢ်လံ တဲဝဲဒၣ် ဒီးပဝါဒီး မ့မ့ၢ်ဝဲယကဲဒီး ပသူၣ်ခုသးခုဝဲ, ယဝၤဒီးလီၤအဲၣ်ထီၣ်ညါနီၤ အဲၣ်ယၤတၢ်အံၤန့ၣ် ယဝၤဝဲတၢ်ဘူၣ်တၢ်ဝံဂ့ၤရၣ်မးနၤဧၢ, ဝဲဒီးဝဲပၢတြၢၤဒီးအဝၤနၤဧၢ, ပှၤမ့ၢ်ဘၣ်ဃးလၢ ပကတဲမးမုၣ်ဖိဃဲမုၣ်ဖိဒီး နၢ်ဟူဒီးအပၢ်တၢ်ကတိၤယဘျီန့ၣ်, မဲာ်ထံလီၤပျးမးတဘိတဘိ သူၣ်တမုာ်သးတမုာ်လၢၤဘၣ်, ဆိကမိၣ်ထီၣ်လၢသးပူၤသးပၢ်အံၤန့ၣ် အိၣ်ဒီးသးမိၢ်လၢညါန့ၣ် အဲၣ်ကွံသးကၠီဂ့ၤမး ကဲဒၣ်ပနၢ်တဒုနာ်သ့ၣ်အဲၣ်ဝဲဂ့ၤမး အဃိန့ၣ် ထီၣ်ထီၣ်မးလၢခါအံၤတဘျီန့ၣ်, ဘၣ်မနုၤဃိလၢ သးပၢ်န့ၣ် ကဘၣ်ဒိသံအီၤက့ၤသးကၠီလဲၣ်န့ၣ်, ပှၤဒ်လဲၣ်ဂ့ၤဒ်လဲၣ်ဂ့ၤဒီး သးကဘၣ်တဲကျၢၤသးကၠီ သးကဘၣ်မၤအစံၣ်မ့ၢ်ယံၤ, တဲကတၢၢ်လီၤန့ၣ်န့ၣ် တက့ၤထီၣ်ဟံးဝဲမ့ၤဘိၣ်ထံဘိၣ်လၢၤဘၣ်, က့ၤဃီၤဝဲလၢအကၠီန့ၣ် ပှၢ်ဒီးဃီဒီးယၢၤဒီးမဲာ်ထံမဲာ်နိ, ဒီးအကၠီထီၣ်တဲအီၤန့ၣ် မ့ၢ်ပလီၢ်တၢ်တဲအီၤဒ့မုၢ်, ဒီးနက့ၤလၢဟံၣ်လၢဃီတဘျီညါဒီး နဃီနယၢၤဒီး နတၢ်ဒ်နမိၢ်ဖိသၣ်ဒီး အ့န့အ့ကၠိၣ်တီၢ်နၤ တပျၢ်အီၣ်နၤမ့ၤဖိထံဖိဒီးဘၣ်လံဧါဒီး တၢ်တဲအီၤ အီ တပျၢ်အီၣ်သးဒ်မ့ၤဖိထံဖိန့ၣ် အယဲတစံးဘၣ် အရ့ဒိၣ်မးမး တၢ်တဲအီၤကၠီ, ဘၣ်ဆၣ်သနာ်က့ဒီး သးက့ၤနၢ်ဟူတၢ်တခါအံၤဒ်ဘၣ်သးသူၣ်တမုာ်သးတမုာ်ဘၣ်. ဟါ, ဒီးက့ၤနၢ်ဟူဒီးမတၤဒုလဲၣ် တၢ်တဲအီၤကၠီတဲ ကဲတဲပၠးကၠီသ့ တၢ်တဲအီၤ, ကၠီတဲမၤစၢၤမ့ၢ်သ့ဒီးကၠီကမၤစၢၤနၤ သးမိၢ်မုၣ်ကီၤလံၢ်ဂၤန့ၣ် တၢ်တဲဝဲနီၢ်လၢခီၣ်ထံးခီၣ်ဘိခါန့ၣ် အတၢ်အဲၣ်ဘၢသးပၢ်န့ၣ် မးမးပၢၢ်တုၤလၢမုၢ်မဆါတနံၤအသးပၢ်န့ၣ် တကျၢၤတၢ်ခိၣ်တၢ်ခံဘၣ်. အဲၣ်ဘၢနာ်က့တလိၣ်တဲဘၣ် တၢ်တဲအီၤဒ့မုၢ်နတဲနာ်က့တမ့ၢ်လၢပပၢ်ကနၤဘၣ်. လၢတၢ်ဂ့ၢ်ဒ်န့ၣ်အဃိမး သးတတဲပၠးကစၢ်ဘၣ်. ဘၣ်ဆၣ်သနာ်က့ဒီးကၠီ ဒီးခါခါအံၤန့ၣ် သးက့ၤလၢဟံၣ်န့ၣ် သးနၢ်ဟူချုးလၢ မုၣ်ကီၤလံၢ်မုၣ်န့ၣ် အတၢ်တဲသးပၢ်လၢတၢ်ခိၣ်ဝ့ထီၣ် တၢ်ခိၣ်ဝ့ထီၣ်ဒ်သိးတၢ်ခိၣ်ကဘျါအဂီၢ်န့ၣ် ကဘၣ်အီၣ်ဘၣ်လၢပနၢ်ညၣ် ကဘၣ်အီၣ်ဘၣ်လၢနညၣ်မးဒီးအတၢ်ခိၣ်န့ၣ်ကဘျါလီၤ. သးခီၣ်ထံးခီၣ်ဘိသးတဆိကမိၣ်လၢပပၢ်ကဒိးသံလီၤနၤယံဘၣ်. ဘၣ်ဆၣ်သနာ်က့ဒီး အဝဲဆီၣ်ကဒံဆီၣ်ကဒါတဲကဒံတဲကဒါတုၤမၤယၤဘၣ်သ့ဘၣ်ညါန့ၣ် ပပၢ်န့ၣ် အတၢ်အၢၣ်လီၤလၢတၢ်ကဒိးသံနၤ ခဲမဟါကီးနမ့ၢ်က့ၤတုၤလၢတၢ်ကဒိးနၤလီၤ. အဃိန့ၣ်ဒ်လဲၣ်ဒ်လဲၣ်န့ၣ် တၢ်တဲအီၤကၠီဧၢ, ပအိၣ်ဒၣ်ပဒီပုၢ်ဝဲၢ်ခံဂၤလီၤ, ခံဒုခံဂၤလီၤမးနီၤ. အဃိန့ၣ်ဒီးသးတအဲၣ်ဒိးထံၣ်လၢနသံဘၣ်. အဃိန့ၣ် စံၣ်က့ၤမ့ၢ်ယံၤ စံၣ်က့ၤတၢ်လီၢ်လၢအယံၤန့ၣ် အကၠီတၢ်တဲအီၤဒ့မုၢ်, ကၠီမ့ၢ်စံၣ်ဒီး နကဘၣ်ပာ်ပၠးကၠီခံဂၤသ့နၤ. ပာ်ပၠးန့ၣ်ခံဒ်တသ့ဘၣ်, တၢ်တဲအီၤကၠီ, သးကဘၣ်အိၣ်တီၢ်လၢဟံၣ်ဒံး. ဒ်နအိၣ်တီၢ်လၢဟံၣ်ဒံး ကၠီသးတနၢၤဘၣ်. ဘၣ်မနုၤဃိလဲၣ် နအိၣ်တီၢ်လၢဟံၣ်န့ၣ် ပှၤကမၤနၢၤမၤဃၣ်နၤဒီး ကၠီမ့ၢ်စံၣ်ပူၤဖျဲးနၢ်ဆိတဂၤနာ်က့သ့ၣ်ဂ့ၤန့ၣ် သးသူၣ်တမုာ်သးတမုာ်ဘၣ်. ဘၣ်မနုၤသးဒ့မုၣ်အိၣ်တဂၤလီၤ. ဘၣ်ဟီၣ်ဘၣ်ယၢၤ ပှၤဘၣ်မၤဆူးမၤဆါမၤဒူးမၤဒၢညါကိးမုၢ်နံၤကိးမုၢ်နံၤန့ၣ် ကၠီအဲၣ်တူၢ်တဘၣ်ကိးတက့ၢ်လၢၤယဘၣ် တၢ်တဲအီၤ. တဘျီန့ၣ်တဲသကိးတၢ်ခံဂၤန့ၣ်, တဲ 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 ခံတဲလဲၤလူၤနၤ ပှၤအကၠီဒီးတဲလဲၤလဲၤဒီး ဒ့မုၣ်ဒီးမၤတဘၣ်နၤ, ပှၤလၢမုၣ်ကီၤလံၢ်မုၣ်န့ၣ် ခိးတက့ၢ်လၢၤဘၣ်နၤ, ကဲ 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 တၢ်တဲအီၤပှၤဖုပှၢ်, အီ ယတၢ်ခိၣ်အံၤဆါထီၣ်လဲၤလိာ်အ့ၣ်ကၠိလဲၤလိာ်လဲၤလဲၤလဲၤကိးန့ၢ်ဒိၣ်ဖုသ့ၣ်တဖၣ်န့ၣ်, တလိၣ်မၤယံာ်မၤထီဒီးတၢ်ဆၢကတီၢ်လၢၤတဂ့ၤ, လဲၤလဲၤလဲၤဒိးသံလၢၤန့ၣ် ပနၢ်တဒုန့ၣ် မူထူၣ်ခါလ့တက့ၢ်န့ၣ် လဲၤလဲၤယါသံက့ၤန့ၣ် တၢ်တဲအီၤ. ပှၤလဲၤယါသံန့ၣ်မ့ၢ်ဘၣ်မုၢ်ပှၢ်ဒိၣ်ဒၣ် သးသးတနၢၤဒိၣ်ဒိၣ်လဲၣ် ကကုသးမ့ၢ်တီၢ်သံဘၣ်ဖုးသးပနၢ်တဒုန့ၣ်ဒီး သးဖိမုၣ်ဒီးတမူတကိးတအိၣ်ဘၣ်ဖုးဒီး, တမူတကိးတအိၣ်လဲၣ် ထွံၣ်ဖိထီၣ်ဖိမး တမူတကိးအိၣ်ဒံးဒီး ပှၤကညီဖဲဒူပူၤတဝီပူၤဒီး ဖိသၣ်ဒီးဒီဒူၣ်ဒီထၢ ပှၤကူပှၤကညီဒီဒူၣ်ဒီထၢ တမူတကိးတအိၣ်ယလီၤ, လဲၤဒိးသံက့ၤန့ၣ်, လီၤတိၢ်သံပူၤဘၣ် ဝါ ကလုၢ်ဒ်ပှဲၤတလ့ၣ်ဒ့နၤ ပှၢ်လီၤကိးတ့နၤကလုၢ်န့ၣ်, တဘျီန့ၣ် ပှၢ်အပၢ်န့ၣ် အဝၤန့ၣ်လဲၤလီၤဖဲဒူပူၤတဝီပူၤန့ၣ် လဲၤကိးန့ၢ်ဒိၣ်ဖုက့ၤန့ၣ် အိၣ်လွံၢ်ဂၤယဲၢ်ဂၤယဲၢ်, ဒိၣ်ဖုနာ်က့သ့ၣ်လီၤကမၢကမၣ်ယဲၢ်နၤ ဒီးနတၢ်အံၤဒီးဖဲလဲၣ်ဒိၣ်ဖု, ဒီးနကတီၢ်သံလီၤညါနတၢ်တဒုန့ၣ် ပှၢ်တၢၢ်လၢတၢ်တဲအီၤ, တတီၢ်သံအမၤတဘၣ်ဘၣ် ဒိၣ်ဖုဧၢ သးတအဲၣ်ဒိးတီၢ်သံဘၣ်ဆၣ်သနာ်က့ဂ့ၤဒီး, အအံၤဒီးမ့ၢ်ဘၣ်ဃးလၢသးမါန့ၣ်တၢ်ခိၣ်ဝ့ထီၣ်ဒီး ဝံၤဒွးကၢ်ဝဲဒၣ်လၢ မ့ၢ်တအီၣ်ဘၣ်ပနၢ်တဒုန့ၣ် အညၣ်ဘၣ်ဒီးတၢ်ခိၣ်ဝ့တဘျါဘၣ် တၢ်အံၤသးမါကသံသဒၣ်န့ၢ်သးတဂၤဒီး အဒိၣ်ဖုန့ၣ်မၤတဘၣ်တဘျီန့ၣ် ကၠီထီၣ်နီၣ်လ့ၤနီၣ်တီၢ်ဃဲးဖိကွၢ်ဖိန့ၣ် လဲၤထီၣ်စံၣ်ဝဲလၢဃုာ်ပူၤလံန့ၣ်တကပၤန့ၣ်, ဖဲအဖိမုၣ်လဲၤကွၢ်ပနၢ်န့ၣ်, ပှၢ်ဟဲစံၣ်လၢယံၤန့ၣ်, တူၢ်ကလုၢ်တူၢ်ကလုၢ်ဟဲစံၣ်ယါ, ဟဲစံၣ်ဟဲစံၣ်ပှၢ်ကၠီဒီးကွၢ်ကၠိဖးအံၤ တၢ်တဲအီၤဒ့မုၢ်ဧၢ, အဲၣ်ဒိးပှၤကဟဲမၤသံကၠီလီၤ တၢ်တဲအီၤကဲ, ပျးထီၣ်ကၠီခံ, တၢ်တဲအီၤကၠီသးပျးန့ၣ်ခံတသ့ဘၣ် တၢ်တဲအီၤ ပတသ့အီၤတသ့ဘၣ် နမ့ၢ်တပျးအီၤဒ်သးကၠီဒီး ကတိၤသံလိာ်သးဖဲလီၤ. ပှၤမ့ၢ်တီၢ်သံကၠီန့ၣ်တီၢ်ထီၣ်ဝဲ, ဒီးကၠီမၤက့န့ၣ်တဂ့ၤသၢတဝဲ, မၤမ့ၢ်တဂ့ၤနဘၣ်ထီၣ်ဒီးကၠီ ပကဘၣ်စံၣ်ခံဂၤလၢာ်လီၤ တၢ်တဲအီၤ. ပှၤလဲၣ်န့ၣ် ပှၤဟဲစံၣ်ဘူးထီၣ် ဘူးထီၣ်ဘူးထီၣ်ဝ့ၢ် ပှၤစုလိၤန့ၣ် မ့ၢ်နီၣ်လဲၤနီၣ်တီၢ်ဧါ မ့ၢ်တဃဲၤဖိကွၢ်ဖိဧါ ဒ့မုၣ်ကွၢ်ဃီအံၤ, သးကၠီဒီး ပှၤမ့ၢ်ကျီသံ ပှၤမ့ၢ်တီၢ်သံဒီး သးသူၣ်တမုာ်သးတမုာ် ထီၣ်ဒၢးဖဲကၠီပျိခိၣ်န့ၣ်, ထီၣ်ဒၢးဒီးဖဲတုၤဖဲကၠီပျိခိၣ်န့ၣ် အကၠီက့ တကျူ တကျူ တကျူန့ၣ် ပှၤတဘျီဒီး အကၠီဒီးတပရံပနၢ်ဖးဒိၣ်တဒုဘၣ်. ဘၣ်မနုၤဒ့မုၣ်ကနီၤလံဒီး လၢကစၢ်ဃီဒီး ဖိသၣ်ခွါတၢၢ်လံမးနီၤ, ပှၤမ့ၢ်ဘၣ်ဃးလၢအနၢၤခံပၤန့ၣ် တခွဲးဒဲးကၠိဖျံမးယလီၤနၤ, လီၤဒုးဘီၣ်ပျံၤ တကၠီဖိန့ၣ် စံၣ်တကျူ တကျူ တကျူ တကျူန့ၣ် ပှၤဒူဖိတဝီဖိလူၤလံ, ပှၤလူၤဒီးလူၤ လူၤဒီးလူၤ လူၤဒီးလူၤန့ၣ်, ပှၤလူၤလူၤထီၣ်တဝဲပှၤဖးဒိၣ်ပူၤလီၤဒီး ပှၤလူၤတချုးဒီး ဒီပုၢ်ဝဲၢ်ခံဂၤခံဒ်န့ၣ် စံၣ်လၢာ်လီၤ, စံၣ်ဒီးစံၣ် စံၣ်ဒီးစံၣ် စံၣ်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 န့ၣ် တၢ်တလါန့ၣ်ဒီး တၢ်ကိၢ်တၢ်ဂီၤက့ၤ ကၠီန့ၣ်ဘၣ်သးအီထံ ဘၣ်သးအီနိန့ၣ်, အီထံအီနိတချုးလၢၤက့ၤဘၣ်, ခံမံၤတမံၤဒ်န့ၣ် ပကတဲမးသူၣ်ကိၢ်သးဂီၤတၢ်လၢဒ့မုၣ်အဂီၢ် တဘျီန့ၣ် အဝဲစံၣ် စံၣ်စံၣ်တုၤလီၤလၢ ပှၤဖးဒိၣ်တဘ့ၣ်အကိာ်ပူၤန့ၣ်, ဝဲပှၤမုၢ်သီထိပူၤအိၣ်ဃနဲၣ်သ့ၣ်ဒိၣ်ကျိၤသီလဲၤလဲၤ, တဘျီန့ၣ် အကၠီန့ၣ်လဲၤလီၤတုၤဖဲပှၢ်ခၢၣ်သးန့ၣ် တၢ်တဲဝဲဒၣ်, အကၠီန့ၣ်ပလၢၢ်ဘၣ်ဒီးတၢ်အၢတၢ်သီကၠိနၤဧၢ, တဘျီတဲဝဲဒ့မုၣ်န့ၣ် ကဲတၢ်တဲဒ့မုၣ် ကၠီကတဲပလီၢ်ဘၣ်နၤနီၤ ဖဲပှၢ်တဘ့ၣ်ဒ်တၢ်လီၢ်ဆူၣ်ကၠီတဲ, အဃိန့ၣ် မ့ၢ်ထံၣ်တၢ်သီတၢ်သဲတမံၤဂ့ၤတမံၤဂ့ၤန့ၣ် မ့ၢ်ထံၣ်တၢ်လီၤပျံၤလီၤဖုးတမံၤဂ့ၤတမံၤန့ၣ် တဘၣ်လိၣ်စံၣ်လီၤဒ်လၢကၠီပျိခိၣ်ဒံးတဂ့ၤ, ကၠီမ့ၢ်တဲနၤလၢစံၣ်လီၤမးနစံၣ်လီၤနၤဟါ, တဘျီန့ၣ် အဝဲကၠီန့ၣ်လဲၤဝဲဒၣ်ကယီကယီကွၢ်တၢ်ခိၣ်တၢ်ဃၢၤန့ၣ် လဲၤဝဲတီကျိး တီကျိး တီကျိး, လဲၤလဲၤလဲၤဖဲန့ၣ်တကုးဖိန့ၣ် သ့ၣ်လၣ်ဒီးတဘ့ၣ်ယဲနၤဧၢ, မ့ၢ်သ့ၣ်လၣ်ပျံၤသ့ၣ်လၣ်စှၤသ့ၣ်ညါ သ့ၣ်လၣ်ဘ့ၣ်န့ၣ်ဘီက့ၤလၢနၤဧၢ, ဟဲလီၤဆဲးတီကၠီ ဖဲအကၠီပျိခိၣ်န့ၣ် စူၤကိးကျၢၢ်ခံန့ၣ်, ဝါ အကၠီန့ၣ်ကိးအ့ၣ်အ့ၣ် လၢတၢ်တဲအီၤဒ့မုၣ်, မ့ၢ်နမၤဘၣ်ဆဲးကၠီတမံၤမံၤဝဲ မ့ၢ်လိာ်ကိၢ်အူကိၢ်ဖးတၢ်လံ, တမ့ၢ်ဘၣ်ဆဲးဒီးမနုၤလဲၣ် ကၠီတမ့ၢ်ဘၣ်ဆဲးမ့ၢ်တၢ်နီတမံၤမး, ဒီးတဘၣ်ဆဲးနီတမံၤဒီး ကၠီကိးကျၢၢ်ခံအမ့ၢ်ကိၢ်အူကိၢ်ဖးတၢ်လီၤတဲဝဲ, အဒ့မုၣ်န့ၣ်လူၤဃုလူၤဃု ထံၣ်ဝဲသ့ၣ်လၣ်ဘီဘီတဘ့ၣ်, အတၢ်သ့ၣ်လၣ်ဘီဘီတဘ့ၣ်လီၤမးတဲဝဲ, ကၠီတဲဝဲ, တဲဘျီန့ၣ် အကၠီဒုးအီၣ်ဝဲဘၣ်လံ, ပှၤတဘျီန့ၣ် အကၠီန့ၣ်တၢ်ဒ့မုၣ်ဧၢ, စံၣ်လီၤဆိဘၣ်ကၠီလၢပျိခိၣ်အံၤ, တဘျီန့ၣ် တချုးလၢအဒ့မုၣ်စံၣ်လီၤန့ၣ် အဒ့မုၣ်န့ၣ်ကွံာ်လီၤဝဲသ့ၣ်လၣ်တဘ့ၣ်န့ၣ် လီၤတဲာ်တုၤဖဲကီၢ်လၢဒ့လိၤဒ်, ကဲတဝဲဘီသိၣ်ဖးဒိၣ်တဒုတပြံဘၣ် တၢ်မၤဆံးန့ၣ် ပနၢ်တဒုန့ၣ်ဒုး ကဆံးဝဲ တစဲးဖိတမှဲးဖိနၤဧၢ, ဝါဒ့မုၣ်စံၣ်လီၤစံၣ်လီၤမ့ၢ်ချၢစံၣ်လီၤမ့ၢ်ချၢတဲဝဲ, ဝါဒ့မုၣ်စံၣ်လီၤန့ၣ် အဒ့မုၣ်တၢ်ကထိန့ၣ် ကွၢ်ဒီးဝဲ တၢ်ကတီၢ်ထံးဒီးဘီသိၣ်တဒုဒီး တပြံဘီသိၣ်ဒီးဟဲကျဲဖျီ တတီၢ်ဖိန့ၣ် ဘီသိၣ်န့ၣ် ဟဲလူၤတဖိဝဲကၠီလံ, ဟဲလူၤတဖိဝဲကၠီန့ၣ် ပှၢ်ကၠီဒုးလၢတၢ်အဲၣ်တၢ်ကွံဘၣ်ဒ့မုၣ်ဖီခိၣ် သူၣ်ကိၢ်သးဂီၤတၢ်လၢဒ့မုၣ်ဖီခိၣ်န့ၣ် ပှၢ်တဖိဘျၢၣ်လဲၤလိာ်နၤ, ပှၢ်ခံခူပန့ၣ် လူၤဘျၢၣ်ဒီးလူၤဘျၢၣ် လူၤဘျၢၣ်ဒီးဘျၢၣ်နၤ ပှၢ်ဘီသိၣ်န့ၣ် လူၤအ့ၣ်လူၤကွၢ်လူၤပှၤလဲၤလိာ်နၤဧၢ, ပှၢ်ကၠီဒုးဘၣ်ဒိဘၣ်ထံးအိၣ်ယဲၢ် ဒီးဘီသိၣ်ဝၤန့ၣ် အိၣ်တထံၣ်ခံထံၣ်ယဲၢ် တၢ်မၤဒုးတထဲန့ၣ်တၢ်ဒံးဘၣ် ပှၢ်ဝဲဘျၢၣ်ဘျၢၣ်ဘျၢၣ်လၢသူၣ်ကညီၤသးကညီၤသူၣ်ကိၢ်သးဂီၤဒ့မုၣ်ဂ့ၤ တကၠိဖိန့ၣ် ပာ်ထူလီၤသးလၢန့ၣ် ဖးပျဲၢ်ဘျၢၣ်ဒီးခွဲးဒီးတီတီဖဲသးနါပှၢ်ဒီးသးနဲၣ်ပှၢ်ဖဲဘီသိၣ်ကဲညၣ်တဖိဃီန့ၣ် ဖျိ ဘီသိၣ်န့ၣ် ကိးပသူန့ၣ် ဖျိတဂၢၢ်ဝဲလၢဝၣ်ဖျိန့ၣ် တဆဲးဒံး ဘီသိၣ်န့ၣ် ဖျိညါပီ ဘီသိၣ်တတုၤန့ၣ်တၢ်သံ တုၤလၢသံလီၤဒ်န့ၣ် ကဲ တၢ်တဲဒ့မုၣ် ဖျိကဒီးတခီဝဲဒၣ် ဖဲပှၢ်တဘ့ၣ်ပူၤဒုးအိၣ်ယံၤဒ်တသ့ဘၣ် အဒ့မုၣ်န့ၣ် ဒၢးထီၣ်ကဒီးဝဲဒၣ်အကၠီတဘျီဒ်န့ၣ် ဖျိကဒီးဆူညါနၤ, တဘျီန့ၣ် အဝဲလွဲတလွဲ လွဲတလွဲ လွဲတလွဲန့ၣ် လွဲလွဲတလၢက့ၤပှၢ်ဖးဒိၣ်ဘ့ၣ်တုၤလီၤလၢ တၢ်ပျီဖးလဲၢ်တဘ့ၣ်နၤဧၢ, ပှၢ်တၢ်ပျီဖးလဲၢ်ဘ့ၣ်န့ၣ် ဖးလဲၢ်ညါက့ၤ တဘျီန့ၣ် အဝဲလဲၤလီၤနၤ လွဲလီၤဒီးလွဲလီၤ လွဲဒီးလွဲလွဲလီၤနၤ, အကၠီန့ၣ်အလူၤကိၢ်အူကိၢ်အူကိၢ်အူဒီးအသွံၣ်လီၤပၠးကယီကယီယဲန့ၣ် တစဲးတစဲးမး ဒီးတၢ်ကိၢ်လီၤယဲန့ၣ် ပှၢ်ကစၢ်လီၤဘှံးလီၤတီၤအံၤ, အဒ့မုၣ်တၢ်တဲအီၤဒီးဖဲလီၤတၢ်တဲအီၤကၠီ အဒီးခံမံၤတမံၤဒီး တၢ်တၢ်အံၤဒီးမ့ၢ်လီၤဘှံးလီၤတီၤမး မ့ၢ်တပျဲအိၣ်ဘှံးအိၣ်သါဆိဝံၤမး မ့ၢ်ဘၣ်ဖျိးဒီးဖျိးသၢတဝဲ, အါ မၤတသ့တဘၣ် တဝဲ ဖဲပှၢ်တၢ်လီၢ်တၢ်ကျဲဒုးအိၣ်ဘှံးအိၣ်သါတသ့တဘၣ် တၢ်တဲအီၤ, နတပူၤဖျဲးဘၣ်ဒ်လၢတၢ်အၢတၢ်သီဒံးဘၣ် ဒ့မုၣ်ဝဲဒၣ်အိၣ်ခိးဆိ, တဘျီန့ၣ်အဝဲလဲၤ လဲၤလဲၤတလၢက့ၤပှၢ် အဝဲဒၣ်တၢ်ပျီဖးလဲၢ်တဘ့ၣ်နီၤန့ၣ် ထီၣ်ဒီးလၢပှၢ်ဖးဒိၣ်တဘ့ၣ်ကဒီးအပူၤနၤ, ထီၣ်ဒီးဖဲပှၢ်ဖးဒိၣ်တဘ့ၣ်ကဒီးအပူၤန့ၣ် တပျၢ်ဖိန့ၣ်လဲၤလီၤတုၤဖဲအခၢၣ်သးန့ၣ် သ့ၣ်လၣ်သူသူတဘ့ၣ်ဟဲလီၤဆဲးတီတီ ကိးကျၢၢ်ခံန့ၣ် ကၠူပှၢ်တၢ်ကိၢ်အူ ဒ်သိးပှၤဆဲးဘၣ်တထးနၤဧၢ, ဒီးဖျၢၣ်တၢ်တဲအီၤဒ့မုၣ် မ့ၢ်နဆဲးဘၣ်ကဒီးကၠီတထးဟီ မ့ၢ်ကိးကျၢၢ်ခံကိၢ်အူကိၢ်ဖးတၢ်လဲၣ်, ဆဲးဘၣ်ဒီးနထးဒ်လဲၣ် ကၠီဝဲဒၣ်ပထူပထးတအိၣ်ဝဲတဝဲ, တဘျီန့ၣ် အဝဲဟးလူၤဃု လူၤဃုလူၤဃုန့ၣ် တိၢ်ဒီးလၢသ့ၣ်လၣ်သူသူတဘ့ၣ်သူကြံ ဝဲတၢ်တဲအီၤကၠီထံၣ်မ့ၢ်သ့ၣ်လၣ်သူသူတဘ့ၣ်မ့ၢ်, အကၠီန့ၣ်အီၣ်ဘီးဘၣ်ကဒီးလံ ကဲဒ့မုၣ်စံၣ်လီၤဆိဘၣ်စၢၤ, အဒ့မုၣ်စံၣ်လီၤန့ၣ် အဒ့မုၣ်န့ၣ်ကွံာ်လီၤဒီးသ့ၣ်လၣ်သူသူတဘ့ၣ်န့ၣ်ဒီး တုၤမ့ၢ်ကွံာ်လီၤဖဲသ့ၣ်လၣ်သူသူတဘ့ၣ်န့ၣ်ဝံၤတဘျီဒီး သ့ၣ်လၣ်သူသူဘ့ၣ်န့ၣ် ကဲထီၣ်တၤသူဖးဒိၣ်တဒုနၤ. ဝဲနၤတၤသူတဒုန့ၣ် တပရံတၤသူဘၣ်, ဒိၣ်န့ၢ်ဝဲပနၢ်တဒုဒီးဖးဒိၣ်ညါက့ၤ, ဆၢထီၣ်ပၠးခံခီခီန့ၣ် ပှၤတကၠီၤတဖုဘၣ်, မဲဒုးတဖုဘၣ်နၤ, စုမဲာ်တဘိဘိဒီးတဖုဘၣ်အ့ၣ်ဖှဲ. ပှၤဒုးမုၢ်ဂုၤလၢကၠီလီၢ်ခံ, တကၠီဖိန့ၣ် တၤသူန့ၣ် ဟဲတဖိဝဲအကၠီလံ, ဟဲတဖိဝဲအကၠီန့ၣ် အကၠီန့ၣ် ပှၤလူၤဘျၢၣ်လူၤခွဲးလံ. ပှၤဖဲန့ၣ် တၤသူကလုၢ်ပနၢ်ကလုၢ်သ့ၣ်ညါဘၣ်. ကွံခွါဖဲပှၢ်မုၢ်သီထိပူၤန့ၣ် သီၣ်လီၤကလၢာ်နၤ, ဖဲတၢ်ခိတၢ်ဃၢၤဒုးသ့ၣ်ဖိဝၣ်ဖိဒုးဘျ့ဘျီၣ်ကလၢ်နၤဧၢ. ပှၤဒုးမုၢ်န့ၣ် ဟ့ၣ်ဂံၢ်အဘါထုကဖၣ်သးကမဲာ်လၢာ်လီၤ, ဒ်သိးတၢ်အံးတၢ်ထွဲ တၢ်အံးတၢ်ထီကစၢ် တၢ်ထံတၢ်တီကစၢ် ကအံးထွဲကွၢ်ထွဲဝဲဒၣ်အကၠီန့ၣ်, တဘျီန့ၣ် အကၠီဘျၢၣ်တဘျၢၣ် ဘျၢၣ်တဘျၢၣ် အထံၣ်အထံၣ်အလီၢ်န့ၣ်, ပှၤတၢ်တၤသူဒုးန့ၣ် တၢ်ဒိနၤဧၢ. အကၠီန့ၣ်တဒ်လီၤတိၢ်အသ့ၣ်ညါဘၣ်, ဖးပျဲၢ်ပှီၤပှီၤတီတီ ဖဲပနၢ်ဒုးန့ၣ် ကပၤန့ၣ် ဖရူၤ အလီၤလဲၤညါတအံၣ်ဘၣ်, သံလီၤလူညါအူ, ဒီးပှၤကိးအူတၢ်ဖးညါ, အကၠီဒုးမဲာ်ခံးသူလီၤလံနၤဧၢ. ဝဲနၤဘၣ်ဆၣ်သနာ်က့ဒီး သးမ့ၢ်သံဒီးသးဒ့မုၣ်သံယလီၤအံၤဒုး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး သးဒ့မုၣ်ကဘၣ်ပူၤဖျဲး, သးမ့ၢ်သံန့ၣ်သံဒၣ်ဝဲ, ယဒ့မုၣ်အီၤဒီးကဘၣ်ပူၤဖျဲးနၤ. ဝဲမ့ၢ်ဘၣ်ဃးလၢတၤသူတဒုန့ၣ် ဟဲစံၣ်တဖိဒီးစ့လံ, ဟဲစံၣ်တဖိဒီးစ့န့ၣ် ကစၢ်ပာ်ဆူၣ်ထီၣ်သးတဘျီန့ၣ် တကၠိဖိန့ၣ် ဖးပျဲၢ်ဘျၢၣ်ဒီးခွဲးဒီးတီတီ ဘၣ်ဖဲခါကဒီးလၢ်န့ၣ် တၤသူန့ၣ်ဟဲစံၣ်ဒီးစ့လီၤ စီၤဝဲဘြ့းန့ၣ် တၢ်ခွဲးဒီးဖဲဘၣ်ဒီးတီတီ ဖဲခါကဒီးလၢ်န့ၣ် ဖျိပရူၤ ဘျီန့ၣ် အဝဲရ့းနၤပရူၤအတၢ်သံ နတၤသူတဒုန့ၣ်, ကဲကဲကဲ တၢ်တဲအီၤဒ့မုၣ် ကၠီဒုးမၤတပ့ၢ်ဒိၣ်ဒိၣ်လၢၤဘၣ်, ဒုးဒီးကၠီပျိခိၣ်ဒီးပဖျိးတခီ ဝဲဒၣ် တဘျီန့ၣ် တၢ်တဲဝဲဒၣ်အဝဲလဲၤဝဲဒၣ်န့ၣ် ဒုးဒီးအကၠီန့ၣ်မဲာ်ထံလီၤ, တၢ်တဲအီၤကၠီဧၢ အိၣ်ဘှံးအိၣ်သါမး, အိၣ်ဘှံးအိၣ်သါတသ့ဘၣ် တၢ်တဲအီၤဒ့မုၣ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ်ခံမံၤတမံၤဒီး နကဘၣ်ပူၤဖျဲးဆိ, ဒုးဒီးကၠီန့ၣ် အဝဲလဲၤ လဲၤဝဲဒီးဖဲတၢ်မဲာ်ညါန့ၣ်တပျၢ်ပူၤနီၤ အကၠီန့ၣ် တၢ်တဲဝဲဒၣ်ပလၢၢ်ဘၣ်ဝဲဒ်သိးကဲဒၣ်တၢ်သူတၢ်ပိၤဒုးဘူးဒီးဘူးလီၤလၢပှၤဒူပှၤတဝီလံနၤ, ဘၣ်ဆၣ်သနာ်က့ ဖဲတၢ်လီၢ်ဖဲတခွ့တခီဒီး အိၣ်ကနဲၣ်ကဆီမံၤခီလီၤလဲၤလဲၤနၤ, ဘၣ်ယိၣ်လၢကဆီမံၤန့ၣ် တၢ်ကမၤဆူးမၤဆါဝဲဒ့မုၣ် တၢ်မၤကစၢ်ဒုးဟးတပ့ၢ်လၢၤဘၣ်, ကစၢ်ရ့းဒီးညါပရူၤ ရ့းအပျီၢ်န့ၣ် အဒ့မုၣ်တၢ်တဲအီၤပျီၢ်ကၠီ, ကၠီဂဲၤထၢၣ်, ပှၤဒ့မုၣ်ဃီထီၣ်ဖးညါ တၢ်တဲဒ့မုၣ် တဘၣ်လိၣ်ဟီၣ်လၢၤတဂ့ၤ, ကၠီတဲကၠီနီၣ်ကၠီမၤတပ့ၢ်လၢၤဘၣ်, တၢ်ပူၤလီၢ်ပူၤတ့ၢ်ဒုးဒီတဂၤ အိၣ်ကၠီကသံသဒၣ်နၤလီၤ တၢ်တဲအီၤ, ဒီးတၢ်တဲအီၤကၠီဧၢ သံသဒၣ်လိာ်သးတဂ့ၤထၢၣ်, တၢ်ပဟဲစံၣ်ပျီဒၣ်အိၣ်ခံဂၤလၢာ်လီၤဒီး မ့ၢ်သံသဒၣ်ဝဲလီၤ ပအိၣ်တ့ၢ်က့ၤတဂၤ ပအိၣ်တ့ၢ်သ့ဝဲလဲၣ် တလိၣ်ကိၢ်ရ့ၣ် တလိၣ်ကိၢ်ရ့ၣ်, တၢ်တဲအီၤဒ့မုၣ်ဧၢ, အံၤန့ၣ် ခုကုန့ၣ် တဲဝဲဒၣ်လဲၤပျးလိၤလိၤကျဲဖဲမုၢ်ထီၣ်တဘိန့ၣ် နကလဲၤထံၣ်တၢ်ဖံဖံတိၢ်နိ, ဘၣ်ဃးဒီးဖံမုၣ်ကမဲတဂၤ, တဲဝဲဒၣ်အိၣ်ဒၣ်ဟံၣ်တဖျၢၣ်တဂၤလီၤ လဲၤအိၣ်ဒီးဖံဖဲန့ၣ် တၢ်တဲအီၤ လဲၤအိၣ်နါစိၤဖဲန့ၣ်, ကၠီဒၣ်လဲၤအိၣ်တမုာ်ဘၣ် တၢ်ပဒီပုၢ်ဝဲၢ်အိၣ်ခံဂၤဒီးမၤယဲၢ်သ့ဝဲလဲၣ် တဲဝဲဒၣ် မၤကၢ်တသ့အီၤဒီး ကၠီဒုးမၤတပ့ၢ်လၢၤဘၣ်, အဃိန့ၣ်ကၠီမ့ၢ်သံန့ၣ် မ့ၢ်ဘၣ်ဃးလၢကၠီအကၠိၣ်တခါန့ၣ် လဲၤပာ်လၢထံကျိက့ၣ်ကျီၤဖဲတၢ်နၢၣ်ထံးဖဲန့ၣ်တကပၤန့ၣ်, အဃိန့ၣ် လဲၤပာ်ကူၣ်လီၤပာ်ကၠီဖဲန့ၣ်, နမ့ၢ်အိၣ်ဖဲန့ၣ် ကခါဒုးဘၣ်ဒီးလၢကဆီမံၤအကျိၤ, မ့ၢ်ဟဲက့ၤထံၣ်နၤလၢကျဲဒုး ကမၤဆူးမၤဆါနၤဒီးကမၤသံမၤပှၢ်ပှၢ်ပူၤနၤ တၢ်တဲအီၤကၠီတဲ, ကၠီတဲဝဲဒၣ်မၤယဲၢ်န့ၣ်တပ့ၢ်ဘၣ်, တဲဝဲဒၣ် မၤတပ့ၢ်အီၤတဂ့ၤ တၢ်တဲဒ့မုၣ်တဘၣ်လိၣ်သူၣ်ကိၢ်သးဂီၤတဂ့ၤ, ကၠီတသံ ကၠီမ့ၢ်သံနာ်က့သ့ၣ်အံၤန့ၣ် ကၠီဝံကၠီကလးအိၣ်ဒံး ကမၤစၢၤနၤဒၣ်ဝဲ, အံၤန့ၣ် တဲဝဲဒၣ်မ့ၢ်ဘၣ်ဃးလၢကၠီအနၢၤလၢအထွဲတကပၤန့ၣ်, နမ့ၢ်ဘီၣ်လီၤန့ၣ် ဘၣ်ဃးတၢ်အီၣ်တၢ်အီလၢနဘၣ်သးအီၣ်န့ၣ် အိၣ်ခဲလၢာ်လီၤ တဲဝဲဒၣ်, ကွၢ်ဖဲနအီၣ်က့ၤန့ၣ်, တမ့ၢ်နဘီၣ်လီၤဝံၤန့ၣ် က့ၤထီထီၣ်ကဒါ, မ့ၢ်ဘၣ်ဃးဒီးလၢအစ့ၣ်တကပၤန့ၣ်, နမ့ၢ်ဘီၣ်လီၤန့ၣ် တဲဝဲမ့ၢ်ဘၣ်ဃးလၢဆ့ကူဆ့ကၤ, ဘၣ်ဃးလၢခီၣ်ဖံးမနၤဖံးတၢ်ကူတၢ်သိးန့ၣ် ဒီဒူၣ်ဒီထၢတၢ်တဲအီၤ, အဃိန့ၣ် ကၠီမ့ၢ်သံဒုးစံၣ်ထီၣ်က့ၤဖဲ အဝဲဒၣ်စံၣ်ထီၣ်က့ၤဖဲတၢ်လီၢ်ဝဲမ့ၢ်ဖျဲး လဲၤကၠီက့ၤကၠီကၠိၣ်လၢထံကျိက့ၣ်ကျီၤတတီၤန့ၣ်, တဲကတၢၢ်န့ၣ် အကၠီသံ, ကၠီသံတၢ်ဖးညါ ဟီၣ်ညါအု န ပှၢ်ကၠီဝံအကျါန့ၣ် တလဲၤလဲၤကၢ်ဃၢၤဘၣ်ထံၣ်ဝဲဒ့မုၣ်အတၢ်ဟီၣ် လဲၤလိာ်တၢ်ဒီးမုၢ်ဃ့လီၤထီၣ်လံ တၢ်အံၤဒီး ကဆီမ့ၢ်က့ၤထံၣ်အီၤဒီးတၢ်ကမၤသံအီၤနၤဧၢ, တဘျီအကၠီဝံအကျါန့ၣ် ဟဲက့ၤဝဲနုာ်ဒီးနၤ ဟဲက့ၤဝဲနုာ်တဆံတလီၢ်မးလီၤ, တၢ်တဲအီၤဒ့မုၣ် စံၣ်စံၣ် တၢ်တဲအီၤကၠီဒီး နတစံၣ်ဘၣ်ဒီးတသ့ဘၣ် ကဆီဒီးဟဲက့ၤဘူးထီၣ်လံ, ကၠီထီၣ်က့ၤသး ကၠီက့ၤကၠီကၠိအံၤ လဲၤပာ်လၢထံကျိက့ၣ်ကျီၤနၢ်ပၢ်ထံးန့ၣ် ဒီးဒ့မုၣ်တဲနီၤ လဲၤပာ်လၢထံကျိက့ၣ်ကျီၤဒီးတၢ်အံၤ နကၠိဖးဒိၣ်ညါ တၢ်တဲအီၤကၠီပကၠီၤန့ၢ်ဝဲလဲၣ်, တဲဝဲဒၣ်မ့ၢ်ဘၣ်ဃးလၢကၠီကၠိန့ၣ် မ့ၢ်ဘၣ်ဃးလၢပှၤဂုၤပှၤဂၤပှၤကၠီၤတန့ၢ်ဘၣ်, မ့မ့ၢ်လၢသးဒ့မုၣ်တဂၤဂီၢ်န့ၣ် အတၢ်ကၠီထီၣ်ဝဲန့ၣ် ကဖှံဒ်သိးဘဲဖှံဒ်သိးသ့ၣ်လၣ်တဘ့ၣ်လီၤ တဲဝဲဒၣ်, တဲကတၢၢ်န့ၣ် အကၠီန့ၣ် အဝံအကျါလီၤမၢ်ဒီးနၤ ဝံကျါလီၤမၢ်လီၤဒီး ပှၢ်မၤယမၤနီၣ်သ့လၢၤဘၣ်, လၢန့ၣ်န့ၣ် ကဆီဟဲဒုးဟဲက့ၤဘူးထီၣ်လံ ကလုၢ်သီၣ်ထီၣ်လံနၤ, တဘျီန့ၣ် တၢ်တဲဝဲဒၣ်ဖိၣ်ဃဲမုၣ်ဖိန့ၣ် ကၠီထီၣ်ဝဲကၠီကၠိန့ၣ် အတၢ်လဲၤမၤညါဖှံ လီၤကမၢကမၣ်အံၤနၤ ပနၢ်ဖးဒိၣ်ဒီတဒုဒီး ကၠီၤထီၣ်လဲၤမၤဖှံ တဘျီန့ၣ် အဝဲလဲၤထံၣ်လဲၤထံၣ်တုၤဖဲထံကျိကၢၢ်နံၤ ထံကျိနၢၣ်ထံးဖဲန့ၣ်တၢ်လၢန့ၣ် အဝဲခူၣ်လီၤဝဲကၠီန့ၣ် ခူၣ်လီၤကၠီမၤဘၢဝဲကၠီန့ၣ် ပှၤတၢ်တၢ်အသီခိၣ်ဖဲ အဝဲကးဘၢဒီးလ့ဘ့ပှၢ်ခါန့ၣ် တၢ်ကဲထီၣ်ထူလၢာ်ကၠီနၤ တၢ်မုၢ်အမိၢ်ပှၢ်န့ၣ် အလီၤဘှံးလံ အိၣ်ဒီးကွံာ်အခိၣ်သၣ်ဃံခါန့ၣ် ဒ်သိးခါတၢ်ဘီစတဲယဲန့ၣ်ဒီး အိၣ်ဒီးအခိၣ်သၣ်ဃံဒီးအနၢၤန့ၣ် ခိၣ်ကိးန့ၣ် ဝဲနၤတဘျီန့ၣ် ဆ့ၣ်နီၤဟီၣ်ဝဲဖဲန့ၣ် ဆ့ၣ်နီၤဟီၣ်ဒီးဖဲညါ တဘျီန့ၣ် တၢ်တဲဒၣ်ပှၤကဆီမံၤန့ၣ် ဟဲက့ၤလံ ဟဲက့ၤ ဟဲက့ၤတုၤဖဲပနၢ်တဒုန့ၣ် အသံလီၢ်န့ၣ် ထံၣ်ဝဲတၢ်သွံၣ်တၢ်သွဲလီၤနၤဧၢ တဘျီန့ၣ် တၢ်တဲမ့ၢ်ဘၣ်ဃးလၢအပၢ်တဒုန့ၣ်ဒ်န့ၣ် ပလၢၢ်ဘၣ်ဒ်သိးလၢပှၤကညီအကၠိနၤဧၢ တၢ်မုၢ်ကဆီမံၤအစီၤပၤတဒုန့ၣ် အကဲဒၣ်လၢအသးဂ့ၤတဒုလီၤယဲနၤ ပှၤပတုာ်ဖျိနၤ ပတုာ်ဖျိလံဒ်အဖိလံၤပတုာ်ကၠီဒီး ပှၤကွၢ်လီၤဒ်ဖိလံၤန့ၣ် ကဲ ဖိသ့ၣ်လံၤသ့ၣ်ဧၢ အံၤန့ၣ် အိၣ်ခိးသးဖဲတၢ်လီၢ်တၢ်ကျဲဝဲနီၤ သုမ့ၢ်ထံၣ်ပှၤကူပှၤကညီန့ၣ် ဟးမၤဆူးမၤဆါတဂ့ၤနၤဟါ အိၣ်ခိးသးဖဲတကၠိၢ်ဖိတၢ်တဲအီၤ အပျဲၢ်အၢၣ်လီၤန့ၣ် အဝဲလဲၤလူၤပၠးဝဲတၢ်ပိာ်မုၣ်နခီလီၤန့ၣ် လဲၤလူၤ လဲၤလူၤ လဲၤလူၤတုၤလၢ ထံကျိက့ၢ်ကျီၤနီၤ ပာ်ထံးလီၤန့ၣ် ထံၣ်အတၢ်ပိာ်မုၣ်န့ၣ် တၢ်ဟီၣ်တၢ်ဖးညါ ဟီၣ်တဟီၣ်ဟီၣ်တဟီၣ်နၤဧၢ ပှၤကဆီမံၤဒ်န့ၣ် အတၢ်သးဂ့ၤ ယကွၢ်ဝဲသးကညီၤယဲနၤ ကိးအၢ တၢ်လံၤမုၣ် အၢ တၢ်လံၤ ဝဲဖိၣ်ဃဲမုၣ်ဖိန့ၣ် အဝဲဖုမၤဆၢဖုနၤ ပှၤဒီးဖးလၢကဆီဖးဒိၣ်ဒုန့ၣ် အဝဲဖုမၤဆၢဖုနၤ တၢ်ကွၢ်တၢ်ကဆီတထံၣ်မဲဒ်တခွဲးဒဲးညါယဲလၢနၤ ဒီးဘၣ်လီၤတၢ်တဲအီၤဖု အၢ ဒီးဘၣ်မနုၤလီၤတၢ်တဲအီၤတၢ်လံၤ နဟီၣ်မးဘၢဘၢန့ၣ်ဖုတဲ ဟ့ၣ် တဲဝဲဒၣ်ယကၠီဒုသံလံ တၢ်ပအိၣ်ဒီးပဒီပုၢ်ဝဲၢ်ခံဂၤအံၤလီၤဒီး အဝဲဟဲသံသဒၣ်သးအံၤ မသးမၤတဘၣ်က့ၤတဘၣ်လၢၤယဘၣ် တၢ်တဲအီၤဖု ဟီ အဒီးတၢ်တဲအီၤတၢ်လံၤမုၣ် လီၤသူၣ်ဘၣ်ဖှီၣ်သးဘၣ်ဖှီၣ်လီၤဝဲဒၣ်တၢ်လၢဟီၣ်ခိၣ်ချၢအံၤန့ၣ် ပှၤကဘၣ်က့ၤကွၢ်လီၤ လၢဃုာ်ဒီးသးနၢ်ကသ့ၣ်နီၢ်ဒိၣ်ဖျဲၣ်ဒိၣ်န့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် ကဘၣ်က့ၤလီၤ တၢ်မၤတၢ်လီၢ်တၢ်ကျဲဒီး ဟဲကြီက့ၤကြီတဂ့ၤ အံၤဒီးလဲၤသးဒ့ၣ်သးဖိသးဖိသးလံၤဒီဒူၣ်ဒီထၢဒီး ကမၤဆူးမၤဆါကမၤသံမၤပှၢ်ဘၣ်ဖုနၤဒီး အံၤလဲၤပျးထီၣ်ကျဲဖဲကျဲတဘိအံၤန့ၣ် နကလဲၤထံၣ်ဒၣ်ဖံဖံတိၢ်နိ ဖံဖံမုၣ်ကမဲဖဲန့ၣ် တဒၢး လဲၤအိၣ်ဒီးအီၤန့ၣ် တၢ်တဲအီၤတၢ်လံၤမုၣ် ဝဲကဆီဒုန့ၣ် မၢလီၤပာ်ဝဲဝံၤလီၤဒီး ကဆီတဒုန့ၣ် အတၢ်က့ၤ က့ၤတုၤဖဲခံပှၤလီၤန့ၣ် ကဲဖိသ့ၣ်လံၤသ့ၣ် ကျဲတဘိန့ၣ် လၢခံန့ၣ် တဘၣ်လိၣ်ဟဲဃုအီၣ်ဃးထီၣ်ဆၣ်ဖဲလၢၤဘၣ်နီၤ အိၣ်ဒီးပှၤကူပှၤကညီတၢ်လီၢ်တၢ်ကျဲဖဲန့ၣ် ယတအဲၣ်ဒိးလၢသုကမၤအၢမၤသီဝဲဒၣ်ပှၤကညီပှၤဟီၣ်ခိၣ်ဖိဘၣ် ဝဲဒၣ်ပကျဲအီၤန့ၣ်ပလဲၤလီၤ လဲၤ ပက့ၤကျဲတၢ်လၢတဘိ တဘျီထိၣ်ထီၣ်ကဒီးခိၣ်လၢဝဲတကပၤဒီး အဝဲသ့ၣ်သ့ၣ်က့ၤဝဲဒၣ်န့ၣ် ပှၤမ့ၢ်ဘၣ်ဃးလၢဖိၣ်ဃဲမုၣ်ဖိန့ၣ် ဟီၣ်ဟီၣ်ဟီၣ်ဝဲဘျဲၣ်ဘျီန့ၣ် ဖါပျဲၢ်ဂဲၤထၢၣ်ထွးမဲာ်ထံဝံၤလီၤဒီး ကူဘၣ်ဒီးဂဲၤနံၣ်ဖိမနုၤဖိလီၤန့ၣ် လဲၤပျးထီၣ်ဝဲကျဲဖိတဘိန့ၣ် ကျဲဖိတဘိန့ၣ် ပျီခဲ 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 တၢ်ပှၤတဟဲတက့ၤကကြီယဲၢ် တဘျီဝဲလဲၤလဲၤလဲၤကဘၣ်လၢမုၢ်ဃ့လီၤဖဲန့ၣ် ယဲၢ်နၣ်ရံၣ်အီၤဒီး ထံၣ်ကၠိလၢတၢ်မဲာ်ညါန့ၣ် ဖံဖံတိၢ်နိဒဲတဖျၢၣ်န့ၣ် ဒဲဖိကၠီၣ်ဖိဃးသံဖိတဖျၢၣ်လီၤနၤ တဘျီဝဲလဲၤ လဲၤတုၤဖဲဟံၣ်ဃီတလီၤကိး အၢဖံ အၢဖံဧၢ အၢ ဒီးမတၤလီၤတၢ်လံၤ အၢ ယၤဒ်ယကဲဒၣ်ပှၤတမှံၤအဖံဒၣ်မၤမနုၤလီၤ မၤနီတမံၤဝဲလဲၣ် တၢ်တဲအီၤဖံလံၤဖံဒီးဆ့ၣ်နီၤအီၣ်တဘျုးတၢ်ယၤယဲလီၤမၢ် တၢ်န့ၣ်မတၤလီၤ အဝဲကွၢ်ဒီးဘၣ်လၢမုၣ်နီၤဖိဒီးပှၤတၢ်ဒိၣ်ပိာ်မုၣ်ဂ့ၤတဖၣ်ညါနၤဧၢ အန့ၣ်မးန့ၣ်သီဆ့ကူဆ့ကၤမုၢ်ဆ့ၣ်မုၢ်ဂီၤန့ၣ်လီၤ အၢ ဒီးတၢ်လံၤတမံၤမံၤတမံၤမံၤဒီး ဟဲဟဲထီၣ်လၢကၠိဖိမး ဖံတဲ ဟဲထီၣ်အိၣ်ဘှံးအိၣ်သါ တၢ်န့ၣ်ကလဲၤကက့ၤဒီးကဲဖဲလဲၣ် ဟဲထီၣ်ဟဲထီၣ် တဘျီန့ၣ်ဖိၣ်ဃဲမုၣ်ဖိန့ၣ် လဲၤထီၣ်ဖဲဒၢးပူၤန့ၣ် လဲၤထီၣ်တုၤဖဲဒၢးပူၤဘျီဒီး အၢ နဖံဧၢ တမ့ၢ်ဘၣ် တဲဝဲဒၣ် ဆိကမိၣ်ဆိကမးသးနီတမံၤတဂ့ၤ မ့ၢ်နဆီၣ်ဖိဝါတအိၣ်နီတလိၣ်ယၤနၤ ပှၢ်တၢ်တနံၤညါကလီၤဘဲတၢ်ဖဲညါ တအီၣ်ဘၣ်မ့ၤတအီၣ်ဘၣ်ထံတဖၣ် အၢ ဒီးဆီၣ်ဖိဝါဒီးလၢလံမၢ် တၢ်တဲအီၤတၢ်လံၤ တၢ်မ့ၢ်ဘၣ်သးအီၣ်ဒီး ဖံဒုးကဖီထီၣ်နၤလၢအသီ တၢ်တဲအီၤ အၢ တလိၣ်ဘၣ် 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 ဖံတဲဝဲဒၣ် မ့ၢ်အိၣ်ဒ်န့ၣ် သးကစၢ်ကဖီထီၣ်ဝဲ နမ့ၢ်ဟ့ၣ်သးအခွဲးန့ၣ်ဘၣ်လီၤ အဟ့ၣ်နၤအခွဲးဝဲသ့ တဲဝဲ ဖီထီၣ်ဝဲ ဖီမ့ၢ်မုာ် နကွၢ်ဖဲနအီၣ်ဝံၣ်န့ၣ် နအီၣ်လၢာ်န့ၣ် ဖီတခီ ဖံတဲ တဲကတၢၢ်န့ၣ် တၢ်တဲအဖိၣ်ဃဲမုၣ်ဖိန့ၣ် ဝၢ်လီၤဖဲဖၣ်ကပူၤန့ၣ် ဖီအီၣ်တၢ်တ့အီၣ်တၢ်ဖဲန့ၣ် ကၠိကၠိကဲးကဲး သီးကျုကျုကျၢကျၢတဖျၢၣ်ဖိလီၤဒုး ကဲဖံ အီၣ်မ့ၤဧါဖံတဲဝဲ ပှၢ်ဖံတဲတလီၤဘဲတဝၢ်ဒံးနၤ အၢ ပအီၣ်ဒ်သိးသိးတဲဝဲဒၣ် ဘၣ်လၢမ့ၤဖိထံဖိဒီးညၣ်အုၣ်ထံတၢ်တိၢ်တၢ်ဂ့ၤ ပှၢ်ဖံသးပှၢ်န့ၣ်အီၣ် ပှၢ်ဖံသးပှၢ်န့ၣ်အီၣ်ထီၣ်ဝဲဒၣ် ဖိၣ်ဃဲမုၣ်ဖိဒီးအလံၤမုၣ်အကံန့ၣ် ပှၢ်တၢ်ဝံၣ်မနၤဧၢ ဝၢ်ဖံဖံတိၢ်နီၣ်န့ၣ် ဝဲသူၣ်ခုသးခုနၤ အီၣ်ဝဲတၢ်ယဲဒ်ဖးဝံၣ်ညါယဲ တၢ်ဒုးအီၣ်ဒုးအီၣ်မး မုၢ်ဆ့ၣ်မုၢ်ဂီၤကစၢ်မၤတၢ်တိၢ်တၢ်ဂ့ၤယိယိဖိယဲန့ၣ် တုၤလၢအီၣ်မ့ၤအီထံဝံၤလီၤ ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူဒီး တမ့ၢ်ဘၣ်တၢ်တဲအီၤတၢ်လံ တနကလဲၤကက့ၤညါလဲၣ် တၢ်နဟးနပိာ်မုၣ်တဂၤလၢ် မ့ၢ်ဘၣ်ဃးလၢနဟံၣ်ဖိဃီဖိမိၢ်ပၢ်ပုၢ်ဝဲၢ်တအိၣ်နီတဂၤဘၣ်နီၤ အၢ တဲဝဲဒၣ်သးအိၣ်တၢ်တဂၤလီၤ တၢ်တဲအီၤဖံ သးဟးဖျိးကျဲ သးမိၢ်သးပၢ်တအိၣ်ဘၣ် သးကဲဒၣ်ဖိၣ်ဃဲဆၢခိလီၤ သးဝဲဒီးကလဲၤဖဲလဲၣ်ကက့ၤဖဲလဲၣ်ဒ်သးတတယာ်တဘၣ်လၢၤဘၣ်ဖံဧၢ လဲၤတုၤဖဲန့ၣ် မံဖဲန့ၣ် လဲၤဖဲခိၣ်ကတိၤနါကနၢလီၤ အံၤဖံ တမံၤမံၤတမံၤမံၤဒီးမ့ၢ် နမ့ၢ်တဆိကမိၣ်ဆိကမးနီတမံၤဘၣ်ဒုး နဲဒၣ်နအိၣ်တဂၤယလီၤအံၤ ယမ့ၢ်အိၣ်ဝဲဒီးလၢနသီဒုး မ့ၢ်နကဲယၤဖံတဲဝဲဒၣ်, နမ့ၢ်တအဲၣ်ဘၣ်ဒီးတဘၣ်တၢ်နီတမံၤဘၣ် တၢ်တဲအီၤ, သးကဖျီဒီးလီၤဆူညါလီၤမး နမ့ၢ်အဲၣ်ဒုးသးက့ၤအိၣ်တီ ဝဲဖံဖံတိၢ်နီၣ်သူၣ်ခုသးခု နတၢ်ကစၢ်ဒုးအိၣ်ထီၣ်လၢနကိးန့ၣ် အိၣ်ဝဲတဂၤလၢဒီးတမူတကိးဒီး ပှၤတဟဲအိၣ်သကိးနီတဂၤဂၤ, အဒဲခီၣ်ထံးမနၤခီၣ်ထံးန့ၣ် ခဲထီၣ်လၢကၠီ, အါ ဖံဖံတိၢ်နီၣ်နံၤနီၢ်ကမုၣ်ကမုၣ် တၢ်လံၤတၢ်လံၤ, အါ အဲၣ်ဝဲသု အဲၣ်ဝဲသုဖံဒဲး, အ့ ဒီးဖံဒဲးအိၣ်ဒၣ်နွံကၠိနွံဃၣ်နွံနံၣ်နွံလါတၢ်စးထီၣ်မ့ၢ်လၢညါဘီခါတုၤလၢခါအံၤန့ၣ်, ပှၤတဟဲအိၣ်သကိးဖံနီတဘျီဘျီဧဲ, ဖံတဲ, နမ့ၢ်အိၣ်ဒီးဖံဒုး ဖံဒုးဖံသူၣ်ခုသးခုဝဲ တၢ်မနုၤကဘၣ်မၤတၢ်နးနးဖှီၣ်ဖှီၣ်မ့ၢ်နအိၣ်ကမုာ်ဒီးယဲၢ်နမၤကကဲအတၢ်လံၤ တဘၣ်တၢ်နီတမံၤဘၣ် တၢ်တခါန့ၣ် တၢ်ဖံးတၢ်မၤတခါန့ၣ် တၢ်ဂ့ၢ်ကီတအိၣ်ဘၣ်ဖံတဲဝဲ, တၢ်ဂ့ၢ်ကီဝဲ မ့မ့ၢ် no problem ဒုး နအိၣ်ဒီးဖံသံလီၤမၢ်, တဘျီန့ၣ်ဝဲအိၣ်ဝဲဒီးဖံဖံတိၢ်နီၣ်န့ၣ် ဖံဖံတိၢ်နီၣ်န့ၣ် ပာ်က့ၤဝဲဒ်အကစၢ်ဒံကစၢ်ဖိ ဒ်ဒီးလံၤမုၣ်တဂၤလီၤ, လၢန့ၣ်တဂၤပာ်ဒုးအကစၢ်ဖံကစၢ်မိၢ်ကစၢ်ပၢ် ယီၢ်ပာ်ကဲဝဲဂ့ၤမး ဝဲနၤတၢ်တဲအဖိၣ်ဃဲမုၣ်ဖိန့ၣ် အိၣ်ဝဲဒၣ်ဒီးဖံဖံတိၢ်နီၣ်န့ၣ် ခုဂ့ၤမးစှၤဂ့ၤမး, ဝဲမ့ၢ်ဘၣ်ဃးလၢဃုာ်ပူၤလ့ၣ်သံၣ်ပူၤန့ၣ် ကစၢ်ဖဲးဝဲတဂၤ မၤဝဲတဂၤ ဂိၢ်ဝဲတဂၤ သူၣ်လီၤဝဲတဂၤ ကိးဝဲတဂၤန့ၣ်, မ့ၢ်ဒဲခီၣ်ထံးန့ၣ် မၤပျီပျီခွ့, တဘျီညါဘုၣ်ထီၣ်ဝဲဒီးထိၣ်ဒီးဆီယ့ၤ မၤထီၣ်ဝဲဒၣ်န့ၣ်, ဘၣ်မနုၤဃိလဲၣ် တၢ်ဒိးတၢ်လၣ်လၢဃုအီၣ်ဝဲသ့ၣ်တဖၣ်မ့ၢ်န့ၢ်ဒီး မ့ၢ်ဆါဝဲဒၣ်ကန့ၢ်ဝဲကျိၣ်ကန့ၢ်ဝဲစ့ တဘးဖိခံဘးဖိဒီး ပာ်ယူၢ်ဝဲကန့ၢ်က့လီၤဒီး ပှၤဖံဖံတိၢ်နီၣ်ဒီးန့ၣ် စးထီၣ်မ့ၢ်လၢအလံၤမုၣ်ဟဲအိၣ်ဒီးန့ၣ် ပှၤဘီၣ်ကၢ်ဘၣ်ကစၢ်ဂ့ၤမး တဘၣ်ဖံးတဘၣ်မၤတၢ်နီတမံၤလၢၤဘၣ်. အလံၤမုၣ်န့ၣ်မၤဝဲဒၣ်ခဲလၢာ်လီၤ. ကနဲကစၢ်အိၣ်တဂၤန့ၣ် ပှၤအီၣ်လၢဂီၤမၤလၢဟါ, အီၣ်တနံၤကိးတနံၤ အတၢ်န့ၣ်လဲၤသးယဲန့ၣ်, အိၣ်ဝဲဖဲန့ၣ် တၢ်တဲဒၣ်ကပှၤကပှဲၤထီၣ်န့ၣ် ထီၣ်ဘးညါလၢအနံၣ်အံၤ, တဘျီန့ၣ် ဖံဖံတိၢ်နီၣ်န့ၣ် လၢညါန့ၣ် အဝဲမုၣ်ကနီၤခါပၢၢ်တုၤလၢသးပှၢ်န့ၣ် အစူးဂၤက့ဒ်တၢ်အိၣ်ယဲၢ်ဘးအံၤနၤ, ယဲၢ်ဘးလၢညါက့ညါန့ၣ် လုၢ်ပှ့ၤအိၣ်ဒံးယဲၢ်မး, ကိးဝဲတၢ်လံၤမုၣ်, တၢ်တနံၤညါနချုးဧါဖံတဲ, ဒီးယချုးမးဖံတဲဝဲဒၣ်, ဒီးဘၣ်လီၤဘၣ်မံၤမံၤအီၤ, မ့ၢ်ချုးအီၤဒ်ပလဲၤလီၤဟးလၢကီးလါစ့ဒၣ်ပူၤနီတဘျီဖိယါ တၢ်တဲအီၤတၢ်လံၤ, လၢကစီၤပၤနူၢ်ပူၤန့ၣ်တဲဝဲဒၣ် ပှၤဆါတၢ်ပှ့ၤတၢ်ဆ့ကူဆ့ကၤဒီဒူၣ်ဒီထၢ ဖုဒ်ကလဲၤဟးကသုၣ်ကသီနီတဘျီဖိမး တၢ်တဲအီၤ, တလဲၤဟးဘၣ်ဘၣ်ဒုးဖးယံာ်လံ တနံၣ်ဘျၢဆံလံ တၢ်တဲအီၤ, ဒီးမ့ၢ်လဲၤဒီးလဲၤမ့ၢ်အီၤဖံတဲဝဲဘၣ်နီတမံၤဝဲလဲၣ် တဲကတၢၢ်န့ၣ်ဝဲပၠးထီၣ်ဖံဖံတိၢ်နီၣ်အခံန့ၣ် ဖံဖံတိၢ်နီၣ်လၢအသးပူၤဒုးကလဲၤပှ့ၤန့ၢ်အလံၤမုၣ်ဆ့ကၤတစိၢ်အနံၣ်တစိၢ်, ကွၢ်တၢ်ဒၣ်အလံၤမုၣ်အတၢ်အိၣ်ဒီးတၢ်ထီၣ်ဘးလၢအနံၣ်လံအသီ တၢ်တစိၢ်လီၢ်လီၢ်ကူတစိၢ်လီၢ်လီၢ်, အဝဲလဲၤဝဲလၢဝ့ၢ်ပူၤန့ၣ်, ဝဲလဲၤလီၤဖဲဝ့ၢ်ပူၤန့ၣ် ဖံဖံတိၢ်နီၣ်န့ၣ်ဟးလူၤကွၢ်ဝဲပှၤဆဲးဒုး ပှၤနၤဆ့ကူဆ့ကၤဒီး ဆဲးဒုးဂ့ၤလံတဂ့ၤတဘၣ် ဂ့ၤလံတဂ့ၤတဘၣ်နၤ ဘၣ်မနုၤဃိလဲၣ် တၢ်သးလံၤမုၣ်ဒီးတၢ်ဒိၣ်ပိာ်မုၣ်ဂ့ၤသံဝါသံန့ၣ် ကြၢးလၢကဘၣ်မ့ၢ်ဆ့ကူဆ့ကၤလၢပတီၢ်ထီလၢအဂ့ၤယဲလီၤ. ကွၢ်ဆ့ကၤမ့ၢ်ဂ့ၤနံၣ်တဂ့ၤ နံၣ်မ့ၢ်ဂ့ၤဆ့ကၤတဂ့ၤနၤ, ဟးလူၤစၢ်ကွၢ်ပှၤဆဲးတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ, ပှၤလၢလီၢ်ခံကတၢၢ်လၢန့ၣ်နၤ ပှၤကီၤလၤဟးရ့မတ့န့ၢ်တဂၤန့ၣ်ဒုး အိၣ်ဒီးဆဲးဖးဒိၣ်ဖျၢၣ်, ပှၤမ့ၢ်ဘၣ်ဃးလၢဆ့ကူဆ့ကၤနံၣ်ဖိမနၤဖိဒုး ပှၤဒဲးကံၢ်ဒဲးဝဲတၢ်ဂ့ၤမးနၤ ကလၢဖုပှၢ်တဲဝဲ ဖံဖံဖံ, အါပ့ၤစၢၤ အါပ့ၤစၢၤလၢဆ့ကူဆ့ကၤဒီဒူၣ်အသီအသီအသီလံလံလံ, အါပ့ၤစၢၤ, ပှၤဖံဟဲဖီၣ်လီၤဝဲ ပှၤမ့ၢ်ကီၤလၤဆဲးတဆဲးဒုး ပှၤထါတၢ်လၢစုလီၢ်တဃံၣ်ဒံၣ်ဖိနၤ ထံဆါနၤ, အါ တၢ်တဲအီၤတၢ်လံၤ, အ့ၣ်နထါဆ့ကူဆ့ကၤဆ့ကညီနံၣ်ကညီခဲသ့ၣ်တဖၣ်ဂ့ၤလဲၣ်နၤ, အါ ဂ့ၤဝဲသ့ ဂ့ၤဝဲသ့ နံၣ်ခံမဲ နံၣ်ခံမဲနၤ, တစိၢ်မးခံမၢသၢမၢဃိးမၢလၢၤတဝဲ, အါပ့ၤစၢၤတစိၢ် အါပ့ၤစၢၤတစိၢ် တၢ်တဲအီၤဖံ ဖံကွၢ်ဂီၤဃဲးဃဲး မ့ၢ်န့ၣ်ကဲန့ၣ်အံၤဒ်ကလံၤမုၣ်မးတၢ်တဂၤန့ၣ်, အဃိန့ၣ် လၢနဲဒၣ်န့ၣ် ဖဲဆဲးတဖျၢၣ်ပူၤန့ၣ် နံၣ်ဆ့လၢနကွၢ်အဝဲလဲၤဒီးကလံၤမုၣ်န့ၣ် ကအိၣ်တစိၢ်စိၢ်ယၤ မ့ၢ်အိၣ်တစိၢ်ဒ်ကမၤဒ်တၢ်တစိၢ်န့ၣ် ပှၤကီၤလၤဖုပှၢ်ဟးလူၤဃုလူၤဃုလူၤဃုတၢ်ဘၣ်ညါတစိၢ်ယဲနၤ, ပှၤဂ့ၤမးနၤတၢ်တစိၢ်န့ၣ်, အံၤဒိၣ်ဝဲဖံ, မ့ၢ်ဘၣ်ဃးဒီးတၢ်တစိၢ်ဒီးတၢ်မၤပှ့ၤကဒိၣ်တကဲးနၤ ယဲၢ်ဘး နပှ့ၤကဲယဲၢ်ဘးတဝဲ အါ ယဲၢ်ဘးပှ့ၤကဲလီၤတဝဲအံၤ, ဟ့ၣ်လီၤဝဲဝံၤန့ၣ် ဟ့ၣ်ဝဲလံၤမုၣ်န့ၣ် ဖံဒီးနဟ့ၣ်လၢယၤမၤမနုၤလဲၣ်တဝဲဒၣ်, ကူလၢနကစၢ်ဂီၢ်န့ၣ်ဟီတဝဲ, ယကစၢ်ဂီၢ်တဘၣ်နီတမံၤဘၣ်, ယမံလၢဆီအ့ၣ်ချါ ယအီၣ်လၢဆီအ့ၣ်ချါ ယနၢအုၣ်နၢပှဲၤတဘၣ်နီတမံၤဘၣ်, န့ၣ်နမုၣ်ကနီၤဖိဒီးနကဘၣ်မၤလၢဆ့ကူဆ့ကၤသီယဲၢ်ဖဲယဲၢ်, နတၢ်အံၤဒီးနမၤဆ့နံၣ်တဘ့ၣ်လီၢ်လီၢ် ဆ့တဘ့ၣ်လီၢ်လီၢ်တဘ့ၣ်ဘၣ်, ပှၤဖံသးပှၢ်နဟ့ၣ်အီၤ တၢ်တၢ်သူၣ်အိၣ်သးအိၣ်ဒီး အဘၣ်ဟံးန့ၢ်ဆူၣ်ဝဲန့ၣ်, ဟံးဝဲလီၤဟဲက့ၤလၢကျဲန့ၣ် တဲသကိးတၢ်နံၤနူၤ နံၤနူၤ နံၤနူၤ, ပှၤကစီၤပၤခ့ပှၤမိၢ်ယံၤမါယၤ တၢ်လၢခူပူၤလၢဝ့ၢ်ပူၤန့ၣ် ကစီၤပၤပၢ်သ့ၣ်ဟးစၢ်ကွၢ်တၢ်ယဲၢ်ဒီး ထံၣ်ကၠိဝဲဒၣ်လၢ အအံၤန့ၣ် အ့ၣ်ဟ့ၣ် ဖံဖံတိၢ်နီၣ်တဂၤဒီးတဖီလီၤနတၢ်အံၤ, အိၣ်ဒီးလံၤမုၣ်တဂၤ ဝဲလံၤမုၣ်တဂၤယံၤလံ ကွၢ်ဂ့ၤလဲၣ်နၤ, ပှၤဒိၣ်ပိာ်မုၣ်စ့တံၢ်နၤ, ပှၤတဲကတၢၢ်လီၤဒီး အပျဲၢ်ကစီၤပၤမိၢ်ယံၤမါယၤန့ၣ် ဟဲက့ၤလံ, မ့ၢ်ဖံဖံတိၢ်နီၣ်ဒီးက့ၤအိၣ်လၢကစၢ်တီၤကစၢ်ဒဲန့ၣ်, တဘျီန့ၣ် ဟဲက့ၤ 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 ဟဲက့ၤတုၤဒီးဖဲကစၢ်ခူကစၢ်ဝံၤလီၤဒီး ပှၤက့ၤတဲကျၢၤကစၢ်စီၤပၤနၤဧၢ, ကဲကစၢ်စီၤပၤတဝဲ, အံၤ ဖဲဖံတိၢ်နီၣ်တၢ်အိၣ်ဒီးလၢအလံၤမုၣ်တဂၤမး, ပှၤတၢ်ဒိၣ်ပိာ်မုၣ်ဒီးဖးဂ့ၤညါနၤတဝဲဒၣ်, ဟါ, အတၢ်ဒိၣ်ပိာ်မုၣ်ဂ့ၤ, တဲဘၣ်မနုၤလီၤ, ဝဲအံၤဒီး ခါခါအံၤဒီးမ့ၢ်တလိၣ်နပျဲၢ်ယၤနၤဒၣ်, ခံမံၤတမံၤဒီးဘၣ်ယၤပှၤဖီအီၣ်တ့ၤအီၣ်တၢ်ဖိဝဲအိၣ်သကံဖိဒီး ဘၣ်ယၤစံၣ်လီၤတဂၤမ့ၢ်ဧါ, နဝဲနလိၣ်နပျဲၢ်န့ၣ် ဒ်နမ့ၢ်လဲၤငါန့ၣ် ဖံဖံတိၢ်နီၣ်အပျဲၢ်မုၣ်န့ၣ် ဘၣ်ဒီးကထံဆးနၤဒိၣ်ပိာ်မုၣ်တဂ့ၤမး ကစီၤပၤတဂၤန့ၣ် တၢ်တဲအိၣ်ဒီးဖိခွါတဂၤယဲ, ကစီၤပၤဒီမုၢ်ဝၤခံဂၤန့ၣ် အတၢ်သူၣ်ဂ့ၤသးဝါလီၤ. ဒီးခံမံၤတမံၤန့ၣ်သ့ၣ်ညါ လဲၤကွဲလဲၤကိးစီၤပၤမး ဟဲမ့ၢ်မုာ်တူၢ်ငါမ့ၢ်မုာ်အီၤဒီး ဘၣ်နီတမံၤဘၣ်တဝဲဒၣ်. တကၠိဖျီဒီး ပှၤကစီၤပၤမိၢ်ကံမိၢ်ယၤခံဂၤန့ၣ်လၢာ်လံ, လဲၤလဲၤတုၤလၢ ဖံဖံတိၢ်နီၣ်ဟ့ၣ်ဝဲလၢကီး အၢဖံ, အၢဖံဧၢ, ဒီးနမၤဆ့ၣ်နီၤလၢဘိ မၤနီတမံၤဝဲလဲၣ် တၢ်လံၤတဝဲ, ကွၢ်လီၤဘၣ်လၢကစီၤပၤပျဲၢ်ဒီး ဝဲအဖိမၤဆၢဖုဒီး ဒီးတၢ်လံၤဖိလီၤ, ဘၣ်မံၤမံၤဧါဖံတဲ, ဘၣ်ယၤဒီးပဒီဖံလံၤခံဂၤဒီး ပတၢ်ကမူၤတၢ်ကမၣ်တအိၣ်မး ဟဲဖီၣ်ဝဲဒုးမ့ၢ်ဝဲလီၤ, ဟဲဖီၣ်မ့ၢ်ဘၣ် တဲဝဲဒၣ်ဘၣ်ယၤနလံၤမုၣ်တဂၤမ့ၢ်ယၤ ယထံၣ်ဘၣ်ယၤဖဲမုၢ်ဘၣ်လီၤ အိၣ်မုာ်တဂၤမး တဝဲ သးအိၣ်မုာ်သးလံၤခံဂၤအံၤတဝဲ, အံၤဒ်ကစီၤပၤဒီး အတၢ်လိၣ်ဘၣ်ဝဲဒၣ်အပျဲၢ်မုၣ်တဂၤနၤ လၢဖီအီၣ်တ့ၤအီၣ်န့ၣ် မ့ၢ်လဲၤတူၢ်ငါကမုာ်ဧါ, လဲၤတူၢ်ငါမ့ၢ်တမုာ်အီၤဒီး ဘၣ်တၢ်နီတမံၤဘၣ် တမ့ၢ်ဘၣ် မ့ၢ်ဘၣ်သးတူၢ်ငါမၤအီၣ်ကိၣ်ပှ့ၤနိပှ့ၤအီၤဒီး အသ့လီၤမးတၢ်တဲ, မ့ၢ်နကးဝဲဒ်မ့ၢ်မၤကလဲၤတူၢ်ငါယဲဧါ, အဝဲဖံဖံတိၢ်နီၣ်ကိးတၢ်လံၤ တၢ်လံၤ, ဒီးအဝဲဒၣ် ယဲ ကစီၤပၤပျဲၢ်တၢ်မ့ၢ်ကလဲၤတူၢ်ငါယၤဘၣ်ဃးလၢတၢ်ဖီအီၣ်တ့ၤအီၣ်တၢ်တကပၤန့ၣ်, ဒီးသုညါ လဲၤတူၢ်ငါသ့သ့လီၤမး တဝဲဖံ, မ့ၢ်လဲၤတူၢ်ငါဒီး ကိးညါလၢမၤတၢ်လၢဃုာ်ပူၤလၢသံၣ်ပူၤတစဲးဖိဧါ, မ့ၢ်န့ၣ်အိၣ်ခိးအိၣ်ခိးနီၤတၢ်တဲအီၤ ကစီၤပၤပျဲၢ်န့ၣ် ဆ့ၣ်နီၤဖဲဟံၣ်မဲာ်ညါ ဖံဖံတိၢ်နီၣ်ကိးထီၣ်ဟဲထီၣ်ဟံၣ်ပူၤဒီး, လဲၤထီၣ်ဟံၣ်ပူၤန့ၣ် လဲၤဆ့ၣ်နီၤခိးန့ၣ်, နမ့ၢ်လၢဖိၣ်ဃဲမုၣ်ဖိန့ၣ် စံၣ်လီၤဖဲကီၢ်လီၤဒဲးန့ၣ် လဲၤစံၣ်လၢအကၠီတၢ်သွၣ်ခိၣ်န့ၣ်, လဲၤစံၣ် လဲၤစံၣ် လဲၤစံၣ်တုၤဝဲတၢ်သွၣ်ခိၣ်လီၤဒီး, အကၠီန့ၣ်ပၢၢ်လံ ဖလီၤတၢ်တဲအီၤဒ့မုၣ် ပှၤနၤတထံၣ်လၢၤဘၣ်နၤအိၣ်တတီၤဖိလံ, ဒီးနဟဲတၢ်တဘျီညါဘၣ်မံၤမံၤဧါကၠီတဲ, အဒ့မုၣ်န့ၣ် တၢ်တဲဒ်သိးလၢနံၣ်ဒိၣ်လါထီၣ်န့ၣ် ဟဲကလီၤထီၣ်ကၠီ ဟဲမၤဂ့ၤမၤဝါကၠီကိးမုၢ်လၢ်ညါက့လီၤနၤ, တၢ်တဲအီၤကၠီဧၢ, အဒ်သးဝဲဒၣ်သးကဘၣ်လဲၤလၢ ကစီၤပၤနူၢ်ပူၤ သးကဘၣ်လဲၤကဲန့ၢ်ကစီၤပၤပျဲၢ် ကဘၣ်လဲၤဖီအီၣ်တ့ၤအီၣ်တၢ်, မ့ၢ်နဟ့ၣ်ကူၣ်ဟ့ၣ်ဖးသးတၢ်ကသ့တမံၤမံၤယါ, သ့လီၤမး သ့လီၤမး, တဘျီန့ၣ် အကၠီန့ၣ်ဟ့ၣ်ဒံးအီၤဆ့ကၤတဘ့ၣ်န့ၣ် ဆ့ကၤဘ့ၣ်န့ၣ် ဒံးအဆ့ကၤလၢအိၣ်ဒီးတၢ်ကၠိတၢ်ကမီၤလီၤနၤ, အတၢ်န့ၣ်အဘ့ၣ်န့ၣ် ဟဲဒ်သိးပနၢ်ဘ့ၣ်ကျီၢ်ဘ့ၣ်ယဲန့ၣ် တကၠိကၠိယဲ, အံၤဒ့မုၣ်သီထီၣ်တဝဲ, တဘျီဒ့မုၣ်သီန့ၣ် အဒ့မုၣ်န့ၣ် ဖျါညါလၢအၢသံကွံာ်ယဲန့ၣ်နၤ, ဒ်သိးဒီးပှၤကညီအိၣ်ဒၣ်တကစဲကစီ အဒိၣ်လၢအဃံၣ် အိၣ်သ့ၣ်တရၢန့ၣ်မး, ဒီးဖျီၣ်တၢ်တဲအဒ့မုၣ်တၢ်အံၤဒီး တၢ်တဲအကၠီဒီးနတၢ်အံၤဖျီၣ် မၤစ့ၢ်ကီးဘ့ၣ်သီထီၣ်လၢအၢလီၤရၤလံ လၢအၢလၢနာ်က့သ့ၣ်တဘၣ်နီတမံၤ တုၤလၢနမ့ၢ်ဘံၣ်လီၤန့ၣ် နဒိၣ်ပိာ်မုၣ်ဂ့ၤနီၤလီၤ. ဘၣ်မနုၤကဲတၢ်ကဲလၢကဲဒၣ်လၢပိာ်မုၣ်ပိာ်မုၣ်န့ၣ် ဟးလၢပှၤသီပှၤကျါန့ၣ်ဒီး မ့ၢ်ဂ့ၤတလၢဘၣ်သ့ၣ်န့ၣ် တၢ်ကီတၢ်ခဲတုၤအိၣ်နၤညီမးတၢ်တဲအီၤ. အဝဲကနၣ်ဃိးဝဲဃဲးဃဲး ပဲာ်ထံနီၤဖးအၢမ့ၢ်ယဲ, ကၠီမ့ၢ်န့ၣ် ယကဖျိးဆိဒီးပဲာ်ဒီးနီတၢ်တဲအီၤ. တဲကတၢၢ်န့ၣ် ဖိၣ်ဃဲမုၣ်ဖိန့ၣ် ဟဲက့ၤဟဲက့ၤဟဲက့ၤတုၤဖဲဟံၣ်ခီၣ်ထံးလီၤဒီး တၢ်တဲအီၤကၠီ ဖါတံၢ် ကျိးတခီတဝဲ ကစီၤပၤပျဲၢ်ခံဂၤန့ၣ်ကွၢ်လီၤအၢဒီးကစၢ်ကျိးဘၣ်, ဒီးတၢ်ဂၤဘၣ်ယၤယကွၢ်လၢယဒိၣ်ပိာ်မုၣ်စ့တံၢ်ဒီး, တထံၣ်ဝံၤလၢကစၢ်ဒ်လဲၣ်အကွံာ်တဘျီနၤဧါ, ခံဂၤန့ၣ်ကွၢ်သးမဲာ်သၣ်ကျ့ၤကျါကျ့ၤကျါ, မ့မ့ၢ်ဒ်သိးလၢခံဂၤဒ်ပှၤကတဲဝဲဒီး မ့မ့ၢ်လၢ social media ပူၤဒီး အဝဲသူဝဲဒီးအဲၣ်ဘ့ၣ်န့ၣ် ညၣ်ဝါဒိၣ်ပိာ်မုၣ်စ့မး တၢ်လၢနီၢ်ကစၢ်ယဲန့ၣ် အဝဲလီၤပျံၤနၤ ခံလၢညါလၢတၢ် phone တအိၣ်ဘၣ်မး social media တအိၣ်ဘၣ်လီၤဒီး ကဆိကမိၣ် မဲာ်ချံဘၣ် မၤဘၣ်ဘၣ်ဟဲကွဲဘၣ်လံ, တဘျီန့ၣ်ပှၤက့ၤကွဲဝဲဖိၣ်ဃဲမုၣ်ဖိန့ၣ် တဘျီတၢ်ဖံဧၢ ယကဖျိးဆိဒီးနီၤ တၢ်တဲအီၤ, တၢ်လံဖျီၣ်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 ဝဲ, ဆၢဂ့ၤဆၢဝါန့ၣ် ကတြီတြီသ့တၢ်ကစီၤပၤတၢ်ကလုၢ်လီၤန့ၣ် ပျံၤဘၣ်ကစီၤပၤယဲ, တဘျီန့ၣ် တၢ်တဲဝဲဒၣ်ဖိၣ်ဃဲမုၣ်ဖိန့ၣ် လဲၤအိၣ်ဒၣ်လၢကစီၤပၤန့ၣ် ကစီၤပၤကွၢ်တၢ်တၢ်ဒိၣ်ပိာ်မုၣ်တမုၢ်လၢအဂ့ၤထဲမး ကဲဒၣ်ပှၤကညီလၢအသံတဂၤယဲလီၤဒီး တၢ်မၤတဝဲ တပာ်ဆံးဝဲဒၣ်ဘၣ် တကွၢ်တလီၤတၢ်ဘၣ်, ပာ်န့ၢ်သိးကစၢ်ဒ့ကစၢ်ဖိလၢလၢလီၤ ကစီၤနီၢ်ဒီမါဝၤခဲန့ၣ်သးဂ့ၤရၤမး ပှၤ, တဘျီန့ၣ် တၢ်တမံၤဘၣ်ဃးဒီးဖိၣ်ဃဲမုၣ်ဖိန့ၣ် အဝဲဖံးအီၣ်တၢ်မၤအီၣ်တၢ်အိၣ်ဒီးကစီၤပၤန့ၣ် ပှၢ်တုၤလၢဘၣ်ဖီအီၣ်တဲန့ၣ် ဖီအီၣ်တၢ်ကသူဟီဘီၣ်န့ၣ် ပှၢ် တုၤလၢဖီအီၣ်တၢ်ဝံၤပှၤလဲၤပာ်လီၤလံန့ၣ် ဒီးကစီၤပၤနီၢ်ဒီမါဝၤခဲန့ၣ် အီၣ်ဒၣ်ဝံၣ်တၢ်ဖးညါ ဝံၣ်တဝံၣ်န့ၣ် အ့ဒီးတၢ်တဲအီၤဖိဒိၣ်မုၣ် ပှၤဖီအီၣ်တၢ်လၢနုၢ်ထီၣ်ပရၤသးပူၤ လၢညါန့ၣ် ကအီၣ်ဘၣ်အဝံၣ်တအိၣ်ဒီဒူၣ်ဒီထၢဒီး လၢအဝံၣ်ဒ်သိးညါယဲတထံၣ်ဘၣ်နီတဘျီဘျီဘၣ်နၤဧၢ, တၢ်ဝံၣ်လီၤဆီတၢ်ဖးညါနၤ ပှၢ်ဒီမါဝၤခဲန့ၣ် အီၣ်လၢတခွါခွါခံခွါခွါသၢခွါခွါနၤဧၢ, တုၤလၢအီၣ်ဝဲဝံၤလီၤဒီး ပှၢ်ဝဲစဲးတၢ်ဖိၣ်ဃဲမုၣ်ဖိနၤလံ, ကဲ, တၢ်တဲအီၤဖိဒိၣ်မုၣ်ဧၢ, ပှၢ်နစုလီၢ်ဒီးထံဆးထံဆးနၤဧၢ တဘျီန့ၣ်ပၢၢ်တုၤလၢ ကစီၤပၤဖိခွါဒီးတဂၤန့ၣ် မၤသးမၤနးမၤနး သူၣ်က့ၣ်သးက့ၣ်ယဲ, ဟဲက့ၤတုၤလီၤဒီး အပၢ်တၢ်ကဲအီၣ်မ့ၤအီထံ, အီၣ်မ့ၤအီတၢ်နၢမူတနၢမူယဲနၤ, ကွၢ်ဒီးမတၤတဂၤဖီအီၣ်ဝဲဒၣ်လီၤ, အံၤမ့ၢ်တၢ်လံၤမုၣ်ဖိၣ်ဃဲမုၣ်ဖိဒီးမ့ၢ်ဖီအီၣ်ဝဲဒၣ်, ကစီၤပၤဖိခွါန့ၣ်ကွၢ် တၢ်တဖီတၢ်အီၣ်ဝံၣ်ဝဲလဲၣ်, မဲာ်သၣ်လၢအၢသံကွံာ်ဒီးဃံၣ်ဒီးဃိ အၢဘၣ်အၢဘၣ်သ့ မ့ၢ်ဖီတၢ်မ့ၢ်ကဆှဲကဆှီတကဆှဲကဆှီ, ထူတကျၢၢ်ယီၢ်တကျၢၢ်က့ၤအခွါန့ၣ်လီၤပှီၢ်လၢကၠီဒီး ဝါ, ကစီၤပၤကွၢ်ဒီးဖဲလဲၣ်တၢ်တဲအီၤဖိခွါ နအီၣ်မ့ၢ်တဝဲဒီးပာ်တီၢ်န့ၢ်ပဂီၢ်သု, မိၢ်ဒီးပၢ်အီၣ်ဝံၤဒီး လဲၤမၤယဲလဲၣ်တၢ်အီၣ်တၢ်အီန့ၣ်, အဟ့, အီၣ်တဝံၣ်ဘၣ် အီၣ်တဝံၣ်ဘၣ်, ပှၤဖီဒၣ်ကဲအံၤဒီး နကွၢ်လၢပှၤမဲာ်သၣ်န့ၣ်မး နအီၣ်လီၤဒီးအပၢ်တဝဲဒၣ်, ဒီးခိၣ်သးဃံဆူၣ်ဒီးဖုဒုဖုဒၣ်, မ့ၢ်တမၤကဆူမၤကဆှဲကဆှီဘၣ် အိၣ်လၢပှၤခူလၢပှၤဝ့ၢ်ပူၤဒီး မၤဝဲတၢ်မ့ၢ်မုာ်နီၢ်ယံၤဒီး စုဘၣ်အၢဘၣ်သ့ အီၣ်တလီၤဘၣ် အီၣ်တလီၤဘၣ် ဝဲပဒိးပဒ့န့ၣ်, မ့မ့ၢ်ဖိၣ်ဃဲမုၣ်ဖိတတဲအါတဲကဲဝဲနၤ, တဘျီန့ၣ်အိၣ်ဒီးဖဲန့ၣ်တနံၤဘၣ်တနံၤတလါဘၣ်တလါနၤဧၢ, ပှၢ်နၤတၢ်တွဲအိၣ်ဝဲဒၣ်ဖဲန့ၣ်ကပှဲၤထီၣ်ဝဲဒၣ်ထီၣ်ဘးလၢအနံၣ်အယဲၢ်, တလါဘၣ်တလါန့ၣ် မ့ၢ်န့ၢ်ဝဲစုဘူးခီၣ်လဲၣ်န့ၣ်, ဖိၣ်ဃဲမုၣ်ဖိန့ၣ် ကဟ့ၣ်လီၤဝဲအဖံခဲလၢာ် ဒီးအဖံကပှဲၤအဘုဘ့ၣ်ခၣ်သးန့ၣ် ဘၣ်မနုၤဃိလဲၣ် အဝဲကစၢ်တအိၣ်ဘၣ်စၢၤဘၣ်ဖံဘၣ်လီၤန့ၣ် အဖံန့ၣ်မၤဝဲဒၣ်တသ့လၢၤတဝၢ်သးပှၢ်တၢ်ဖးဒိၣ်လံဒၣ်. တဘျီန့ၣ် တၢ်တွဲကဟ့ၣ်လီၤအဖံန့ၣ် အဖံဒုးသူၣ်ခုသးခုမး အဖံဒုးတလီၢ်ကီၢ်ဘၣ် တၢ်မၤဟ့ၣ်န့ၢ်ဆူၣ်ဝဲ တၢ်မၤကစၢ်အိၣ်လၢနူၢ်ပူၤလီၤဒုး အီၣ်လၢကစီၤပၤတရံးလံဒုးဘၣ်နီတမံၤဘၣ်. အဖံန့ၣ်ဆိၣ်ဂ့ၤဆိၣ်ဝါလၢာ်လီၤ. တဘျီန့ၣ် တၢ်တွဲအိၣ်ဝဲဖဲန့ၣ်ကပှဲၤထီၣ်ဝဲတနံၣ်လီၤန့ၣ် ကစီၤပၤဖိခွါန့ၣ် ကဘၣ်ဒုးတ့ဒုးဖျီသးဒီးကစီၤပၤလၢကၢ်ဃၢၤတဝ့ၢ်နၤ ပှၤကစီၤပၤလၢကၢ်ဃၢၤတဝ့ၢ်န့ၣ် အဝဲသ့ၣ်န့ၣ် သ့ၣ်မုၢ်နံၤဖးမုၢ်သီလံ, ကမၤဘူၣ်မၤဘါဆိဘၣ်စၢၤတၢ်တနွံ, တနွံနွံနံၤနွံနၤမ့ၢ်ပှဲၤထီၣ်မးန့ၣ် အဝဲသ့ၣ်န့ၣ် ကဒုးတ့ဒုးဖျီဝဲဒၣ်ဘၣ်ဃးဒီးလၢ အဖိခွါဒီးကစီၤပၤဖိမုၣ်လၢန့ၣ်, ပှၤပှၤရၤလီၤလံ ပှၤရၤလီၤလဲၣ်လံ, တဘျီဒ်န့ၣ် ပှၤပှၤအိၣ်လၢအယံၤဒီးပှၤဟဲ ပှၤအိၣ်လၢအဘှီဒီးပှၤဟဲနၤ, ပှၤပှၤမၤဘူၣ်ဘါမါန့ၣ် ပှၤဟးကွၢ်တၢ်အီဖီအီဖီအီရီၤအီရီၤနၤ တဘျီတမံၤဘၣ်ဃးလၢ ပှၤဖီအီၣ်တဲာ်ဝဲဒၣ်အိၣ်သကံတဖှဲးန့ၣ် အတကိးမုၣ်သ့ၣ်န့ၣ် ပှၤကဘၣ်ကတဲာ်ကတီၤသးကလဲၤလၢလၢဘူၣ်ပူၤပှဲၤပူၤယံၤ, တဘျီန့ၣ် ကစီၤပၤဖိခွါန့ၣ် အီလုၢ်ထံဝံၤလီၤဒီး ဟ့ ပှၤလဲၣ် ပျဲမုၣ်ပှၤအိၣ်တၢ်ချၢနီတဂၤယၤ, ဟဲကၠီၤလၢညါခိၣ်ဖျၢၣ်နီတဘ့ၣ် တဘျီန့ၣ် အပျဲမုၣ်န့ၣ်စ့ၢ်န့ၣ် ပှၤကတဲာ်ကတီၤဆဲးဃံဆဲးသးလီၤယီၤ ကဘၣ်လဲၤကွၢ်ဝဲဒၣ်စးဝဲမနၤဖိသ့, ပှၤလဲၤတချုးနၤအံၤ တၢ်တဲအီၤကိးမုၣ်, လဲၤဆှၢန့ၢ်သးကစီၤပၤဖိခွါဂၤအံၤ အခိၣ်ဖျၢၣ်တဘ့ၣ်ဒံးတချုးတဝၢ်နၤ, တဘျီဒ်န့ၣ် ဖိၣ်ဃဲမုၣ်ဖိန့ၣ် ဖီၣ်ထီၣ်ဝဲပှၤခိၣ်ဖျၢၣ်တဘ့ၣ်ဒီး ဝဲလဲၤလဲၤလီၤအံၤခိၣ်ဖျၢၣ်တဝဲ, ကစီၤဖိခွါကွၢ်ဒီး အါ, ဘၣ်လၢတၢ်လၢအသံမုၢ်ကွံာ်ရၤထံၣ်, ဖါပျဲဖီၣ်ဒီးဖိ ဖါပျဲကွံာ်ညါပအိၣ်, မ့ၢ်ဘၣ်ဃးလၢတၢ်န့ၣ် တဘၣ်လိၣ်ဖီၣ်စိနီတစဲးရံးတဝဲ အဝဲက့ၤကလံၤသးကစၢ်လီၤဒီး အီလုၢ်ထံလုၢ်နီၢ်န့ၣ် အဝဲလဲၤလီၤဖဲဘူၣ်ပူၤလၢပှဲၤပူၤန့ၣ်, အီၣ်မ့ၢ်ဘၣ်ဃးလၢနီၢ်ကျီၢ်ဘ့ၣ်ဒီး, ပှၤနၤ, အတကိးမုၣ်စံးတၢ်တဲအီၤ ကိးမုၣ်ဧၢ, နအိၣ်ဒၣ်ဘၣ်အၢဘၣ်သီယဲဒီး နတဘၣ်လိၣ်လဲၤရံး, အိၣ်နၤဖဲ ဖးကပူၤထံးအိၣ်ဖဲဘၣ်လံတၢ်တဲအီၤ ပှၤလဲၤတလၢဝဲလၢာ်န့ၣ် ဖိၣ်ဃဲမုၣ်ဖိန့ၣ် လဲၤစံၣ်ဝဲဒၣ်လၢအကၠီတၢ်သွၣ်ခိၣ်န့ၣ်, လဲၤစံၣ်တုၤဝဲအကၠီတၢ်သွၣ်ခိၣ်လီၤဒီး လဲၤတဲဝဲကၠီလၢတၢ်တဲအီၤကၠီဧၢ, အအံၤဒ်စးထီၣ်မ့ၢ်လၢသးအိၣ်ဖျဲၣ်ထီၣ်တုၤလၢခါန့ၣ် သးတလဲၤဘၣ်လၢဘူၣ်ပူၤလၢပှဲၤပူၤနီတဘျီဘျီဘၣ်, သးကလဲၤဟးကသုၣ်ကသီနီတဘျီမး တၢ်တဲအီၤကၠီ ဟ့ၣ်သးဆၢကူဆ့ကၤတထံၣ်, တဘျီန့ၣ် အဘီၣ်လီၤဝဲကၠီလၢ အဝဲဒၣ်ကိၢ် အဝဲဒၣ်အနၢၤလၢအစ့ၣ်တပၤန့ၣ် ပှၢ်ဆ့ကူဆ့ကၤဒီး အကၠီန့ၣ်ထုးဒီးတဘ့ၣ်ဒၣ်, ပှၢ်တၢတၢတဘ့ၣ်န့ၣ်မ့ၢ်ဆ့ကၤစ့အသ့ၣ်ညါဘၣ် ကပြုၢ်ကပြီၤယ့ၣ်လီၤ, ဆ့ကၤဒီး ပှၢ်စ့တံၢ်နၤဒီးခီၣ်ဖံးဖဲန့ၣ်တခိၣ်, အကၠီန့ၣ်ဟ့ၣ်လီၤဒီးကသ့ၣ်ဖးဂီၤတဒုနၤ, ဖါပျဲၢ်ဒၢးဒီးကသ့ၣ်န့ၣ် ဖါပျဲၢ်ဟဲ ဟဲဟဲဟဲတုၤလီၤဖဲ ပှၢ် ဖဲဘူၣ်ပူၤပှဲၤပူၤန့ၣ်, ဝ့ၢ်ပှၤကွၢ်မ့ၢ်တၢ်ပိာ်မုၣ်အဂ့ၤသံဝါသံရ့ မ့ၢ်မရၤမိၢ်မရၤ မ့ၢ်မရၤအမိၢ်အပၢ်မရၤလီၤ ဒီးဖိမုၣ်အဒဲးဂ့ၤရၤလံ, မ့ၢ်နၤသ့ၣ်မုၣ်မုၣ်ဟဲလီၤတဲာ်လၢမူခိၣ်ဟါ ဝ့ၢ်စ့တံၢ်ဒဲးဝဲန့ၣ်, ဝ့ၢ်ပှၤကွၢ် ညီညီအီပီအီရီၤပှၤကွၢ် ထံဝ့ၢ်အီတဂၤဃီန့ၣ်, ဖါပျဲၢ်လဲၤလီၤ လဲၤလီၤဟးကွၢ်စးကွၢ်တၢ်ဃဲ ဃဲ ကွၢ်ဒ်တဘၣ်သူၣ်ဘၣ်သးအါအါထဲန့ၣ်တဘၣ် ပှၤဆါတၢ်ပှ့ၤတၢ်ဒ် မုၣ်ကနီၤဖိသၣ်ခွါဒီဒူၣ်ဒီထၢနၤ, တၢ်မၤလဲၤကွၢ်မုာ်လၢပှၤဂဲၤစးတခါန့ၣ်, လဲၤဂဲၤစးလဲၤတုၤဖဲပှၤဂဲၤစးခီၣ်ထံးန့ၣ် လူၤပျီအၢယ့ၣ် ပှၢ်ပှၤကွၢ်ပှၤနံၤပှၤတြၢ်နၤဧၢ တဘျီန့ၣ် ဖိၣ်ဃဲမုၣ်ဖိန့ၣ် လဲၤဆ့ၣ်နီၤဝဲဃဲ, လဲၤဆ့ၣ်နီၤဝဲဃဲန့ၣ် ကွၢ်ဒၣ်ပှၢ်နံၤဝဲမုၢ်လ့ၤမုၢ်လ့ၤ ဝဲသူၣ်ခုသးခုသူၣ်ဖှံသးဖှံတကၠိၢ်ယ့ၣ် ကွၢ်ဝဲစှၤမုာ်ဒီးယ့ၣ်နၤ, တဘျီန့ၣ် ကစီၤဖိခွါန့ၣ် ဟဲလီၤစၢ်ကွၢ်တၢ်လံ, ယၤဟီ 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 ပှၢ်ပှၤကွၢ်စးဖိသ့ၣ်တဖၣ်န့ၣ် တကွၢ်လူၤပျဲ တကွၢ်မ့ၢ်သမံလၢၤဒီး အဝဲမဲာ်ချံလဲၤလိၤဘၣ်လၢ ဖိၣ်ဃဲမုၣ်ဖိန့ၣ် အိၣ်လီၤဒီး ဖါပျဲၢ်ပှၤကွၢ်ဖှိၣ်လၢန့ၣ်ကိးဂၤဒဲး, လၢန့ၣ်ကစၢ်ကျၢၤလိၤ ဖါပျဲၢ်ကွၢ်တၢ်စးတဂၤလၢန့ၣ် ဆဲးတဂၤလီၤ. ပှၢ်ကစီၤဖိခွါဟဲလီၤယၢ်ဟီယၢ်အ့ၣ်ဟ့ၣ်ဒီးပှၤဂဲၤစးလၢန့ၣ်တဖှဲးတမုၢ်, ဒီးပှၤလၢန့ၣ်တဖှဲးန့ၣ် တကွၢ်စးဘၣ်ပှၤကွၢ်ဒီးမနုၤလဲၣ်နၤ. ကစီၤဖိခွါဟဲဘူးဒီး ဘူးဒီးဘူးဒီး ဒီးထံပသ့ထုးဒီးတၢ်ပိာ်မုၣ်န့ၣ် ဂ့ၤသံဝါသံ စုနၢတစုခီၣ်နၢတစဲးညါ ဝါဘျ့ပှၢ်ခိၣ်သၣ်ဃံဆူၣ်ဒီး ကစၢ်တၢ်ဒၣ်မဲာ်တိၢ်ဆူၣ်သူသူပှဲၤပျုၤအဂီၢ်ဖိတလိၣ်တခါနံၤလၢၤဘၣ်ဝဲန့ၣ်ဒုး, ဝါမးဒီးဖဲဒီးပသံးနၢ်ဒ့ဒီး ပှၢ်ဆ့ကူဆ့ကၤဒီး ဂ့ၤန့ၢ်ကၠီၤလိၣ်ကၠီၤပၤဆ့ကူဆ့ကၤဝဲဒီး, ကစီၤဖိခွါကွၢ်လီၤ ဘၣ်ပူၤဘၣ်ပူၤ ဘၣ်ဖျဲးဘၣ်ဖျဲးဝဲဒၣ် ဘၣ်ဖျဲး ဘၣ်ဖျဲးဘၣ်ဖျဲး, ပှၤကစီၤပၤဖိခွါဟဲလီၤလံ, ကစီၤပၤဖိခွါဟဲလီၤလီၤ ပှၤပျဲန့ၢ်ကစီၤပၤဖိခွါအလီၢ်န့ၣ် တၢ်ကဲကစီၤလိစီၤပၤဖိခွါဧၢ, ပှၤလၢန့ၣ်ဒီးကဖျီသးလၢဒီး ထံမုၣ်ကနီၤလဲၣ်ဒ် ပှၤဝဲဘၣ်ဒီးပှၤနၢ်ဘူယနၤ, အဝဲကွၢ်လီၤ ဟု ဒ့မုၣ်, ဒီးတၢ်န့ၣ်ဟဲကွၢ်စၢ်ဖးအံၤလၢအကၠီဒီး ဟု အဝဲကွၢ်ဘၣ်လၢစီၤပၤဖိခွါဒီး ကွၢ်ဆါသံမဲာ်တကဲလံဒီး, ဟဲကွၢ်မုာ်စၢ်ဝဲ တၢ်တဲအီၤကၠီ, ဘၣ်လီၤ, ပှၤနၤတၢ်တဲဒ့မုၣ်, မ့ၢ်နၤတၢ်မ့ၢ်ဒိၣ်ပိာ်မုၣ်ဂ့ၤလံ, ဒိၣ်ပိာ်မုၣ်စ့တံၢ်, ဒိၣ်ပိာ်မုၣ်ဂ့ၤလၢဟီၣ်ခိၣ်ချၢယဲတထံၣ်ဘၣ်နီတဘျီဘျီဒီး, အဟၢတမံၤဘၣ်ဒ့မုၣ်, ယကၠီဒီး, ကၠီဒီးကသံကွၢ်နၤနဒူနတဝီတမ့ၢ် နဒူနတဝီအိၣ်ကဖဲလဲၣ်ကၠီဒီး, ယဒူယတဝီမ့ၢ်အိၣ်မ့ၢ်လၢတဝီကွံာ်ခိၣ်ဖၢၣ်မ့ၢ်ဝဲ တဝီကွံာ်ခိၣ်ဖၢၣ်, တဝီပျုၤတဝီစှၤဆိကမိၣ်သးဝဲ တဝီကွံာ်ခိၣ်ဖၢၣ်ဒီး ဘၣ်ယၤသးအိၣ်ဒၣ်ဖဲတၢ်လီၢ်တၢ်ကျဲဝဲ ပှၤဒူပှၤတဝီယဟးလၢာ်လံဒီး, တဝီကွံာ်ခိၣ်ဖၢၣ်ဃာ်ဘၣ်နၢ်ဟူဝဲနီတဘျီလဲၣ်နၤ, ပှၤနၤဒ့မုၣ်နတဝီဖဲလီၤတိၢ်လီၤလးတၢ်လဲၣ်နၤ, တနၢ်ဟူဝဲနီတဘျီဘျီလဲၣ် တဝီဒ်ဘၣ်ယၤကဟးလၢာ်လံဒီး, နၢ်ဟူဘၣ်ဆိယကကွၢ်စးမၤတံာ်တာ်ယၤရံဒွဲ, အဟၢဒီးဒ့မုၣ်မၤယန့ၣ်ဒ်သဂ့ၤသ့နၤ, နဲဒိၣ်ပိာ်မုၣ်ဂ့ၤနညၣ်ဝါဘျီန့ၣ် နပာ်ထီၣ်ထီသး, မၤယၤ ပှၤတဲသကိးတၢ်နံၤနူနံၤနူ ဘှီလၢပှၤပိာ်မုၣ်တကွၢ်မုၣ်နီၤ လၢန့ၣ်ဘၣ်လၢကွၢ်စးမုာ်ဒီးလၢသီ ဘံဘူစၢၤသၢ, တၢ်ကွၢ်စးပ့ၢ်လီၤဘၣ် တၢ်တဂၤဒ်ကဲထီၣ်ဘၣ်, ပှၤကွၢ်ကၠီဒွဲ နကွၢ်လၢ, အဝဲဒၣ်, မ့ၢ်သးဟဲထီၣ်လံဒွဲနကွၢ်ဒံး, မုၣ်ကနီၤလဲၣ်န့ၣ်ခံဂၤ, မ့ၢ်သမံမုၣ်, ယဖိခွါကွၢ်ဃီၤလီၤဒ် ဖါပျဲၢ်တဘျ့ထီၣ်ဝဲဖဲကသ့ၣ်ပျိခိၣ်လီၤဒ် ဖါပျဲၢ်က့ၤစံၣ်ဝဲနၤ, က့ၤစံၣ်လီၤလီၤန့ၣ် ကၠီဖိခွါကွၢ်ဒီး တၢ်ပိာ်မုၣ်အဖျဲၣ်တၢ်လံ, ဝဲ, ဒိၣ်ပိာ်မုၣ်စ့ ဒိၣ်ပိာ်မုၣ်စ့နၤဧၢ, တဘျီန့ၣ်, ခံမံၤတမံၤဒ်မၤဘူၣ်တၢ် 7 နံၤဒီး အတၢ်ကဘၣ်ဟဲထီၣ် 7 နၤတၢ်ဟီတၢ်တီဘၣ်ဝဲ, ပှၤနၤ, မၤတၢ်လၢခံနၤတနၤန့ၣ် ကၠီဖိခွါန့ၣ် တၢ်တဲဝဲဒၣ် အီၣ်လုၢ်ထံလုၢ်နိဝံၤန့ၣ် လိၣ်ဒၣ်မဲာ်ထံကလၤဒီး, လိၣ်ဒီးဖဲမဲာ်ထံကလၤန့ၣ် တဘျီန့ၣ် အပျဲၢ်မုၣ်ယဲန့ၣ် တချုးဒီးယံၤဘၣ်, မၢဒီးဝဲဖိၣ်ဃဲမုၣ်ဖိန့ၣ် လဲၤဆှၢဒီးန့ၣ်မဲာ်ထံကလၤန့ၣ်, လဲၤဆှၢဒီးန့ၣ်မဲာ်ထံကလၤလီၤဒီး ကၠီဖိခွါန့ၣ် ကွံာ်သဲၣ်ဖးကဒီးနၤ, ပှၤကွံာ်သဲၣ်ဖးဒီးလၢမၤတဘၣ် တဘျီန့ၣ်အဝဲ, တုၤလၢပှၤလဲၤလၢဘူၣ်ပူၤပှဲၤပူၤလဲၤလီၤဒီး, ဖိၣ်ဃဲမုၣ်ဖိန့ၣ် လဲၤဒီးလၢအကၠီသွါခိၣ်န့ၣ် အဝဲလဲၤတုၤဒီးဖဲအကၠီတၢ်သွါခိၣ်လီၤန့ၣ် အကၠီန့ၣ်ဟ့ၣ်လီၤဒီးဆ့ကၤတစိၤဒီးနၤဧၢ, ပှၤဆ့ကၤတစိၤဒီး တၢ်တွဲဒၣ်ဂ့ၤဒိၣ်န့ၣ်လၢညါတစိၤနၤန့ၣ် တၢ်မၤယီၤန့ၣ်လၢသီတမံၤ, ပှၤဂ့ၤသံဝါသံ တဘျီန့ၣ် အဝဲလဲၤတုၤလီၤဖဲပှၤမၤဘူၣ်မၤဘါဘူၣ်ပူၤပှဲၤပူၤလီၤ လဲၤကွၢ်ကဒီးစှၤန့ၣ် လဲၤကွၢ်အနံၤဝဲတဂၤ ကွၢ်မုာ်မးနၤ, ပှၤမ့ၢ်ကၠီဖိခွါဒီး တၢ်ပိာ်မုၣ်အီၤဒီး တၢ်ကွၢ်စးမုာ်နၤဧၢ ကဘၣ်ဟဲဒီးလီၤနၤ, ကၠီဖိခွါဟဲတယံာ်ယီၤလံနၤ, အဃိ ထံၣ်ဒီးတၢ်ပိာ်မုၣ်န့ၣ် ဒ့မုၣ် တအိၣ်လီၤဒီးသးတဘျီလံမးနၤဧၢ, အဟု အဟု အဟု, ယဲၢ် ပှၤပခံဂၤဒ်ဘၣ်ဒီးပတိၢ်နီၣ်လိာ်သး ကိးမုၢ်နၤ ကိးမုၢ်နၤန့ၣ်မ့ၢ်လီၤခီလၢမုၢ်ဃါဝ့ၤဃုာ်သွံၣ် မ့ၢ်ပတၢ်ဝံဟဲကၠီၤကလီၤဘၣ်ဃုာ်ဃီ, လၢန့ၣ်ဒီးကွၢ်စးတချုးမၤတချုး ကၠီတဲဝဲဒၣ် ယတဲတချုးတဒၣ်လၢယကွၢ်စးယဲၢ်, နမ့ၢ်ကွၢ်န့ၣ်ကွၢ်ထွဲနတဲမ့ၢ်ချုးကၠီကတဲတၢ်လီၤ, တမ့ၢ်ဘၣ်ဒ့မုၣ်, နဲအိၣ်တနၤမ့ၢ်နဟးတဲကြီမ့ၢ်နတဝီဃီ, တဝီတဝီလၢခိၣ်ဖၢၣ် တၢၢ်ကွံာ်ခိၣ်ဖၢၣ်ဝဲဒၣ်ကလဲၣ်ဒၣ်, တဝီကွံာ်ခိၣ်ဖၢၣ်ဃာ်ဘၣ်နၢ်ပၢၢ်လဲၣ်, တဲလီၤတံၢ်ဝဲကၠီဒ်နၤ မ့ၢ်တဝီနတဝီဖဲလဲၣ်နၤ, သးဒူသးတဝီလၢ အဝဲဒၣ်တဝီကွံာ်မဲာ်ထံကလးတဝဲ, တဝီကွံာ်မဲာ်ထံကလး, မ့ၢ်တၢ်ပိာ်မုၣ်ဒီးဖဲလဲၣ်လၢနမၢတနၤဒီးတဲဝဲတဝီကွံာ်ခိၣ်ဖၢၣ် တၢ်နၤညါတဲတဝီကွံာ်မဲာ်ထံကလး, တနၤတတဝီတဖျၢၣ်လီၤနၤ အိၣ်တဝီဖျၢၣ်အါလီၤ ဖါပျဲၢ်ဆဲးအီၤလံ ဖါပျဲၢ်ဖျဲးလဲၤလိၤ, လၢန့ၣ်တဂၤကနၣ်တကဲကဲတကဲကဲ, တဝဲကၠီ, လၢန့ၣ်မ့ၢ်သမုၣ်ဟဲထီၣ်ခံဂၤဒိၣ်ပိာ်မုၣ်ဂ့ၤမး, ဖါပျဲၢ်ကွၢ်ဃီဒီး, ဖိၣ်ဃဲမုၣ်ဖိန့ၣ်ဒၢထီၣ်ကဒီးကသ့ၣ်ဒီးဟဲက့ၤစံၣ်ဝဲနၤဧၢ, ဝဲ, တၢ်ပိာ်မုၣ်ဂၤလံအီၣ်တၢ်မၤမၤနၤ, ပှၤအဃိန့ၣ် ပမ့ၢ်တဲကလဲၤဖုၣ်န့ၣ် တနၤဘၣ်တနၤ, တနၤဘၣ်တနၤ ဟဲသီဝဲဆ့ကူဆ့ကၤန့ၣ် ဒ့ယံာ်ဒ့ဂ့ၤထီၣ်, ဒ့ယံာ်ဒ့ဂ့ၤထီၣ်နၤဧၢ ပှၤကစီၤပၤဖိခွါနာ်ကသ့ၣ် မ့ၢ်တၢၢ်ခိၣ်ဖၢၣ် ပပဲတၢၢ်မဲာ်ထံကျါ ပပဲတၢၢ်တနၤခါ ပပဲတၢၢ်သံၣ် ပပဲကွၢ်ပတၢၢ်ဝဲဘၣ်န့ၣ်နၤဧၢ, ပှၤတဝီတဖျၢၣ်ဒီး ပှၤတဂၤဟဲတနၤဒီးတဝီတဖျၢၣ်, ဟဲတဘျီ, ဟဲတဘျီတနၤဒီးတဝီတဖျၢၣ်, ပှၤကစီၤပၤဖိခွါတၢ်တနၤညါန့ၣ်, ဘၣ်မၤတုၤလၢန့ၣ်နၤ တၢ်ပိာ်မုၣ်ဂၤန့ၣ် ပှၤကဲထီၣ်ပှဲၤဘၣ် တဘျီန့ၣ်, ပှၤဖဲ 7 နၤတနၤန့ၣ်နၤဧၢ, ပှၤကၠီန့ၣ်ဟ့ၣ်လီၤဝဲဆ့ကူဆ့ကၤ ဆ့ကၤထူဆ့ကၤစ့သၢ, သီလီၤဘၣ်ဃီန့ၣ် ကပြုၢ်ကပြီၤလီၤဆီဒီးနၤသမံမုၣ်ယဘၣ်, ခီၣ်ဖံးတခီန့ၣ်ထံၣ်န့ၣ် ထူဒီခိၣ်နၤ, မ့ၢ်အဖီပှၤဒဲးကံဒဲးဝ့ၤန့ၣ် လၢတၢ်မျၢ်ပလဲလဲလဲလီၤ, ဝဲတဘျီန့ၣ် ဟဲဒၢးဝဲကသ့ၣ်ဒုးကသ့ၣ်ဖးဝါနၤတဘျီညါ ဟဲတုၤလီၤဖဲတၢ်စၢ်ပူၤန့ၣ် ဟဲတုၤလီၤဖဲတၢ်စၢ် ဟဲတုၤလီၤဖဲဘူၣ်ပူၤပှဲၤပူၤန့ၣ် ပှၤတဟးလူၤကွၢ်တၢ်လၢာ်ဒီး, အ့ၣ် မ့ၢ်တၢ်တဂၤမ့ၢ်နၤသမံမုၣ်ဧါဒီး ကပြုၢ်ကပြီၤဆဲးဝဲမ့ၢ်ချံဂၤလဲၣ်နၤဧၢ, ဆ့ကူဆ့ကၤဂ့ၤန့ၣ် ကၠီလိၣ်ကၠီပၤဒီး ပှၤန့ၣ်ဝဲလဲၤဆ့ၣ်နီၤကွၢ်ဆံးအါလံ, လၢဝဲဒၣ်လၢပှၤဂဲၤစးသ့ၣ်တဖၣ်န့ၣ် မ့ၢ်သမံမုၣ်မ့ၢ်သမံခွါ မ့ၢ်လူၤပျးဂဲၤက့ၤစှၤတဘၣ်လၢၤဒီး ထံၣ်ဝဲတၢ်ပိာ်မုၣ်ဒီးဆ့ၣ်နီၤကွၢ်ဒီး တဘျီဂဲၤဝဲခီခီကွၢ်ကၠိဝဲဒၣ်လၢမဲာ်ချံန့ၣ်အိၣ်လၢ ဖိၣ်ဃဲမုၣ်ဖိန့ၣ်, ဖိၣ်ဃဲမုၣ်ဖိန့ၣ်ကွၢ်တပျၢ်ဖိဒီးကစီၤပၤဖိခွါဟဲလံနၤဧၢ, ဝ့ၢ်ထံအတၢ်တနၤညီမးန့ၣ် ဒိၣ်ပိာ်မုၣ်ဒိၣ်ဂ့ၤပှၢ်တၢၢ်န့ၣ် နးသမံမုၣ်ကဘၣ်ဟ့ၣ်ဆူနၤ, အပှၤဝဲဒုးဘၣ်မၤလ့မါ ဘၣ်မၤလ့မါနၤဧၢ, ဘၣ်ဖျဲးတန့ၢ် ဖျဲးတန့ၢ်ဘၣ်ဒူၣ်မ့ၢ်ဒူၣ်ထံဝံၤလီၤဝဲဒ်သိးပှၤအံၤ, ဖါပျဲၢ်လဲၤလီၤ, ဒ့မုၣ်, နၤလၢဂ့ၤ နၤလၢဂ့ၤ ဝဲတိၢ်ဒီးလံမ့ၢ်ကၠီဒဲး, ဝါ I see you again, အဝဲဟဲအီၤလီၤဒီး ဝါ see you again see you again လဲၤကွၢ်စှၤတချုးနီတနၤနၤ, ပှၤကစီၤဖိခွါလဲၤဆ့ၣ်နီၤဖဲတဘိတယံၤဖဲကပၤန့ၣ်ဃဲ, တဘျီကစီၤဖိခွါတဲအီၤဖျီဒ့မုၣ်, ယဲၢ်မံၤနၤမံၤနပှၤကိးယဲၢ်နမံၤနသၣ်ယဲၢ်လဲၣ် တၢ်တဲအီၤဒ့မုၣ်, ကနမံၤတဘျီဘျီနတတဲဝဲ ခံဘျီဘျီနတတဲဝဲဒီး, မၤနၤဒိၣ်ယဲၢ်န့ၣ်တဂ့ၤဒီး ပသ့ၣ်ညါမးဒိၣ်ပိာ်မုၣ်တဂ့ၤန့ၣ်, ယဲၢ်တဲပျးဘၣ်နမံၤစဲးဝဲမးနၤ, သဘၣ်ဒီးသးမံၤသးသၣ်တအိၣ်ဘၣ်တဝဲဒၣ်, တမ့ၢ်နအိၣ်ဒူတဝီဘျီ, ဒူတဝီတအိၣ်ယံၤဘၣ်တဝဲ, တၢ်ပိာ်မုၣ်အလၢ်လဲၣ်နၤ, ကမံၤတတဲကျၢၤ ကတဝီတတဲကျၢၤ ပှၤလၢကျိၤလၢကျါဒီးဖျဲးလၢလၢ, တဲဝဲတဂၤန့ၣ် လၢန့ၣ်တဂၤကနၣ်တကဲဒီးနၤ, တဲမးတတဲတၢ်လီၤအီၤဘၣ်နၤဧၢ, ပှၤကစီၤဖိခွါဆဲးတၢ်လီၤ တဲပျးခီခီ ပှၤတယိၣ်စီၤပျးခီခီ တဘျီန့ၣ် ပှၤဖျဲးပျးခီခီ ပှၤဆီးပျးခီခီနၤဧၢ, တဲတပှၢ်တၢၢ်န့ၣ် ခိၣ်စိနၢ်စိ နွံအ့ၣ်ပျၢ်မနၤပျၢ် ထူပျၢ်ထံပျၢ်မနၤပျၢ် ကွၢ်ဂ့ၤဒီးဂ့ၤနၤ, ဝဲလၢနၤကနၣ်တကဲကဲ ကွၢ်ဆံးကွၢ်ဆးစ့တပျ့ၤလၢၤဘၣ်, တဝဲကၠီ လၢန့ၣ်မ့ၢ်သမံမုၣ်ဟဲထီၣ်ခံဂၤ, တဘျီန့ၣ်ကစီၤပၤဖိခွါသ့ၣ်ညါလံ တၢ်နလံၣ်တၢ်ကဲကိးနၤဒဲးလီၤဒီး ပှၤအီၣ်ဝဲဘၣ်လီၤနၤ, ကစီၤပၤဖိခွါကွၢ်ဃီ ဆိဝဲဆိဝဲ, လၢဃၣ်ဝဲန့ၣ် ဃၣ်ဝဲတၢ်တဘျီဃီနၤ, တဘျီန့ၣ်ဝဲက့ၤစံၣ်ဒၢးလၢကစၢ် ဒ့မုၣ်အိၣ်ခိး, ဖါပျဲၢ်တဖိဖီဒံးဘၣ်လၢခီၣ်တကပၤနၤ ကၠီပျၢ်ယၤတဝဲ, ပျၢ်နၤသ့ဝဲလဲၣ်ဒ့မုၣ်ဧၢ, နဒူနတဝီနမိၢ်နပၢ်မ့ၢ်နဟံၣ်ဃီဖဲလဲၣ်တဝဲ, ဘၣ်သးလဲၤဟးလၢနဟံၣ်ယ့ၢ်ဒီး တဲကတၢၢ်န့ၣ် ဖါပျဲၢ်တဆ့ခီဒံး အခီၣ်ဖံးန့ၣ် အိၣ်တီၢ်ဝဲတကပၤနၤဧၢ, တၢ်မတခါအံၤတမ့ၢ်လၢ Cinderella ဘၣ်နၤ, သုဆိကမိၣ်ဒီးလၢ Cinderella နီၤ, ဝါဘျီန့ၣ် ဖိၣ်ဃဲမုၣ်ဖိန့ၣ်က့ၤ ဒၢးဝဲကသ့ၣ်ဒီးလီၤမၢ်ဝဲန့ၣ်လီၤ, ကစီၤဖိခွါဂဲၤထၢၣ်ဖီၣ်ကွၢ်လီၤဝဲဒီး ခီၣ်ဖံးတခိၣ်ဒီးဝ့ၢ်ထူဒီကျီနၤဧၢ, သးပၢ်မၤတဲလၢထူန့ၣ်ကိညါန့ၣ် အတၢ်ဝဲမးပာ်ဒီးလၢ တၢ်မျၢ်ပလၢဒီးဒ်ဝ့ၢ်, ခီၣ်ဖံးတခိၣ်ဒီးလီၤလီၤဒီးက့ဒ်နနၤတဘၣ်လၢၤဘၣ်ဝဲဒီး ပှၤဝဲပှၤထူပှၤမ့ၢ်အဖိမုၣ်နၤ, ဟ့, တဘျီန့ၣ်ဟဲက့ၤတုၤလၢပၢ်အိၣ်လံ, ဟဲက့ၤတုၤလၢပၢ်ဒီးမဲာ်တမုာ်နါတမုာ်ဘၣ်, အပၢ်တဲအီၤဒီးဖျီၣ်တၢ်တဲအီၤဖိခွါ, ကိးနၤကိးနၤဒီးနသူၣ်ဖှံသးဖှံဒီးအံၤ နကဘၣ်ဒုးတ့ဒုးဖျီနသးလီၤ, နွံသီလၢကပှဲၤထီၣ်လီၤ, အံၤဒ်ခဲဂီၤဒီးနကဘၣ်ဒုးတ့ဒုးဖျီနသးလီၤ. ဟါ, ပၢ်ဧၢ, ယဒုးတ့ဒုးဖျီယသးတမုာ်လၢၤဘၣ်, တဲဝဲဒၣ်. ဒီးနဒုးတ့ဒုးဖျီတမုာ်ဒီး နမၢယလဲၤတလိၣ်ထီၣ်ပှၤဖိမုၣ်ဒီး နမၤယန့ၣ်သ့ဝဲလဲၣ်, မ့ၢ်နၤငဲၤဝဲသ့ပၢ်တဲ. မ့ၢ်နၤငံၣ်မ့ၢ်နၤငဲၤတယၤတဘၣ်ဘၣ်တဲဝဲဒၣ်, မ့ၢ်ပှၤဖိမုၣ်လၢန့ၣ် ယဟံးတကဲယပီတကဲလၢၤဘၣ်တဲဝဲ, ယကွၢ်တဂ့ၤလၢၤဘၣ်. နကွၢ်တဂ့ၤဒီးခီၣ်ထံးခီၣ်ဘိနကွၢ်ဂ့ၤမး. ခီၣ်ထံးခီၣ်ဘိန့ၣ် ခီၣ်ထံးခီၣ်ဘိလီၤ, ခါဒံးယကွၢ်တဂ့ၤလၢၤဘၣ်, တဲယထံၣ်ပိာ်မုၣ်လၢသီတၢ်ဒိၣ်ပိာ်မုၣ်ဂ့ၤတၢ်မး. ကတဲဖိစၢ်န့ၣ်ဒၣ်ကွၢ်ကညီလၢလူၤဘၣ်သးယါတၢ်သၢ ပၢ်တဲတၢ်ဒ်ပ့ၢ်ပၠးလဲၣ်နၤ, ဒီးဂ့ၤညီထဲထဲလဲၣ်နၤ, ဂ့ၤထဲလဲၣ်ဂ့ၤထဲလီၤ နကွၢ်ဘၣ်ခီၣ်ဖံးတခိၣ်အံၤတဲဝဲပၢ်, ပှ့ၤဒိၣ်န့ၣ်နခီၣ်ဖံးဘျၢစးညါတဲဝဲ နကွၢ်ဒ်လၢအစးလၢအကလးညါ, ကစီၤပၤကွၢ်လၢအၢနီၤ ခီၣ်ဖံးခိၣ်ခီၣ်ဖံးထူဒီခိၣ်ဒီး အကပၢၤဒုကပၢၤ တၢ်မၤဝဲတ့လၢထူ ဝဲတ့ဝဲပှၤကၠူလီၤဝဲတ့ဖးဂ့ၤနၤ, အိၣ်တကးတၢ်မျၢ်ပလဲဘၣ်, ခီၣ်ဖံးတခိၣ်ဒုလီၤလီၤနုာ်ဒီဖျၢၣ်ဒီကပၤညါဒီးဒၣ်ဒု ဒီးကစၢ်မၤတၢ်လီၤ တဲဝဲမၤတၢ်ဒ်မၤအဖိလီၤ, မၤဒ်မၤအဖိလီၤသ့ၣ်ညါဘၣ် ပၢ်ဧၢ, တဲအံၤနကဘၣ်မၤန့ၢ်ယါ, နမ့ၢ်တပျဲအဲၣ်ယၤတၢ်ပိာ်မုၣ်ဂၤန့ၣ် ယကဒုးသ့ၣ်ညါသးလၢမ့ၤလီၤတဲဝဲ တဘျီန့ၣ် ကစီၤပၤမၤတဘၣ် ကစီၤပၤဘၣ်လဲၤတဲက့ၤအဒိၣ်ဖုပှၢ်လၢန့ၣ်တဂၤန့ၣ် ဘၣ်တဲက့ၤဝဲသ့သ့ဘၣ်ဘၣ်ဒီး ပှၤမ့ၢ်အီၣ်လီၤဒီးအီၣ်လီၤဝဲန့ၣ် တၢ်မၤဒ်လဲၣ်န့ၣ် တကဝ့ၢ်ဟီဒီးမၤသးဝ့ၢ်ဆံးလီၤဒီး ဆဲးဟူးနၢ်ကုတဘူးအံၤဘၣ်နၤ, ကဒုးဝဲလၢတဝ့ၢ်ဒီးဒုးဝဲတဘူးအံၤဘၣ်. တဘျီန့ၣ် ပှၤဘၣ်တူၢ်လိာ်ဝဲတၢ်ဆၢတဲာ်ဝဲန့ၣ် အိၣ်ဘျီန့ၣ် မုၢ်ဝါထီၣ်ကဒီးတဂီၤလံ, ကစီၤပၤန့ၣ် ဝဲရၤလီၤလံ ရၤလီၤလံလံ, ကဲ ကဲ ထံဖိသ့ၣ်ကီၢ်ဖိသ့ၣ်ဧၢ, အိၣ်လၢယံၤအိၣ်လၢဘိ ပှၤပိာ်မုၣ်န့ၣ် ကယဲၢ်မ့ၢ်အိၣ်လၢယံၤန့ၣ်, ကစီၤပၤဖိမုၣ်ဧါ ပှၤဖှီၣ်ပှၤယာ်ဖိမုၣ်ဧါ ကဲဟဲ အံၤန့ၣ် သးက သးဝဲဒၣ်သးအိၣ်ဒၣ်ဒီးသးခီၣ်ဖံးတကပၤဝဲဒၣ်, ပှၤကညီတဂၤလၢ်လၢ်လၢဒၢးထီၣ်ဝဲသးခီၣ်ဖံးတကပၤမ့ၢ်ဘၣ်န့ၣ်, သးကဒုးတ့ဒုးဖျီဒီးဖိခွါဝဲဒၣ်. ပှၤကစီၤဖိခွါန့ၣ် တၢ်တဲအဖိညီဘၣ်ဒိၣ်ဖိခွါန့ၣ် ကဖးဂ့ၤညါယဲနၤ, တုၤလၢပိာ်မုၣ်လူၤလီၤန့ၣ်, ဝဲတဘျီန့ၣ် တဲဝဲဒၣ်ပှၤပိာ်မုၣ်န့ၣ် ပှၤဘၣ်ဃးလၢအကဒုးတ့ဒုးဖျီသးမါတဂၤန့ၣ် နာ်ကသ့ၣ်ဂ့ၤဒ်အတၢ်ဟဲယဲနၤ, ဖျီၣ်ဝဲခီၣ်န့ၣ်နၤ, ဖျီၣ်ဝဲတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤတန့ၢ်မးန့ၣ်, ပှၤကညီခီၣ်န့ၣ် မ့ၢ်နဲသိးဝဲဒၣ်ဖိၣ်ဃဲမုၣ်န့ၣ် အခီၣ်နာ်ကသ့ၣ်အဂီၢ်န့ၣ်တခြီဘၣ်, ခီဖျိအကၠီန့ၣ်မၤတၢ်စိတၢ်ကမီၤမး, အဒိအခီၣ်ဖံးတခိၣ်န့ၣ်, ပှၤခီၣ်မ့ၢ်ထဲသိးန့ၣ် အဝဲမၤဃံးထီၣ်ဝဲဒၣ်, ပှၤခီၣ်မ့ၢ်ဆံးဒီးအဝဲမၤလဲၢ်ထီၣ်ဝဲဒၣ်ယဲန့ၣ်ဧါ, ကဘၣ်မ့ၢ်ဒၣ်ဒ့မုၣ်ခီၣ်ဒီးဒ့မုၣ်ခီၣ်လီၤ. ပှၤဖျီၣ်လီၤဝဲတဂၤဝံၤတဂၤ တဂၤဝံၤတဘၣ်နီတဂၤဘၣ်နၤ, လၢအခီၣ်မ့ၢ်ဒိၣ်န့ၣ်ဂီၢ်န့ၣ်တခြီ, လၢအခီၣ်ဆံးယဲန့ၣ်တၢ်ကျီကဒီး, ဝဲပှၤဂုၤန့ၣ်ထီၣ်ဘးန့ၣ်ထီၣ်ဘးလၢအနွံယဲနၤ, ဒီးကစီၤပၤတဲဒီးဖဲလီၤလၢခူလၢဝ့ၢ်ပူၤဒီးတၢ်အံၤ ပှၤထံပှၤကီၢ်တဘျုးဘ့ၣ်ညါဒီးပှၤဟဲဒီးပှၤပိာ်မုၣ်သ့ၣ်တဖၣ်အခီၣ်, တဘၣ်နီတဂၤအီၤတဝဲ ဒီးပှၤတဲပှၤပိာ်မုၣ်ဒ်လၢာ်လံနၤ တၢ်မၤခူပူၤဝ့ၢ်ပူၤ အိၣ်ဝဲဖဲပှၤဖီအီၣ်တ့ၤအီၣ်တၢ်တဖှဲးန့ၣ်, ပှၤဖီအီၣ်တ့ၤအီၣ်တၢ်တဖှဲးန့ၣ် ပှၤ လဲၤလီၤဂီၤလီၤခီလံန့ၣ် တဂၤဝံၤတဂၤ, တဂၤဝံၤတဂၤ, ဂီၤလီၤနာ်က့သ့ၣ် တဘၣ်နီၣ်ဝဲနီတဂၤဘၣ်န့ၣ်, ပှၤကစီၤပၤတဲလီၤခီၣ်ထံးဖးမၤကလဲၣ်နၤ, ဒီးပိာ်မုၣ်လဲၤလံအီၤ, ပှၤဖီဒၣ်ပိာ်မုၣ်သ့ၣ်န့ၣ် သ့ၣ်ညါဘၣ်တဲဝဲဒၣ် အိၣ်ဒၣ်က့ၤဝဲဒၣ် ဖိၣ်ဃဲမုၣ်ဖိတဂၤန့ၣ်မၢတဲဝဲဒၣ်, အကစၢ်တဟဲထီၣ်ဘၣ်တၢ်ကစၢ်လူၤတၢ်ဘၣ်အၢဘၣ်သီ တၢ်တမၤအီၣ်လုၢ်ထံတအီၣ်လုၢ်နိယဲန့ၣ်, အီၣ်လုၢ်ထံတအီၣ်လုၢ်ထံ မ့ၢ်ဟဲဂီၤလီၤကၠိဘၣ်စၢၤခီၣ်ဒံးဝဲ ပှၤလဲၤကွဲန့ၣ် လဲၤကွဲလီၤဒီး ဒီးတၢ်တဲအီၤ ဖါတံၢ်နကိးယၤဘၣ်မံၤမံၤအီၤ, တၢ်တဲအီၤ ဖိဒိၣ်မုၣ် ယနဂီၤလီၤကၠိနခီၣ်ဒံး တံၤတဲမ့ၢ်ကဘၣ်နခီယၤ, ဂီၤလီၤဘူၣ်ဝဲလဲၣ် တၢ်တဲအီၤဖါတံၢ် တၢ်နခီၣ်ဖံးလၢထူလၢလွဲဒီးဝဲပခီၣ်ဘၣ်အၢဘၣ်သီဒီး, ကဲကနဲၣ်ထိၣ်အ့ၣ်ဆီအ့ၣ်ဒီး ဂီၤလီၤဘူၣ်ဘၣ်တဲဝဲ, ဂီၤလီၤတခီဘၣ်နီတမံၤဧါဖိဒိၣ် ပှၤတဲဒ်တဲဒါလီၤဝဲဘၣ် ဂီၤလီၤဝဲအခီၣ်န့ၣ်, လၢဂီၤလီၤခီၣ်န့ၣ် လၢညါဖြီ ဘၣ်ညါ ပှၤကွဲးတံၢ်နၤမံၤအီၤတဲဝဲဒၣ်, ကစီၤပၤမဲာ်ချံကျိ ဘၣ်လၢနၤမၢတၢ်တဲအီၤဖိဒိၣ်မုၣ်, လၢတဲကတၢၢ်န့ၣ် ကစီၤပၤခွါတၢ်ကတီၤတ့ၢ်န့ၣ် ဂဲၤဆၢထၢၣ်မၤညါရီၤ, ကွၢ်လီၤန့ၣ် ဘၣ်ဝဲဒၣ်ဖဲ တၢ်ပိာ်မုၣ်ဖဲအဝဲကွၢ်တမုာ်ဘၣ်တဂၤန့ၣ်, အဝဲက့ၤဆိကမိၣ်ထံကွၢ်ထံဝဲမဲာ်သၣ်ဃဲဃဲ တၢ်ဘၣ်အၢဘၣ်သီန့ၣ် မဲာ်သၣ်မၤနၤဒ်န့ၣ် အတၢ်ဟဲဝဲ လီၤဃာ်ဝဲတၢ်ပိာ်မုၣ်ဖဲမုၢ်နၤခီတဂၤဃီဝဲန့ၣ် လီၤဆီဒီးစံးဒြဲလၢယဲဘၣ်နၤန့ၣ်, ဝါ တဂၤဃီဒီး ဘၣ်မ့ၢ်နီၤပှၤတဂၤလီၤ, ခံမံၤအိၣ်ဒၣ်တ ခံမံၤတမံၤအိၣ်ဒၣ်ဒူတဝီဒီး တဖျၢၣ်ဒီး တဝီကွံာ်ခိၣ်ဖၢၣ်, လၢတၢကတၢၢ်တနၤန့ၣ် အလဲၤဟ့ၣ်ယၤခိၣ်ဖၢၣ်ကကွံာ်က့ၤ, ခံဖျၢၣ်တဖျၢၣ်ဒ်န့ၣ် အအိၣ်ဒၣ်တဝီမဲာ်တ့ၢ်ကွံာ်မဲာ်တ့ၢ်ကျါ, သးဝဲဒၣ်သးကွံာ်မဲာ်တ့ၢ်ကျါ အ့ ကဘၣ်ဒီးတၢ်ပိာ်မုၣ်တၢ်မၢ သ့ၣ်ညါလံ ပှၤကစီၤဖိခွါသးခုလံနၤ, တဘျီန့ၣ်အပၢ်န့ၣ်ဒဲလီၤခိၣ်ဖးနၤ, ကဲ တၢ်တဲအီၤဖိခွါတကမၤယဲလီၤ ပှၤပိာ်မုၣ်လၢဟီၣ်ခိၣ်ချၢသ့ၣ်ရၢၣ်ဒီး အဒၢးဝဲခီၣ်ဖံးတခိၣ်ခီအံၤတဘၣ်နီတဂၤဒီး ဘၣ်လၢဖိဒိၣ်မုၣ်ဖိၣ်ဃဲလၢတဂၤဒီး မ့ၢ်နဟံးကဲပီက့ၤဧါ, ဟံးကဲပီက့ၤ ဟံးကဲပီက့ၤ ပၢ်တဲဝဲ, ဟံးကဲ ဟံးကဲ ဟံးကဲတဲဝဲ, အဝဲသ့ၣ်ညါလီၤတံၢ်ဝဲလံနၤ ဘၣ်မ့ၢ်အတၢ်ပိာ်မုၣ်တဂၤလီၤ, ဒီးနဟံးကဲ, ဒီးလၢညါဒီးနကွၢ်ဝဲညီတမုာ်, နတဲဆူးတဲဆါနဆိၣ်ဝဲထု ပှၤဖီဒၣ်မုာ်တဲမုာ်နအီၣ်တဝံၣ်ဘၣ် တကဆူးတကဆှီကဆှဲကဆှီဘၣ်ဒီး နဟံးကဲအီၤဒီး ပၢ်တဲညါန့ၣ် တၢ်လၢပူၤကွံာ်န့ၣ်ပူၤကွံာ် တၢ်လၢညါခီၣ်ထံးခီၣ်ဘိခါတၢ် ကယီယီယသးယဲန့ၣ်သ့သ့လီၤ တဘျီခါယမ့ၢ်ဒၣ်ပှၤကညီလံပှၤသးဂ့ၤလီၤ, အဃိန့ၣ်ဒီး မ့မ့ၢ်တဲလၢတဲပှၤတဲလၢမ့ၢ်စးဒၣ်မး တဘျီဒီး ကစီၤပၤန့ၣ် ကွၢ်လီၤဒၣ် ဖီၣ်လီၤတၢ်တဲအီၤဖိဒိၣ်မုၣ် နကမၤညီလီၤ ဘၣ်ဒီးနတၢ်ဟဲဒီး နတၢ်ဟဲဝံတၢ်ဟဲကၠီၤလီၤအသးနၤ, သးဖိခွါတဲဝဲဒၣ်ဟံးနၤကဲပီနၤကဲ လၢညါဒီးတဲဆါနၤ, အဖိခွါတဲခွဲးတံၢ်ကြဲးကြဲးအါပၢ်, ပှၤသးပ့ၤနီၣ်လံတဲလၢယန့ၣ်တဂ့ၤဒီး, တန့ၣ်ပှၤကွၢ်ဒီဒူၣ်ဒီး, မ့ၢ်, ကဲတၢ်တဲအီၤဖိဒိၣ်မုၣ်, မ့ၢ်သးဖိခွါမ့ၢ်နဟံးကဲပီကဲဧါ အဝဲကွၢ်ထီၣ်ဝဲကစီၤဖိခွါမဲာ်သၣ်ဘျါ, ကစီၤဖိခွါန့ၣ် ဟံး, တၢ်တဲအီၤဖါတံၢ်, နီၢ်ကီၢ်ကီၢ်ဒီးသးဝဲဒၣ်ဒီး သးတအဲၣ်ဒိးလၢထီၣ်ပှၢ် သးတအဲၣ်ဒိးန့ၢ်ဖိ သးတအဲၣ်ဒိးန့ၢ်ဝၤဒံးဘၣ် သးအဲၣ်ဒိးအိၣ်သဘျ့ယလီၤတၢ်တဲအီၤ, ဒီးနအိၣ်သဘျ့န့ၣ်မ့ၢ်တၢ်တဲအီၤဖိဒိၣ်မုၣ်, ဘၣ်ဆၣ်သနာ်က့ဒီး နဖျီၣ်တၢ်ခီၣ်ဖံးဒုးဘၣ်လံ, သးဖိခွါဒီးဘၣ်သူၣ်ဘၣ်သးန့ၣ်ဒီး နစ့ၢ်ပျၢၤဒ်တသ့ဘၣ်ဒ်ဒဲး နတၢ်ဟဲဝံဟဲကၠီၤလီၤနၤအံၤ ဒီးမ့မ့မ့ၢ်မ့ၢ်ဒီးတၢ်တဲအီၤဖါတံၢ်ဧၢ, သးဝဲဒၣ်ဒီး နီၢ်ကီၢ်ကီၢ်ဒီး သးအဲၣ်တကဲအီၤနဖိခွါအံၤ တၢ်ကဲတၢ်ပှၤကညီတဂၤလၢ အတၢ်သ့ၣ်ညါတၢ်ပာ်ကဲတအိၣ်ယံၤဘၣ်, ခံမံၤတမံၤအတၢ်ယူးယီၣ်ပှၤဂၤတအိၣ်ယံၤဘၣ်, အတၢ်သူၣ်က့ၣ်သးကါယီၣ်ယံၤ အတၢ်သူၣ်တဂ့ၤသးတဝါယံၤဘၣ်. ပှၤကစီၤဖိခွါတဲအီၤ အဝဲဒၣ်ဒ့မုၣ်လိၣ်ကိၢ်လီၤဝဲ, တဘျီညါစးထီၣ်မုၢ်တနံၤတခါကန့ၣ် သးကမၤဂ့ၤထီၣ်သးသး, သးကမၤဘူၣ်မၤဘါ, ဖဲနတဲသးန့ၣ်အသူန့ၣ် သးကမၤသူ နမ့ၢ်တဲဝါန့ၣ် ကမၤဝါခဲလၢာ်လီၤ. ဘၣ်ဆၣ်န့ၣ်ဒီးဃ့ဝံသးစူၤဝဲတၢ်ကမၣ်နၤဧၢ ပှၤအိၣ်လံပှၤကွၢ်ဒီးလၢပှၤလၢအၢသံဒီး ကစီၤဖိခွါအံၤကွၢ်ဂ့ၤတထံၣ်တၢ်ဘၣ်ဘၣ်လဲၣ်. ကစီၤပၤတဲအီၤဒီးမၤယလီၤဖိဒိၣ်မုၣ် သးဖိခွါဒီးဃ့ဝံသးစူၤနၤလံ, ပီၢ်ယၢ်လီၤသးလံတဝဲဒၣ်. မ့ၢ်ပီၢ်ယၢ်သးဒီးဘၣ်နီတမံၤဘၣ် တဲပှၤကညီလၢဃ့ဝံသးစူၤဒီး ပှၤခွဲးလိာ်အသ့လီၤမး. တၢ်မၤသးဝဲဒၣ်တမ့ၢ်သးအိၣ်ဒၣ်နီတပျိၤတဂၤဘၣ်, သးအိၣ်ဒၣ်ပှၤတီခိၣ်ရိၣ်မဲ သးအိၣ်ဒီးသးဖံ, ဒ်လဲၣ်ဂ့ၤဒ်လဲၣ်ဂ့ၤ သုကဘၣ်လဲၤတလိၣ်ထီၣ်သးလၢသးဖံအိၣ်န့ၣ်, သးဖံမ့ၢ်အဲၣ်မးဒီး သးကဒုးတ့ဒုးဖျီသးသးလီၤ. သးဖံမ့ၢ်တအဲၣ်ဘၣ်ဒီး သးတတူၢ်လိာ်တၢ်တ့တၢ်ဖျီတဘျီညါအံၤဘၣ် တၢ်တဲအီၤ. ပှၤတဘျီလီၤန့ၣ် မ့မ့ၢ်လၢကစၢ်စီၤပၤဒီးတတဲအါတဲစှၤဘၣ်နၤဧၢ, ခံမံၤတမံၤန့ၣ် အဝဲအဲၣ်ဘၣ်ဝဲဒၣ်ဖိၣ်ဃဲမုၣ်ဖိတဂၤယဲ အတၢ်နၢ်လိာ်သူၣ်ဂ့ၤသးဝါဖီဒၣ်တဝံၣ်ဧါ. တဘျီန့ၣ် ဖါတံၢ်ကလဲၤတလိၣ်ထီၣ်ဝဲလၢနဖံအိၣ်ထံၣ်တဝဲ. ပှၤတဘျီန့ၣ် ကစီၤပၤဒီးအခ့အပှၤဒီးအဖိခွါန့ၣ်လဲၤဝဲန့ၣ်လဲၤလဲၤတုၤလၢ ဖံဖံတိၢ်နီၣ်ဟံၣ်ဃီတဲလၢကီး တၢ်ဖံ တၢ်ဖံဧၢ, ဒီးမတၤတဂၤလီၤတၢ်လံ, ယၤအံၤကစီၤပၤ တဲဝဲကစီၤပၤ, ဟါ, ကစီၤပၤ, ဖံတိၢ်နီၣ်ဂဲၤထီၣ်ညါကျူကျူကျါကျါ အ့ ဘၣ်လၢကစီၤပၤဒီး ပှၤဟံၣ်ပူၤဃီပူၤဒုးလီၤပူၤလီၤပူၤ ဖံဖံတိၢ်နီၣ်ပာ်ဖျဲးလီၤပူၤပာ်ပူၤပာ်ပူၤပာ် ကဲထီၣ်ဟဲထီၣ်ဟဲထီၣ်ဟဲထီၣ်ဝဲကစၢ်စီၤပၤ, အ့ ဝံသးစူၤလီၤ မ့ၢ်တၢ်ယတၢ်လံၤမုၣ်ဒီးမ့ၢ်လၢအိၣ်လၢနသုသီမ့ၢ်မၤကမူၤမၤကမၣ်တၢ်တကၠိကၠိဟါ တၢ်ဟဲဒီးခ့ဒီးပှၤဒီဒူၣ်ဒီထၢ ဝံသးစူၤလီၤ တၢ်တဲအီၤကစၢ်စီၤပၤဧၢ တၢ်ဒၣ်ပဟဲလၢနအိၣ် ပဟဲအိၣ်သကိးနၤလီၤဖံတဝဲ တမ့ၢ်လၢနလံၤမုၣ်တၢ်ကမူၤတၢ်ကမၣ်နီတမံၤမံၤဘၣ်. တဘျီန့ၣ်လဲၤထီၣ်န့ၣ် လဲၤထီၣ်လီၤပာ်လီၤဝဲထံဖိနိဖိယဲ မ့မ့ၢ်ဘၣ်ဃးလၢကစီၤဖိခွါဒီး ဖိၣ်ဃဲမုၣ်ဖိန့ၣ် အိၣ်လၢတၢ်ကတီၢ်ထံးန့ၣ် ဆ့ၣ်နီၤဘူးလိာ်သးဖဲန့ၣ်, တဘျီဒီးဖံဖံတိၢ်နီၣ်တၢ်တဲကၢ်စီၤပၤန့ၣ်ပျီ တၢ်တဲအီၤကၢ်စီၤပၤ, မ့ၢ်နဟဲလၢယအိၣ်ဘၣ်မံၤမံၤဟါ, တမ့ၢ်ဘၣ် တၢ်တဲအီၤဖံ, အဟဲဒ်နလံၤမုၣ်တဂၤဒီး ပှၤနၤ, သးဖိခွါဒီး ပှၤဟံးဝဲကဲပီဝဲကဲ မ့ၢ်ဟဲတလိၣ်ထီၣ်န့ၢ်နၤမံၤ နကအဲၣ်ဒိးယၤ, တၢ်မုၢ်နလံၤမုၣ်အီၤဒီး အဝဲအဲၣ်ယဖိခွါဒီးတကဲဒံးဘၣ် တၢ်မုၢ်ကွၢ်လၢသးဖံလီၤ သးဖံမ့ၢ်ဟ့ၣ်ဝဲအခွဲးဒီး သးကအဲၣ်မး သးကအိၣ်ဃုာ်အီၣ်ဃုာ် သးကဒုးတ့ဒုးဖျီထီၣ်ဝဲ တၢ်မုၢ်သးဖံမ့ၢ်တဟ့ၣ်သးခွဲးအီၤဒီး သးတတူၢ်လိာ်တသ့ဘၣ်. အဃိန့ၣ် ပဟဲသံကွၢ်လၢနၤ တၢ်တဲအီၤဖံ မ့ၢ်ဆိကမိၣ်ဆိကမးယလီၤ မ့ၢ်နဟ့ၣ်သးလၢ နဟ့ၣ်လီၤသးလၢနလံၤမုၣ်ကသ့ဧါ တၢ်တဲအီၤ. အဖံဖံတိၢ်နီၣ်ကနၣ်ဃီၤတၢ်ဃဲကဲ တၢ်လၢကၠီလိၣ်ကၠီပၤဒီး မ့ၢ်ဂ့ၢ်လိာ်ဒီးဘၣ်ဒီးတၢ်ကီတၢ်ခဲကထီၣ်ဘၣ်ဖုးဧါ မ့ၢ်ဘၣ်သ့ၣ်သ့ၣ် ခံမံၤတမံၤန့ၣ် သးလံၤမုၣ်ဒီးအိၣ်ဒီးသးဘၣ်နးဘၣ်ဖှီၣ် မ့ၢ်လၢကစီၤပၤဒီး မ့ၢ်ကဲထီၣ်ကစီၤပၤဒဲမုၣ်ဒီး ကအိၣ်ဘီၣ်ကအိၣ်ညီဘၣ်ဖုးယၤ, ဒီးပသ့ၣ်ညါဧါ တၢ်တဲအီၤကၢ်စီၤပၤ, မ့ၢ်သးဝဲဒၣ်တၢ်ဂ့ၢ်ကီတအိၣ်ဘၣ်မး ဒိးသန့ၤသးလၢဖိဒံဖိသၣ်လီၤ ဟံးလိာ်သးမ့ၢ်ကဲ ပီလိာ်သးမ့ၢ်ကဲ တၢ်ဂ့ၢ်ကီတအိၣ်ဘၣ် သးဝဲဒၣ်သးဟ့ၣ်အခွဲးလီၤ တၢ်တဲအီၤ. ဝါဘျီန့ၣ် ကစီၤပၤဖိခွါဒီးသူၣ်ခုသးခုလံ နကဲ တၢ်တဲအီၤဒ့မုၣ် တဘျီန့ၣ် အဝဲဖီၣ်ထီၣ်ဝဲဒၣ်ပှၤစုန့ၣ်နၤ, ပှၤလၢန့ၣ် အဝဲထုးက့ၤစုတၢ်မဲာ်ဆှးယဲနၤ, တဘျီကစီၤပၤဖိခွါတၢ်တဲအီၤဒ့မုၣ် ခါခါဒ်နပဟ့ၣ်ဝဲအခွဲးလံ လၢပကအိၣ်ဃုာ်အီၣ်ဃုာ်န့ၣ်, တဘျီန့ၣ် ဖိၣ်ဃဲမုၣ်ဖိတၢ်တဲအီၤမ့ၢ်န့ၣ် ကၠီသးကသံကွၢ်နၤတၢ်တမံၤ, ဘၣ်မနုၤဃိလၢညါခီၣ်ထံးန့ၣ် ဘၣ်မနုၤဃိလၢနကဘၣ်ကွၢ်တလီၤယၤ, ဘၣ်မနုၤဃိလၢနကဘၣ်ဒုၣ်ဒွဲၣ်စံးအၢယၤ ယဖီအီၣ်တ့ၤအီၤန့ၣ် ဘၣ်တဲဆူးတဲဆါယၤလဲၣ်, ကယၤဖိခွါန့ၣ် ပှၤခံန့ၣ်ခါန့ၣ် တၢ်တဲအီၤဒ့မုၣ် တၢ်တမ့ၢ်လၢနဟဲဒၣ်မူးမူးနီၢ်နီၢ်ယဲ နဟဲမၤသးယဲန့ၣ်ဘျီဒီး ပသ့ၣ်ညါကမၣ်ဒီးပကမၤစူၤမၤဆါဘၣ် လၢညါန့ၣ် ဒ်သိးတဲနၤအသိးန့ၣ် ခီဖျိလၢပတၢ်ဆိကမိၣ်ဖုၣ် အဃိန့ၣ်ဒီး တၢ်ကွၢ်တလီၤတၢ်အါ, တၢ်မၤစးထီၣ်ဖဲလၢတိလိာ်သးလၢနၤဒီး ယတၢ်ဆိကမိၣ်သ့ၣ်မတၤန့ၣ် ပျီက့ၤခဲလၢာ်လံ. ဒ်သိးလၢတၢ်ဆိကမိၣ်သ့ၣ်မတၤန့ၣ် ကဲဒၣ်က့ၤလၢညါပှၢ်ထီၣ်လံမး တၢ်တဲအီၤ. အဃိန့ၣ်ဒီး ဒ်သိးနလိၣ်ဘၣ်တၢ်အသိးန့ၣ် ကၠီကမၤလၢပှဲၤန့ၢ်နၤဒၣ်ဝဲ, ကၠီကအိၣ်ဂ့ၤအိၣ်ဝါကမၤဘူၣ်မၤဘါဒ်သိးနလိၣ်ဘၣ်သိးလီၤ တၢ်တဲအီၤ. နၤတမ့ၢ်ဘၣ် တၢ်တဲအီၤဒ့မုၣ်, ဒီးန့ၣ်တၢ်တဂၤဒိၣ်ပိာ်မုၣ်ဂ့ၤသံဝါသံဒီး ဘၣ်မနုၤဃိနဟဲမၤလၤအၢလၤကွံသးဘၣ်အၢဘၣ်သီသးလဲၣ် တၢ်တဲအီၤ. တၢ်တဲအီၤကၠီ တၢ်လၢပကဲထီၣ်ပနီၢ်ပိာ်မုၣ်ပိာ်မၢၤန့ၣ် ဒိၣ်ပိာ်မုၣ်ဂ့ၤ ဒိၣ်ပိာ်ခွါဂ့ၤန့ၣ် ပဟးလၢပှၤတီၤပှၤကျါမ့ၢ်ဂ့ၤတလဲၤလီၤဒီး ကဲထီၣ်တၢ်အၢတၢ်သီလၢပဂီၢ်မး တၢ်လီၤဘၣ်ယိၣ်လၢပဂီၢ်, ကကုဒီးပှၤကညီလၢတပျးကျိၤတပျးကျဲဘၣ် ကုမ့ၢ်ထံၣ်ဒီးမၤတရီတပါဝဲအိၣ်မး ပကဘၣ်မၤဘၣ်အၢဘၣ်သီပသးဘၣ်လၤအၢလၤကွံပသးကန့ၣ်လီၤ တၢ်တဲအီၤ. ကစီၤဖိခွါန့ၣ် ကနၣ်ဃီ မ့ၢ်နီၤယဲနၤ, ပှၤတဘျီန့ၣ် ဝဲသ့ၣ်သ့ၣ်ခံဂၤန့ၣ် ပှၤသူၣ်လီၤပလိာ်သးလီၤပလိာ်သးလံဘျီန့ၣ် ပှၤဒုးတ့ဒုးဖျီဝဲနွံနံၤနွံနၤနၤဧၢ, ပှၤပျဲအီၣ်လုၢ်ထံက့ၤမူးနီၢ်နီၢ် ပှၤပျဲသီၣ်လၢဆ့ကူဆ့ကၤဘျီန့ၣ် ပှၤအိၣ်လၢယံၤပှၤအိၣ်လၢဘှီဘှီ ပှၤကွၢ်ကၠီၤပှၤဖိခွါဒီးဘၣ်ယၤ မၤဝဲဒၣ်မၤတၢ်လၢညါဘၣ်ယၤထံၣ်လၢအသံကွံာ်ဒီး တဒုးတ့ဒုးဖျီဘၣ်ခါခါဒ်ပှၤဆဲးထီၣ်ဒီးဝ့ၢ်လီၤဆီဒီးမ့သမံမုၣ်ဒိၣ်ပိာ်မုၣ်စ့တံၢ် တဘျီန့ၣ် တုၤလၢမၤဘူၣ်မၤဘါဝဲဝံၤလီၤန့ၣ် အဝဲကွဲးအိၣ်ကွံာ်ဖံဖံတိၢ်နီၣ်န့ၣ် တဲဝဲအဝၤန့ၣ် သးဖံဒုးအိၣ်လၢဟံၣ်တဂၤလီၤ, အိၣ်လၢဒဲတဂၤလီၤ, အဝဲကွၢ်ထွဲလီၤကစၢ်သးတသ့ဘၣ် သးကကိးသးဖံန့ၣ်ဧါ တဲဝဲအဝၤတဲဝဲ အဲၣ်ဝဲသ့ဘၣ်နီတမံၤဝဲလဲၣ် နဖံဒ်သိးပဖံလီၤဒီး ပှၢ်နၤတဘျီညါယတၢ်နၢ်လီၤဂ့ၤမးနၤဧၢ, အမါမ့ၢ်တဲဝဲသူဒီးသူဝါဒီးဝါ တဘျီတခီၣ်န့ၣ် အမါစါပၠးခိၣ်နူာ်မ့ၢ်အဝၤန့ၣ် သးဂ့ၤတပှၢ်ကတၢၢ် တဂ့ၤတပှၢ်ကတၢၢ်န့ၣ် အမါမ့ၢ်အ့ၣ်ကၠိၣ်အံၤနံၣ်ကလၤအီၤန့ၣ် ပှၤကစၢ်အိၣ်ဃဲနံၤဒီးမုၢ်လံ မုၢ်လၢကွၢ်ဃီအမါမ့ၢ်တၢ်န့ၣ် လီၤအဲၣ်ဝဲထီဘိ အမါသ့ၣ်ညါန့ၣ် အဝၤဒ်တၢ်ဆိကမိၣ်ပျီလဲၣ်လံမး တဘျီန့ၣ်ကိးက့ၤဝဲအဖံန့ၣ် အဖံန့ၣ်ဟဲအိၣ်ဘီၣ်အိၣ်ညီဘၣ် ပှၢ်ဖံဒုးသူၣ်ခုသးခု ဘျီမံဘၣ်လၢလီၢ်မုာ်လီၢ်ခုနၤဧၢ, တဘျီန့ၣ်အိၣ်ဝဲဖဲန့ၣ် တလါဘၣ်တလါ တလါဘၣ်တလါ ပှဲၤထီၣ်ဝဲ 3 လါနၤ, ပှဲၤထီၣ် 3 လါလီၤပှၢ် စးထီၣ်မ့ၢ်လၢအဝဲထီၣ်ပှၢ်အံၤန့ၣ် တလဲၤကလီထီၣ်ဘၣ်ကၠီနီတဘျီဘျီလၢၤဘၣ်, တဘျီန့ၣ်တဲဝဲဒၣ်အဝၤန့ၣ် ကဲပိာ်ဖုပှၢ်ဧၢ အအံၤန့ၣ် ပှၤအိၣ်လၢခိပူၤလၢပှဲၤပူၤဒီး ယတၢ်ကၢၣ်တၢ်ကျူသး ပဟးကသုၣ်ကသီလၢပှၢ်ပူၤလၢပှၢ်တ့ၢ်နီတဘျီယၤ တၢ်တဲအီၤ, လဲၤတလွဲၢ်သ့ၣ်တဝဲ သးကကိးထီၣ်သးခ့သးပှၤဒံး, တလိၣ်ကိးသးခ့သးပှၤ နခ့နပှၤဘၣ်, ပလဲၤခံဂၤဘၣ်လီၤ တၢ်တဲအီၤ, အမါတဲအီၤသူဒီးသူလီၤနၤ, တဘျီလဲၤဝဲနီၢ်ဒီမါဝၤခံဂၤန့ၣ် အဝဲလဲၤ လဲၤလဲၤတုၤဝဲလၢ ပကတဲမး အကၠီသးခိၣ်လီၤန့ၣ် အဒ့မုၣ်န့ၣ် မၤတၢ်ပနဲဖိမနၤဖိကလီထီၣ်အကၠီန့ၣ် တၢ်တဲအီၤကၠီ ခါခါဒ်သးထီၣ်ပှၢ်လံ သးအိၣ်ဒီးသးဖိသးဝၤလံ တဲဝဲဒၣ်, ဒီးကၠီအဝဲ အဝၤတဲအီၤဒီးပျီနၤ, နလဲၤထံၣ်နမိၢ်နပၢ်နကၠီဒီးဖဲလဲၣ်တဲဝဲ, အသးကၠီန့ၣ်ဟဲသံဖဲမး အသးခိၣ်န့ၣ်တၢ်တခါအံၤတဲဝဲဒၣ်, အဝဲနဲၣ်ဝဲကၠီခိၣ်သၣ်ဃံကိးဒီးအနၢၤန့ၣ်, ဟါ, နတၢ်နကၠီလၢ ပနၢ်နၢၤဟီပျီတၢ်မ့ၢ်ထီၣ်ယၤ မ့ၢ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီဘၣ်တတီ တတီဘၣ်တတီလီၤဒီး အမါန့ၣ်ဂဲၤလိာ်ကွဲဒီး နအဲၣ်ယၤမ့ၢ်တကဲလီၤတဘၣ်နီတမံၤဘၣ်, အဲၣ်ကဲ အဲၣ်ကဲ အဲၣ်ကဲတဲဝဲ, ပှၢ်နဲဒၣ်တဂၤ, ပှၤမုၢ်ပှၢ်ဒီး ပတဲလိာ်ကွဲ ပအဲၣ်ဒိးသ့ၣ်ညါနဂ့ၢ်နကျိၤယလီၤ ဘၣ်တၢ်နီတမံၤဘၣ်တဲဝဲ, တဘျီန့ၣ် ကဲနလီၤဘဲအီၤလံဧါ, လီၤဘဲအီၤလံတဲဝဲ, မ့ၢ်လီၤဘဲန့ၣ် အိၣ်ခိးတဲဝဲ, အမါန့ၣ်ဘီၣ်လီၤဝဲန့ၣ် အကၠီနၢၤလၢအထွဲတကပၤန့ၣ်, ပှၢ်ဘီၣ်လီၤလၢအထွဲတကပၤန့ၣ် ပှၢ်တၢ်အီၣ်တၢ်အီဒီဒူၣ်ဒီထၢနၤ ဟၢ ပျီတၢ်အီၣ်တၢ်အီသ့ၣ်ရၢဟဲပျီတဲဝဲ, ဟဲဝဲဖဲလီၤ, တၢ်မ့ၢ်တဲနၤန့ၣ် အီၣ်န့ၣ်အီၣ်, အဝဲအီၣ်, ပှၤလၢအီၣ်ထံၣ်န့ၣ် ဝံၣ်တၢ်ဖးညါ, ဝံၣ်ဒိၣ်န့ၢ်ကၠီၤလိၣ်ကၠီၤပၤတၢ်အီၣ်တၢ်အီယဲ, ဒ်သိးဝဲနးလၢမူခိၣ်တၢ်အီၣ်တၢ်အီန့ၣ် ပှၤဝံၣ်ကိးမီနၤ, အီၣ်လံန့ၣ်တခါခါအီၤဒီးဝံၣ်, အီၣ်လံခံခါခါဝံၣ်, အီၣ်ပၢၢ်တုၤလၢထံမးဝံၣ်ကၠီနၤဒၣ်န့ၣ်, လံာ်စုဆိခီၣ်န့ၣ် တုၤလၢအီၣ်ဝဲဒၣ်ဝံၤနီၤန့ၣ် အဒ့မုၣ်န့ၣ်က့ၤထီထီၣ်ဝဲဒၣ်အကၠီနုာ်လၢအထွဲတကပၤန့ၣ်, တဘျီန့ၣ် ဘီၣ်လီၤဒီးလၢအစ့ၣ်တကပၤဒီးနၤ, ဘီၣ်လီၤစ့ၣ်တကပၤန့ၣ် ဟံးန့ၢ်ဝဲဆ့ကၤထူဆ့ကၤဆ့လၢဂ့ၤဒိၣ်န့ၢ်ကစၢ်စီၤပၤ, လၢလဲၤသီဝဲနွံနၤတနၤန့ၣ်, ထုးထီၣ်ဝဲဝံၤလီၤ သီထီၣ်ပၠးဝဲဒၣ်န့ၣ် အိၣ်ဒၣ်ခီၣ်ဖံးန့ၣ် အိၣ်ထီၣ်က့ၤတကပၤလီၤနၤ. အဝဲကွၢ်ထီၣ်မဲာ်သၣ်ချံကျိတဂၤဃီကဲနၤဒၣ်အံၤဒုး, ဝ့ၢ် ပှၤမုၣ်ပှၢ်နၤလီၤမၢနၤနီၤ, နၤသမံမုၣ်ဧဲ တၢ်တဂၤသၣ်သးမါဧဲ, နၤသမံမုၣ်ဒီးတဝဲ, အမါတဲ သးခီၣ်ဖံးတကပၤန့ၣ် အိၣ်ထီၣ်လၢနခူနဝ့ၢ်တနီၣ်ဘၣ်လဲၣ်. ဘၣ်နီတမံၤ ဘၣ်နီတမံၤဘၣ်, ဒီးမ့ၢ်န့ၣ်တမံၤမံၤတမံၤမံၤဒီး နကၠီ ဘၣ်ဃးလၢအခိၣ်သၣ်ဃံကိးတခါဒီး ပကဘၣ်က့ၤပာ်လၢခိပူၤလၢပှ့ၢ်ပူၤလီၤဒီး အိၣ်လၢပှၢ်ပူၤလၢပှၢ်တ့ယဲၢ်ခုခုဒီး ပှၤကဟဲဟံးဟဲကၠီၤမ့ၤ အိၣ်လၢတၢ်အၢတၢ်သီဟဲတၢ်အဘျီအါဘျီအါဒီး လီၤဘၣ်တၢ်ကီတၢ်ခဲကအိၣ်ဘၣ်ဖုးဧါ. ဒီးခံမံၤတမံၤဒီး ဘၣ်က့ၤကးလၢမိၢ်လၢပၢ်ဒၣ် တဲဝဲဒၣ်မိၢ်မိၢ်ပၢ်ပၢ်မ့ၢ်အဲၣ်မးသ့, တဘျီန့ၣ် ဝဲပာ်ဂဲၤဆူကွံာ်ဆ့ကၤဝံၤလီၤဒီး က့ၤတဲကျၢၤဝဲဒၣ် အမိၢ်ဒီးအပၢ်န့ၣ် အဝၤန့ၣ် က့ၤတဲကျၢၤန့ၣ် အမိၢ်ဒီးအပၢ်န့ၣ် နာ်အီၤတကဲးကဲး တနာ်အီၤတကဲးကဲး, တဘျီန့ၣ်လဲၤန့ၣ် အဝဲလဲၤလဲၤလၢခ့ပှၤတီဒိၣ်ဒီးထဲ လဲၤတုၤဒီးဖဲအကၠီလီၢ်တီၤန့ၣ် ဘီၣ်လီၤဝဲကၠီနုာ်လၢအထွဲတကပၤန့ၣ် ပှၤတၢ်အီၣ်တၢ်အီန့ၣ် လုၢ်အီၣ်ဝဲအပျဲၢ်သ့ၣ်ထီၣ်န့ၣ် အပျဲၢ်န့ၣ် အီၣ်ဝဲဘျဲကိးဂၤဒဲး မၤတၢ်အီၣ်တၢ်အီတလၢာ်ဘၣ် လၢအီၣ်ဘၣ်ဝဲထံၣ်န့ၣ် ပှၤတလီၤဆီဒီးသူၣ်ဖှံသးဖှံဘၣ်နၤ နံၤကမူၣ်ကမူၣ်ကမူၣ်နီၤ တၢ်မဲာ်ညါဖီတဖၣ်ဘၣ်တၢ်န့ၣ် အီၣ်ဒၣ်ဝံၣ်ကိးမီနၤ ပှၤမ့ၢ်ဘၣ်ဃးမံၤပှၢ်ပိာ်မုၣ်ပိာ်ခွါဒီးအီၣ်ဝဲဝံၣ်နၤ အဝဲစဲးဒၣ်ဒဲမုၣ်န့ၣ်ဒိၣ်န့ၢ်အလီၢ်ဒီး လၢညါန့ၣ် အဲၣ်ဝဲဒိၣ်လံခါခါ အဲၣ်ဝဲဒိၣ်န့ၣ် ယံာ်လၢကဘါထီၣ်ဝဲဒၣ်တၢ်န့ၣ် ပှၤတုၤလၢအီၣ်ဝဲဝံၤဘျီန့ၣ် အဝဲထီထီၣ်က့ၤဝဲနီၤ အကၠီနုာ်န့ၣ်ဃဲ ဘျီမၤက့ၤလၢအစ့ၣ်တကပၤ သီထီၣ်က့ၤဝဲဆ့ကူဆ့ကၤ ခီၣ်ဖံးလၢနကပၤ အတၢ်ထွဲလၢတကပၤမ့ၢ်လီၤမၢ် အပၢ်န့ၣ်ကွၢ်ဃီ တဂၤဃီနၤ ခီၣ်ဖံး ခီၣ်ဖံးဒုတစိၢ်ဃီလီၤ တဘျီန့ၣ် ပှၤဟ့ၣ်က့ၤဝဲဒဲမုၣ်န့ၣ် ဒဲမုၣ်သီထံၣ်န့ၣ် ပှၤပှၤကွၢ်ညါကိာ်ပူၤအီၤထီၣ်မးနၤ တုၤလၢသီဒီးအဝဲချ့ပာ်ဝဲဒၣ်ဃဲ တဘျီတဲပၠးဝဲဒၣ်အပၢ်န့ၣ် တၢ်တဲအီၤပၢ်ဧၢ အံၤဒ်မ့ၢ်ဘၣ်ဃးလၢနဒဲမုၣ်ဒုး ကက့ၤကၠီဝဲကၠီခိၣ်သၣ်ဃံကိးလၢခိပူၤလၢဝ့ၢ်ပူၤမ့ၢ်မ့ၢ်နကအဲၣ်ယၤ အဲၣ်ဝဲသ့ အဲၣ်ဝဲသ့ ဒ်ဒၣ်ဘၣ်မနုၤကဲဒၣ်တၢ်ထူးတၢ်တီၤဖးဒိၣ်လီၤနၤ ဒ်အီၤထံကီၢ်တၢ်ထူးတၢ်တီၤလီၤ အဃိန့ၣ်က့ၤကၠီသ့ တဘျီန့ၣ်ပှၤက့ၤကၠီလၢခိပူၤလၢဝ့ၢ်ပူၤလီၤဒုးန့ၣ် ဝဲသ့ၣ်သ့ၣ်နီၢ်ဒီမါဝၤသ့ၣ်ထီၣ်န့ၣ် တၢ်တဲဝဲဒၣ် အိၣ်ဝဲဒၣ်ထီၣ်ဒံၣ်ထီၣ်ဖိ ဖိဒုးအိၣ်ဝဲဒၣ်ခံဂၤသၢဂၤ အဝဲသ့ၣ်န့ၣ်အိၣ်ပှဲၤဒီးတၢ်မုာ်တၢ်ခုၣ်တၢ်အဲၣ်တၢ်ကွံဒီး အိၣ်ဃုာ်ဆၢဃုာ်ဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမုၣ်ဃဲၤမုၣ်ဖိ မုၣ်ဃဲၤမုၣ်ဖိတယုၢ်ဒုး တၢ်တဲဒုးလီၤဂာ်လၢညါယတဲဘၣ်တဖျၢၣ်ယဲနၤနီၤ အဃိမ့ၢ်တၢ်တဖျၢၣ်ဒုး တၢ်လၢတၢ်ပှၤကညီတၢ်လၢပျၢၤဒီး အါတက့ၢ်တလီၤဂာ်သးလီၤ ကကွၢ်လၢအမံၤအသၣ်မ့ၢ်ကကွၢ်လၢအဂ့ၢ်အကျိၤတစဲးဖိတမှဲးဖိ တၢ်မ့ၢ်ပှၤကညီလၢကနၣ်မ့ၢ်ဝံၤ ကနၣ်မ့ၢ်တမုာ်လီၤဒီး ပှၤဝံသးစူၤဖးဒိၣ် ဒီပုၢ်ဒီဝဲၢ် တၢ်မ့ၢ်ပှၤကညီလၢတကနၣ်ဘၣ်နီတဘျီဒံးဘၣ် ကနၣ်မ့ၢ်မုာ်သ့ၣ်တဖၣ်န့ၣ်ဒုး တၢ်ဘျုးလီၤလၢတၢ်ဟ့ၣ်ဂံၢ်ဟ့ၣ်ဘါ အဃိန့ၣ် ဖိဒံဖိသၣ်သ့ၣ်မ့ၢ်ဂ့ၤ သူၣ်ဘီၣ်သးစၢ်သ့ၣ်မ့ၢ်ဂ့ၤ သရၣ်သမါသီဘူၣ်သီခါ အဃိန့ၣ် ယတဲတၢ်ကတိၤအဖျၢၣ်အါဒီး မ့ၢ်လီၤတိၢ်လီၤတဲာ်ကူမုၢ်ကမၣ်မ့ၢ်အိၣ်ဒီးဝံသးစူၤလီၤ. အံၤတၢ်ဆၢကတီၢ်လၢာ်လံနီၤ ပကမၤပတုာ်ဆိပာ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.